တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤလိာ်စ့ၢ်ကီးပသး လၢပှဲၤပိာ်လၢတၢ်လီၢ်ဖဲအံၤ ထံလီၢ်ကီၢ်ပူၤဖဲအံၤသ့ၣ်တဖၣ် လၢဂီၤလၢအဂ့ၤကိးဂၤဒဲးလီၤ. တၢ်ဘျုး, သးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပၢ်ဒီပုၢ်ဝဲၢ် သရၣ်သမါ သူၣ်က့သးပှၢ် ဖံဖု လၢအိၣ်လၢတၢ်လီၢ်အယံၤ လၢတၢ်ဆၢကတီၢ်တဘၣ်လိာ်ဒံးပှၤသ့ၣ်တဖၣ် အဝဲသ့ၣ်အဂီၢ်ဒုးကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. ခဲအံၤပကလဲၤလၢပတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤန့ၣ်လီၤ. ဒ်တၢ်ဟိဆၢန့ၢ်ထံကျိအသိးန့ၣ် ယသးဆၢန့ၢ်နၤဒ်န့ၣ်အသိး, ကစၢ်ဧၢ, တၢ်သူယသးလၢယွၤကစၢ်လၢအမူဝဲတဂၤလီၤ. ပဃ့ဘါထုကဖၣ်ကွဲမုာ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးနၤဒိၣ်မးန့ၣ်လီၤ. တနံၤဘၣ်တနံၤ, တသီဘၣ်တသီ, နဆှၢခီဖျိပှၤ, နစိာ်ခီဖျိပှၤ, ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်လၢနဘျုးနဖှိၣ်နတၢ်ဆိၣ်ဂ့ၤ, ပမ့ၢ်အိၣ်ဘၣ်လၢတၢ်ဆၢကတီၢ်တမုာ်တခုၣ်, တၢ်ဒုးတၢ်ယၤသ့ၣ်တဖၣ် မ့ၢ်အိၣ်ဝးတရံးပှၤသနာ်က့ဒီး, ပသ့ၣ်ညါလၢနကလူးသူၣ်ဒၢဝးတရံးပှၤ, ဒီးနကဟုဘံၣ်ကယာ်ဘၢပှၤ, နဆှၢခီဖျိပှၤတုၤလၢဆၢကတီၢ်နၣ်ရံၣ်ခဲအံၤ, ပတတုၤဘၣ်ဒံးဆူတၢ်ဟးဂူာ်ဟးဂီၤတၢ်လီၤမုၢ်လီၤမၢ်နီတဂၤဘၣ်အဃိဒီး, ပစံးဘျုးက့ၤကစၢ်ယွၤန့ၣ်လီၤ. ဘၣ်ဆၣ်ပသ့ၣ်ညါဘၣ်လၢပဒီပုၢ်ဝဲၢ်တနီၤနီၤ အဝဲသ့ၣ်တဖၣ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်အိၣ်အကလုာ်ကလုာ်လၢတၢ်အိၣ်သးဒ်အံၤအဖီခိၣ်လီၤ. ဘၣ်ဆၣ်သနာ်က့ဒီးပဝဲလၢမ့ၢ်နဖိမုၣ်ဖိခွါ လၢပအိၣ်ဆိးဘၣ်လၢတၢ်လီၢ်တတီၤအံၤ, ပအိၣ်ဆိးဘၣ်လၢခူတဘ့ၣ်ဝ့ၢ်တဘ့ၣ်အံၤအပူၤ, ပမ့ၢ်ပှၤလၢအဘၣ်ဆိၣ်ဂ့ၤဆိၣ်ဝါ လၢနခီဖျိလၢနတၢ်အဲၣ်တၢ်သးကညီၤနတၢ်ဆိၣ်ဂ့ၤဆိၣ်ဝါ ပှၤလီၤလီၤဆီဆီအဃိန့ၣ်ဒီး ပစံးဘျုးက့ၤနၤဒိၣ်မးန့ၣ်လီၤ. ဒီးတၢ်အဒိၣ်ကတၢၢ်န့ၣ် ပစံးဘျုးကစၢ်ယွၤလၢ ကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ဒံးဘၣ်ဒ်ကစၢ်သးဘိယွၤ လၢတဘျီဘၣ်တဘျီတဘျီဘၣ်တဘျီဒ်အံၤအသိးအဃိဒီး ပစံးဘျုးယွၤဒိၣ်မး, တၢ်တြီမၤတံာ်တာ်ပကျဲတအိၣ်ဘၣ်. ဘၣ်ဆၣ်သနာ်က့ဒီး ပဝဲလၢမ့ၢ်နဖိမုၣ်ဖိခွါသ့ၣ်တဖၣ် တဘျီတဘျီန့ၣ် တၢ်ကၢၣ်တၢ်ကျူပသးဒိၣ်မး လၢပကဘၣ်သုးဘူးပသးလၢကစၢ်ယွၤအခီၣ်ထံးန့ၣ် မ့ၢ်တၢ်ကီဒိၣ်မးလီၤ. မၤစၢၤက့ၤပှၤ ဒ်သိးပတၢ်အဲၣ်နၤ ကအါထီၣ်ဆူမဲာ်ညါခီကသ့န့ၣ် မၤစၢၤပှၤန့ၣ်တက့ၢ်. ဒီးအဒိၣ်အါကစၢ်သးဘိယွၤဧၢ, လၢမုၢ်ဂီၤဒီးဆၢကတီၢ်နၣ်ရံၣ်ဝဲလီၤ. တနံၤညါအံၤအတၢ်အိၣ်မူ ပတလဲၤခီဖျိဘၣ်ဒံးဘၣ်. ပဃ့လၢကစၢ်သးဘိယွၤကစိာ်ခီပှၤ ဒီးဆှၢပှၤလၢတနံၤညါအံၤလၢပတၢ်ဟးထီၣ်က့ၤလီၤ, လၢသိလ့ၣ်မ့ၢ်ဂ့ၤ, လၢစဲးကၢးမ့ၢ်ဂ့ၤ, လၢခီၣ်မ့ၢ်ဂ့ၤ, ပှၤကိးဂၤဒဲးလၢကဘၣ်လဲၤတၢ်က့ၤတၢ်လၢတနံၤညါအံၤ ကစၢ်ယွၤကဆှၢအဝဲသ့ၣ် ပဲာ်ဟိကဆှီန့ၢ်ကျဲဒီးကလဲၤက့ၤဘၣ်တၢ်ဂ့ၤဂ့ၤဘၣ်ဘၣ်, ကပူၤဖျဲးဒီးပှၤတတီတလိၤတၢ်ကူၣ်အၢကူၣ်သီန့ၣ်တက့ၢ်. ဒီးအဒိၣ်အါန့ၣ် တချုးလၢပလဲၤပက့ၤဒံးဘၣ်န့ၣ်ဒီး ပသုးဘူးဘၣ်ပသးလၢကစၢ်ယွၤအခီၣ်ထံးမဲာ်ညါ, ခီဖျိလၢ ပကနၢ်ဟူဘၣ်ကစၢ်ယွၤအကလုၢ်ကထါလၢကကတိၤတၢ်ဒီးပှၤလၢတနံၤညါအဃိဒီး ပစံးဘျုးယွၤလီၤ. ဆိၣ်ဂ့ၤက့ၤပသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဖှူအီၤလၢနသးမုၢ်စီဆှံအိၣ်ဒီးအီၤ, ပၢအီၤဟ့ၣ်အီၤတၢ်ဂံၢ်တၢ်ဘါလၢပှဲၤ, ယွၤအကလုၢ်ကထါလၢကသီၣ်ထီၣ် ကကဲထီၣ်သးအတၢ်ဂံၢ်တၢ်ဘါလၢပှဲၤန့ၣ် ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤစ့ၢ်ကီး, ကမ့ၢ်တၢ်လုၢ်လၢအဘၣ်ကစၢ်သး ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဂၤဒဲးလၢမုၢ်တဂီၤညါအံၤ လၢပသုးဘူးသးလၢကစၢ်ယွၤအခီၣ်ထံးမဲာ်ညါစ့ၢ်ကီးန့ၣ် ပၢက့ၤပှၤ, ပျဲနသးမုၢ်စီဆှံပၢပှၤ, ဒီးပတၢ်ဟဲဘူၣ်ထီၣ်ဘါထီၣ်နၤအံၤ ကမ့ၢ်ဒၣ်ဝဲလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤပဝဲလၢအမၤသကိးတၢ်လၢမုၢ်တဂီၤညါအံၤစ့ၢ်ကီးလီၤ. ဆိၣ်ဂ့ၤက့ၤပပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ကအိၣ်ဆူၣ်အိၣ်ချ့ကပှဲၤဂံၢ်ပှဲၤဘါ, ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ, ဖိမုၣ်လၢဒိးန့ၢ်ပှၤတၢ်, ဆိၣ်ဂ့ၤက့ၤအဝဲသ့ၣ် ကအိၣ်ဆူၣ်အိၣ်ချ့ပှဲၤဒီးတၢ်ဂံၢ်တၢ်ဘါကိးဂၤဒဲးန့ၣ်တက့ၢ်. ဒီးပဒိးပၢဒိးဆှၢပဒိးအးလီၤစ့ၢ်ကီး ပစဲးဖီကဟၣ်လၢကစၢ်ယွၤအစုပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်သ့ၣ်တဖၣ်အံၤခဲလၢာ် ပှၤလၢအထံၣ်သ့ၣ်ညါဒီးမၤသ့မၤဘၣ်မ့ၢ်ဒၣ်ကစၢ်လီၤ. ကစၢ်ဆိၣ်ဂ့ၤက့ၤပစဲးဖီကဟၣ်တဖၣ် ကဘၣ်လီၤဘၣ်စး ကပူၤဖျဲးဒီးတၢ်ဟးဂူာ်ဟးဂီၤ, ဒီးတကးဘၣ်ပသ့ၣ်ညါဘၣ်လၢ line connection သ့ၣ်တဖၣ်န့ၣ် တဂ့ၤဝဲဘၣ်, တဂ့ၤဝဲတဘျီဘျီ, တဂ့ၤတဘျီဘျီ, ဘၣ်ဆၣ်သနာ်က့ဒီးပှၤလၢအမၤဂ့ၤအီၤသ့ဒီးမၤဘၣ်အီၤသ့အိၣ်ဒၣ်ထဲကစၢ်သးဘိယွၤ, ပအးလီၤလၢကစၢ်အစုပူၤ, ကစၢ်ဆိၣ်ဂ့ၤက့ၤပ line connection တဖၣ် ကဘၣ်လီၤဘၣ်စးဝဲ, ဒီးပဝဲဒီပုၢ်ဝဲၢ်တဖၣ်လၢဘူၣ်ထီၣ်ဘါထီၣ်ကစၢ်သးဘိယွၤ လၢတၢ်လီၢ်တပူၤဘၣ်တပူၤ, လၢတၢ်လီၢ်တတီၤဘၣ်တတီၤန့ၣ် ကနၢ်ဟူဘၣ်ကစၢ်ယွၤကလုၢ်ကထါရှဲရှဲလဲလဲကသ့န့ၣ်, ဆိၣ်ဂ့ၤဘၣ်စ့ၢ်ကီးပ line connection တဖၣ် ပစဲးဖီကဟၣ်တဖၣ်ခဲလၢာ်, ပဒိးပၢဒိးဆှၢဒိးအးလီၤလၢနစုပူၤ, ဒီးပကွဲမုာ်နၤ လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ကဟဲလီၤအိၣ်ဒီးပှၤခီၣ်ထံးအသးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်တက့ၢ်. ထဲလၢပှၤနစၤရ့းဖိယ့ၣ်ၡူးခရံာ်မံၤ ပဃ့ကညးနၤ, ပစံးဘျုးက့ၤနၤ, ပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢ 365, 365, ကစၢ်အဘျုးအဖှိၣ် ဖျါယံာ်ထီၣ်အါထီၣ်, က ကစၢ်အဘျုးအဖှိၣ်ဖျါယံာ်ထီၣ်အါထီၣ် ပထါသးဝံၣ်တယုၢ်န့ၣ် အိၣ်ဝဲဒၣ်နွံဆၢ, အိၣ်ဝဲဒၣ်နွံဆၢအဃိသတးန့ၣ်ဒီး ပကသးဝံၣ်ကိးဆၢဒဲးလီၤ. ဒီးပဃ့ကညးဘၣ်လၢပသရၣ်သရၣ်မုၣ်သ့ၣ်တဖၣ်ကဟဲ, ဒီးပကတီခိၣ်ရိၣ်မဲတၢ်သးဝံၣ်ဖိတယုၢ်စ့ၢ်ကီးန့ၣ်တက့ၢ်. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲး လၢသးအိၣ်စံးထီၣ်ပတြၢၤယွၤလၢတၢ်သးဝံၣ်ဖိတယုၢ်အံၤစ့ၢ်ကီး, စံးဘျုးဘၣ်ပဒီပုၢ်ဝဲၢ် သရၣ်သရၣ်မုၣ်သ့ၣ်တဖၣ်လၢဆှၢပှၤလၢတၢ်သးဝံၣ် ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံဖိခံတီၤ ဒ်ပဝဲၢ်မုၣ်သရၣ်မုၣ်ဃုထၢဝဲဒၣ်အသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်လံာ်ဝံယၡါယၤ အဆၢဒိၣ် 54, 54, လံာ်ဝံယၡါယၤ အဆၢဒိၣ် 54 အဆၢဖိ 2 မၤလဲၢ်ထီၣ်နဒဲအလီၢ်, ဒီးနအိၣ်နဆိးအလီၢ် အယၣ်သဒၢတၢ်န့ၣ် မၤထီထီၣ်အီၤတက့ၢ်. သးလီတၢ်တဂ့ၤ, မၤထီနပျံၤ, ဒီးမၤခၢၣ်သနၢၣ်နတၢၢ်ဖိတက့ၢ်. မၤလဲၢ်ထီၣ်နဒဲအလီၢ်, ဒီးနအိၣ်နဆိးအလီၢ်အယၣ်သဒၢတၢ်န့ၣ် မၤထီထီၣ်အီၤတက့ၢ်. သးလီတၢ်တဂ့ၤ, မၤထီနပျံၤ, ဒီးမၤခၢၣ်သနၢၣ်နတၢၢ်ဖိတက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်မၤတၢ် အဆၢဒိၣ် 1 အဆၢဖိ 8, လံာ်မၤတၢ်အဆၢဒိၣ် 1 အဆၢဖိ 8, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤယွၤအကလုၢ်ကထါ မ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်စၢ်လါမုၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအဝဲဒၣ်အစုပူၤလၢပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ပစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. စံးဘျုးက့ၤ ပပုၢ်ဒ့မုၣ်သရၣ်မုၣ်ဒါလီၤ. အဝဲမၢယၤ လၢယကဘၣ်ဆှၢတၢ်ဘါ, လၢယကဘၣ်ဟ့ၣ်တၢ်ကစီၣ် လၢမဟါတနွံ, ဘၣ်ဆၣ်သနာ်က့ဒီး ယထံၣ်လၢ ဖိမုၣ်သရၣ်မုၣ်လ့ဂၢၢ်ကျၢၤ အဝဲကြၢးဟ့ၣ်တၢ်ကစီၣ် ဒီးယတဲအီၤ စးထီၣ်လၢနဟဲန့ၣ် နဟ့ၣ်တၢ်ကစီၣ်ပှဲၤဘျီလဲၣ်. အဝဲတဲတဘျီ, ယတဲမၤခံဘျီ, ဒီးတနွံညါအံၤန့ၣ် ယဆိကမိၣ်လၢယကဃ့ၢ်ပူၤဖျဲးအသး ဘၣ်ဆၣ်သနာ်က့န့ၣ်န့ၣ်ဒီး ဒ့မုၣ်ဒါတဲကဒီးယၤ, တကးဘၣ်န့ၣ်န့ၣ် တဲဝံၤတဲ တဲဝံၤတဲဘျီဒီး ယတဲ ယကတူၢ်လိာ်နတၢ်ဟ့ၣ်ယၤ တၢ်ဆိၣ်ဂ့ၤလီၤ. အဃိန့ၣ်န့ၣ်ဒီး ယဃုထၢထီၣ်လံာ်စီဆှံဖိခံတီၤ ဖဲယဃုထၢထီၣ်လံာ်စီဆှံ လၢအမ့ၢ်ဝဲဒၣ် မၤလဲၢ်ထီၣ်နဒဲအလီၢ် ဒီးနအိၣ်နဆိးအလီၢ်အယၣ်သဒၢတၢ်န့ၣ် မၤထီၣ်ထီအီၤတက့ၢ်. သးလီတၢ်တဂ့ၤ, မၤထီနပျံၤ, ဒီးမၤခၢၣ်သနၢၣ်နတၢၢ်ဖိတက့ၢ်. ဖဲမဟါကၢၣ်ခရံာ်အိၣ်ဖျဲၣ်အဆၢကတီၢ်, ဒီးတီၤဘျီကၠိပျၢ်အဆၢကတီၢ်, ယက့ၤလၢယတၢ်အိၣ်ဖှိၣ်လၢယသဝီ, ဖဲန့ၣ်န့ၣ်ဒီးယက့ၤဒီး ယဖိမုၣ်အပၢ်န့ၣ်န့ၣ် အဝဲဘှီထီၣ်ဝဲဒၣ်ဒဲဖိတဖျၢၣ် လၢအန့ၣ်န့ၣ် ပဟံၣ်အကျါ, ဒီးဖဲန့ၣ်န့ၣ်ဒီး ယက့ၤဒီးယတဲအီၤ, နဒဲတဖျၢၣ်ဆံး, နကဘၣ်မၤလဲၢ်ထီၣ်အီၤလီၤ. အဝဲတဲဒၣ်ဒီးယအိၣ်လီၤတဂၤလီၤန့ၣ်ဒီး, ယအိၣ်တဂၤအဃိန့ၣ်န့ၣ်ဒီး ယဘှီဒၣ်ဆံးဆံးဖိလီၤဒၣ်. ဘျီယတဲဒီး ပဟဲက့ၤမ့ၢ်အိၣ်သကိးနၤမးတသ့, ဘျီဒီးပဘၣ်လဲၤမံက့ၤလၢဒဲအဂၤတဖျၢၣ်, တၢ်အဝဲသ့ၣ်ဘှီဒဲန့ၣ်န့ၣ်ဒီး ဘှီဒၣ်ဝဲတဖျၢၣ်တဖျၢၣ်န့ၣ် လၢစံာ်ခီး လၢအကစၢ်အခီၣ်ဒၣ်ဝဲ, လၢအကစၢ်အစံာ်ပျီဒၣ်ဝဲတဖျၢၣ်တဖျၢၣ်, ဒီးယမၤန့ၢ်က့ၤတၢ်မၤလိ, ဒီးယတဲအီၤ, ခဲအံၤန့ၣ်န့ၣ် ပမ့ၢ်ဟဲက့ၤအိၣ်သကိးနၤန့ၣ်န့ၣ် နကဘၣ်ဘှီလဲၢ်ထီၣ်နဒဲ, နကဘၣ်မၤကျၢၤထီၣ်အီၤ, ဘၣ်မနုၤဒဲတဖျၢၣ်န့ၣ်အိၣ်တနံၣ်ခံနံၣ်လံန့ၣ်, ဒီးဝံၤဒီး အဝဲဘှီဝဲဒၣ်န့ၣ်န့ၣ်ဒီး တမၤဝဲဒၣ်အကျိၤအကျဲတၢ်နီတမံၤဘၣ်, အိၣ်ဒၣ်ဆဲးထီၣ်ဝဲခံဆ့ၣ်နီၤခံဘ့ၣ်ဖိဒီးမံဒၣ်ဝဲတဂၤလီၤ. ဘျီဒီး ယမၤန့ၢ်က့ၤတၢ်မၤလိ လၢယတၢ်က့ၤတဘျီညါအံၤ, ခီဖျိလၢဒဲတဖျၢၣ်ဆံး, ဒီးဒဲတဖျၢၣ်န့ၣ်န့ၣ်ဒီး မ့ၢ်ဒၣ်ပှၤမံတဂၤလီၤအဃိန့ၣ်န့ၣ်ဒီး ပက့ၤဒီးပမံတတြီၤဘၣ်. အဃိန့ၣ်န့ၣ်ဒီး ယဒိးန့ၢ်က့ၤဒၣ် တၢ်မၤလိ, အဃိန့ၣ်န့ၣ်ဒီး အဆိန့ၣ် ယစံးဘျုးက့ၤကစၢ်ယွၤ လၢဆှၢခီဖျိပှၤ လၢပတၢ်လဲၤအပူၤ, ပမ့ၢ်ဘၣ်သုးလီၢ်သုးကျဲဘၣ်ဆၣ်သနာ်က့န့ၣ်န့ၣ်ဒီး ကစၢ်ယွၤန့ၣ်အဲၣ်ပှၤ, ကစၢ်ယွၤန့ၣ်န့ၣ်ဆိၣ်ဂ့ၤပှၤ, ထီဘိန့ၣ်န့ၣ်ဒီး ပသရၣ်ဒိၣ်အတၢ်ကတိၤတဲဝဲဒၣ် ပှၤမ့ၢ်အိၣ်အဂၤ 30 န့ၣ်န့ၣ် ဂီၤထၢၣ်သၢတၢ်ဘါန့ၣ်န့ၣ် ပတဆိတီၢ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤမၤလဲၢ်ထီၣ်န့ၢ်ပဒဲ, အဃိန့ၣ်န့ၣ် ခဲအံၤပထံၣ်ဘၣ်လၢ ယွၤအပှၤဂီၢ်မုၢ် ထံဖိကီၢ်ဖိ ယွၤအပှၤစီဆှံသ့ၣ်တဖၣ် လၢတၢ်ရ့ဒီးယွၤ အိၣ်လၢကစၢ်ယွၤအဂၢၤပူၤ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်အဂီၢ်န့ၣ်ဒီး ပထံၣ်ဘၣ်အါအါဂီၢ်ဂီၢ်ကစီဒီလီၤ. 300, 400 ခီပညီန့ၣ်လၢတၢ်ရ့ဒီးယွၤအဂီၢ်, အဃိန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤမၤလဲၢ်ထီၣ်ဝဲဒၣ်သ့လီၤ. အဃိန့ၣ်န့ၣ်ဒီး တၢ်ကတိၤလၢအမ့ၢ်ဝဲဒၣ် တၢ်တမံၤဃီ, တၢ်တမံၤဃီ တၢ်ပာ်သးတဖျၢၣ်ဃီ မ့ၢ်တၢ်ဒ်သိးသိးလီၤ. အဃိန့ၣ် ဖဲဝံယၡါယၤအဆၢဒိၣ် 54 အဆၢဖိ 2 ပာ်ဖျါထီၣ်ဝဲဒၣ် ပဘၣ်မၤဂၢၢ်မၤကျၢၤ ဒီးမၤလဲၢ်ထီၣ်ပဒဲဒီးအဂၤတတီၤန့ၣ်ဖျါဖဲ လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ် ပာ်ဖျါဝဲဒၣ်လၢ ဖဲပမၤန့ၢ်သးစီဆှံအံၤ ပကမၤန့ၢ်တၢ်စိတၢ်ကမီၤဒီး ပကမၤတၢ်စးထီၣ်လၢယရူၤၡလ့ၣ်, ဒီးလဲၤထီၣ်ဆူကီၢ်ယူဒၤ, ဒီးယံၤထီၣ်ဒီးဆူကီၢ်ၡၤမရံဒီးပၢၢ်တုၤလၢဟီၣ်ခိၣ်အကတၢၢ်လီၤ. ပသ့ၣ်ညါစ့ၢ်ကီးလၢပသးသမူအတၢ်လဲၤန့ၣ်န့ၣ်ဒီး တၢ်လၢပကဘၣ်မၤကျၢၤထီၣ်အီၤ, ဒီးမၤလဲၢ်ထီၣ်အီၤ, ဒီးမၤဂ့ၤထီၣ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်ရ့လိာ်မုာ်လိာ်သကိးသးလၢတၢ်ဘူၣ်သကိးဘါသကိးယွၤမ့ၢ်ဂ့ၤ, လၢတၢ်ဘၣ်ထွဲလိာ်သကိးပသးလၢတၢ်မၤလိကစၢ်ယွၤအကလုၢ်ကထါလံာ်စီဆှံသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်ထုကဖၣ် တၢ်ဒုၣ်တၢ်အီၣ်ဘါထုကဖၣ်သ့ၣ်တဖၣ်စ့ၢ်ကီးမ့ၢ်ဂ့ၤ, အဝဲအံၤန့ၣ်န့ၣ်မ့ၢ်ဒၣ် တၢ်မၤလဲၢ်ထီၣ်, တၢ်မၤကျၢၤထီၣ်, မၤလဲၢ်ထီၣ်က့ၤဝဲဒၣ် ပတၢ်ဖံးတၢ်မၤလၢအမ့ၢ်ဝဲဒၣ် နီၢ်သးအတၢ်ဖံးတၢ်မၤလၢဒဲ လၢပကဘၣ်မၤကျၢၤထီၣ်မၤလဲၢ်ထီၣ်အီၤစ့ၢ်ကီးန့ၣ်လီၤ. ပအဲၣ်ဒိးမၤလိတၢ်ဂ့ၢ်တၢတဘီလၢအမ့ၢ်ဝဲဒၣ် မၤကျၢၤမၤလဲၢ်ထီၣ်နဒဲ ခီဖျိတၢ်ကဟုကယာ်က့ၤပဟံၣ်ဖိဃီဖိ, မၤကျၢၤမၤလဲၢ်ထီၣ်နဒဲ ခီဖျိတၢ်ကဟုကယာ်က့ၤပဟံၣ်ဖိဃီဖိ. မၤတနံၤပကတိၤသကိးတၢ်, ဒီးယဖိမုၣ်ဒီးအပၢ်ကတိၤသကိးတၢ်, ဒီးအဝဲတဲဒၣ်ဒ်အံၤ, ပၢ်ဧၢ, ပအဲၣ်ဒိးအိၣ်သကိးမိၢ်ပၢ် ဒီးဖိသ့ၣ်တဖၣ် မဲာ်ပှဲၤလီၤနါပှဲၤစးလီၤ. နတအဲၣ်ဒိးဟဲက့ၤအိၣ်, နတအဲၣ်ဒိးဟဲက့ၤအိၣ်ဒီးပှၤဧါ. ဖဲန့ၣ်န့ၣ်ဒီးအပၢ်တဲဝဲဒၣ်ဒ်အံၤ, ယတက့ၤဒံးဘၣ်, ယကက့ၤဆူကစၢၢ်ခိၣ်ဒီး ယကက့ၤအိၣ်သကိးဒီးယဒီပုၢ်ဒီဝဲၢ်တဖၣ်နီၤ. ဘျီဒီးယသိၣ်န့ၢ်အခံ, ယသိၣ်န့ၢ်အခံဒီးယတဲအီၤလၢ တဲဘၣ်နပၢ်နီၤ, ဒ်နမ့ၢ်ပၢ်တဂၤအသိးန့ၣ်န့ၣ်နီၤ, နဘၣ်မၤဒ်နမူနဒါ, နမူနဒါတလၢပှဲၤဒံးဘၣ်နီၤ. ဒီးယဖိမုၣ်န့ၣ် အဝဲယတဲဒ်န့ၣ်ဘျီန့ၣ် အဝဲတတူၢ်လိာ်ယၤဘၣ်ဒီးတတဲဝဲဘၣ်. ဒီးယတဲအီၤဒ်ဖိမုၣ်, ယသိၣ်န့ၢ်နခံန့ၣ်တဘၣ်ဘၣ်နီၤ, ဘၣ်ဆၣ်သနာ်က့ဒီးပာ်နသးလဲၤလဲၤ, နတၢ်ဒိၣ်ထီၣ် နတၢ်အိၣ်မူလၢနဒိၣ်ထီၣ်ခဲအံၤန့ၣ်န့ၣ်ဒီး တမ့ၢ်လၢနမိၢ်နပၢ်လုၢ်အီၣ်နၤ, နမိၢ်နပၢ်ဒုးဒိၣ်ထီၣ်နၤဘၣ်. မ့ၢ်ဒၣ်ကစၢ်ယွၤဒုးဒိၣ်ထီၣ်နၤ, ကစၢ်ယွၤလုၢ်အီၣ်နၤလီၤ. အဃိန့ၣ် အမိၢ်အဲၣ်ဒိးလၢနကအိၣ်မူလၢတၢ်ဆိၣ်ဂ့ၤအဖီခိၣ်, အိၣ်မူလၢတၢ်ဆိၣ်ဂ့ၤအဖီခိၣ်, နကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ. နမ့ၢ်ဆိကမိၣ်လီၤလၢ ယမိၢ်အိၣ်တကျိၤ ယပၢ်အိၣ်တကျိၤအဃိန့ၣ်န့ၣ်ဒီး ပှၤလၢ ခီပညီန့ၣ် အဝဲသးလီတၢ်အဲၣ်တၢ်ကဟုကယာ်န့ၣ်န့ၣ်ဒီး တမၤန့ၢ်ဝဲအဃိ, ဘၣ်ဆၣ်သနာ်က့န့ၣ်န့ၣ် ယတဲအီၤ ကစၢ်ယွၤကမၤကလၢၤနၤ, ကစၢ်ယွၤကဆိၣ်ဂ့ၤနၤနီၤ. အဃိန့ၣ်န့ၣ် ပာ်ဒိၣ်ကစၢ်ယွၤ လၢနတၢ်မၤလိမၤဒိးအပူၤနီၤ. အဝဲန့ၣ်န့ၣ်ဒီး ခဲအံၤမ့ၢ်ပှၤဃုတၢ်ကူၣ်ဘၣ်ကူၣ်သ့တဂၤအသိးန့ၣ်န့ၣ်ဒီး လၢအဝဲအသးအနံၣ်အလါန့ၣ်န့ၣ်ဒီး ကျဲးစၢးဝဲ လၢတၢ်မၤလိအပူၤ, ဒီးတဘျီဃီန့ၣ်အိၣ်ဒီးအတၢ်တိာ်သ့ၣ်တဖၣ်, အတၢ်မုၢ်လၢ်သ့ၣ်တဖၣ် လၢမုၢ်တနံၤန့ၣ်န့ၣ်ဒီး ခီပညီန့ၣ် ယကဘၣ်ကဲထီၣ်ဝဲဒၣ် ခီပညီန့ၣ် ခိၣ်နၢ်တခါခါတမံၤမံၤ, အဃိန့ၣ် အဝဲဒၣ်အကျဲးစၢးဝဲဒၣ်လီၤ. အဃိန့ၣ်ဒီးယထံၣ်လၢ အဝဲမ့ၢ်ဖိတဂၤလၢအသးစၢ်ဂ့ၤမး, ဒီးမ့ၢ်ဖိတဂၤလၢ ခီပညီန့ၣ် ဒိကနၣ်စ့ၢ်ကီးမိၢ်ပၢ်အကလုၢ်, ဒီးကျဲးစၢးဝဲဒၣ်အဂ့ၤကတၢၢ်လီၤ. အဃိန့ၣ်န့ၣ်ဒီး ပထံၣ်ဘၣ်လၢ ပကဘၣ်မၤကျၢၤမၤလဲၢ်ထီၣ် ပတၢ်ကဟုကယာ်က့ၤပဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ်ဒီး မ့ၢ်တၢ်လၢအရ့ဒိၣ်ဝဲ, မ့ၢ်တၢ်လၢအကါဒိၣ်ဝဲ, ဘၣ်မနုၤလဲၣ်န့ၣ်န့ၣ်ဒီး ဖိသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး လိၣ်ဘၣ်ဝဲဒၣ်မိၢ်ပၢ်အတၢ်အဲၣ်တၢ်ကဟုကယာ်, ဒ်န့ၣ်အသိးန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတၢ်ဘၣ်ထွဲမုာ်သကိးသးစ့ၢ်ကီးန့ၣ်န့ၣ်ဒီး မါစ့ၢ်ကီးလိၣ်ဘၣ်ဝဲဝၤအတၢ်အဲၣ်, ဝၤစ့ၢ်ကီးလိၣ်ဘၣ်န့ၣ် မါအတၢ်အဲၣ်တၢ်ကဟုကယာ်လီၤ. အဃိန့ၣ်ဒီး ပမ့ၢ်အိၣ်သကိးဆိးသကိး လၢတၢ်လီၢ်တပူၤဃီတတီၤဃီ, ဒီးမူသကိးလဲၤသကိး န့ၣ်န့ၣ်ဒီး ယနာ်လၢ ဟံၣ်တဖျၢၣ်အပူၤန့ၣ်န့ၣ်ဒီး ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်ဒီး တၢ်ခဲလၢာ်ကဘၣ်လီၢ်ဘၣ်စးဝဲလီၤ. ပထံၣ်ဘၣ်လၢ စီၤယိၤဘးအဟံၣ်ဖိဃီဖိဒူၣ်ဖိထၢဖိတဖၣ်န့ၣ်န့ၣ်ဒီး ပသ့ၣ်ညါလၢဖဲလၢလံာ်ယိၤဘးအဆၢဒိၣ် 1 အဆၢဖိ 4 န့ၣ် ပာ်ဖျါဝဲဒၣ်လၢ အဖိခွါတဖၣ်န့ၣ် လဲၤဝဲဒီးမၤတၢ်အီၣ်တၢ်အီလၢအဟံၣ်ပူၤ တဂၤလၢအနံၤဒၣ်ဝဲ, တဂၤလၢအနံၤဒၣ်ဝဲဒီး မၢလီၤတၢ်ကိးန့ၢ်အဒီပုၢ်ဝဲၢ်မုၣ်သၢဂၤ ဒ်သိးကအီၣ်တၢ်အီတၢ်ဒီးအီၤလီၤ. ဖဲအံၤန့ၣ်န့ၣ် မ့ၢ်ဝဲဒၣ်စီၤယိၤဘးအဟံၣ်ဖိဃီဖိအိၣ်ဒီး တၢ်အဲၣ်တၢ်ကွံ, တၢ်ပာ်သးတဖျၢၣ်ဃီ, ဖဲအဖိခွါတဖၣ်အတၢ်အိၣ်ဖျဲၣ် အနံၤအိၣ်ဖျဲၣ်ဆၢက့ၤ အ birthday အဆၢကတီၢ်န့ၣ် ကိးဃုာ်ဝဲဒၣ်ဒီးအဒီပုၢ်ဝဲၢ်မုၣ်သ့ၣ်တဖၣ်လီၤ. မ့ၢ်တၢ်ပာ်သးတဖျၢၣ်ဃီ, ဒီးပမ့ၢ်ကွၢ်ကဒီးလၢအဆၢဖိ 5 ဒီးဆူညါန့ၣ် စီၤယိၤဘးန့ၣ်မ့ၢ်ပၢ်တဂၤလၢ အအံးက့ၤကွၢ်က့ၤ ကဟုကယာ်က့ၤအဟံၣ်ဖိဃီဖိ ဂ့ၤဒိၣ်မးန့ၣ်လီၤ. ဖဲခံခါဆၢကတီၢ်အဝဲန့ၣ်န့ၣ် အါတက့ၢ် တၢ်ကွၢ်ကပာ်ကွၢ်တလီၤဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်အဃိန့ၣ်န့ၣ်ဒီး ပထံၣ်ဘၣ်လၢစီၤယိၤဘးအဝဲသိၣ်လိဝဲဒၣ်အဖိသ့ၣ်တဖၣ် ဒီးအဖိခွါသ့ၣ်တဖၣ် မၤတၢ်အိၣ်ဖျဲၣ်နံၣ်အိၣ်ဖျဲၣ်ဆၢက့ၤအဃိန့ၣ်ဒီး စံးထီၣ်ပတြၢၤကစၢ်ယွၤ ဒီးကွဲဃုာ်စ့ၢ်ကီးဒီးအဒီပုၢ်ဝဲၢ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ယဖိမုၣ်ဒိၣ်အဝဲန့ၣ် မ့ၢ်ဟးတပူၤဂ့ၤတပူၤန့ၣ် အဝဲမၤလိတၢ်, ဒီးအဝဲဟဲက့ၤတဲယၤတၢ် လဲၤဝဲဒၣ်လၢလူၢ်သီဖီဒ့, ဒီးအဝဲတဲဒၣ်ဒ်ဒီး မိၢ်ဧၢဒီး လၢ အန့ၣ်န့ၣ် ထံဒိၣ်အဆၢကတီၢ် ဒီးပလဲၤဘိၣ်မ့ၤန့ၣ် တၢ်မၤန့ၢ်တၢ်မၤလိအါမး လၢအဖံဘီၣ်ဘီၣ်တဂၤအိၣ်လီၤ. အန့ၣ်န့ၣ် နီၢ်ထူန့ၣ် အကိးလၢဖံဘီၣ်ဘီၣ်တဂၤအိၣ်လီၤ. ယတဲနမၤလိန့ၢ်တၢ်မနုၤလဲၣ်. မိၢ်ဧၢဒီး အဖံတဂၤန့ၣ်န့ၣ် အဝဲန့ၣ်န့ၣ် မ့ၢ်သးကမၢတၢ်န့ၣ်ဒီး တကိးပှၤညီအဂၤဘၣ်, ကိးထီၣ်ဒၣ်အဖိရၢအမံၤလီၤ. ဒီးအဖိရၢန့ၣ်န့ၣ် အခိၣ်ဖှံခံဖှံ မၤတၢ်စးလၢအဒိၣ်ကတၢၢ်တုၤလၢအဆံးကတၢၢ်တဂၤလီၤ. ခီမ့ၢ်အဲၣ်ဒိးပာ်ဖျါထီၣ်တၢ်သးတဖျၢၣ်ဃီ တၢ်မၤသကိးတၢ် မ့ၢ်ပှၤမ့ၢ်ဖိသ့ၣ်တဖၣ်လၢဒိကနၣ်မိၢ်အကလုၢ်, ဒီးမိၢ်စ့ၢ်ကီးန့ၣ်န့ၣ်ဒီး ခီမ့ၢ်န့ၣ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢဖိသ့ၣ်တဖၣ်ဒိကနၣ်အကလုၢ်စ့ၢ်ကီးန့ၣ်လီၤ. ဒီးလဲၤကဒီးဝဲဒၣ်လၢအန့ၣ်န့ၣ် ဒ့ခွါသရၣ်သးဒ့အဟံၣ်, အဝဲလဲၤတဘျီဃီန့ၣ်န့ၣ်ဒီးထံၣ်ဝဲဒၣ်လၢ အန့ၣ်န့ၣ် အဖိမုၣ်ဆါ အဖိမုၣ်အိၣ်တဆူၣ်, အဖိမုၣ်အိၣ်တဆူၣ်တဘျီဃီန့ၣ်န့ၣ်ဒီး အမိၢ်အိၣ်လၢအဖိမုၣ်အကပၤ အပၢ်အိၣ်လၢအဖိမုၣ်ကပၤ ကဟုကယာ်ဝဲ စံးဝဲဒီးဒုးအီဝဲကသံၣ်ဖီၣ်, ဘျီအဝဲတဲဒၣ်ဒ်မိၢ်ဧၢဒီး ခီမ့ၢ်န့ၣ်န့ၣ်ဒီး ဖိတဂၤအံၤန့ၣ်န့ၣ် မၤန့ၢ်ဝဲဒၣ် တၢ်ကဟုကယာ်လၢလၢပှဲၤပှဲၤ လၢမိၢ်သ့ၣ်တဖၣ်အအိၣ်လီၤ. အဝဲလိၣ်ဘၣ်ဝဲဒၣ်တၢ်အဲၣ်တၢ်ကွံ တၢ်လၢယဖိမုၣ်ဒိၣ်အဝဲန့ၣ်န့ၣ် လိၣ်ဘၣ်တၢ်အဲၣ်တၢ်ကွံ တဘျီဃီန့ၣ် အဝဲမ့ၢ်အိၣ်တဆူၣ်န့ၣ်န့ၣ် အဲၣ်ဒိးတၢ်မၢနမံလၢအကပၤ, အဲၣ်ဒိးတၢ်မၢနကဟုကယာ်အီၤ, ဒီးဒ်န့ၣ်အသိးန့ၣ်န့ၣ်ဒီး အဝဲတဲဒၣ်ဒ်ဒီး တၢ်အပုၢ်ခံဂၤန့ၣ်ဆံးန့ၣ်, အပုၢ်ခံဂၤဆံးဘျီဒီး နဘၣ်မံလၢအပုၢ်ခံဂၤအကပၤ, ဘျီအဝဲတဲဒၣ်ဒ်မိၢ်ဧၢဒီး အန့ၣ်န့ၣ်ဟ့ၣ်အီၤယၤအခွဲးတလါဖိလၢယကမံလၢနကပၤမၢ် တဲဒၣ်. ဒီးယဆိကမိၣ်လီၤ, စးထီၣ်လၢအပုၢ်ခံဂၤအိၣ်န့ၣ်န့ၣ်ဒီး ခီမ့ၢ်န့ၣ် အဝဲတဒိးန့ၢ်ဘၣ်ဝဲတၢ်အဲၣ်တၢ်ကဟုကယာ်ဘၣ်. အဃိန့ၣ် ဘၣ်ဃ့က့ၤဝဲဒၣ်တၢ်အဲၣ်တၢ်ကဟုကယာ်လၢမိၢ်, အဃိန့ၣ်ဒီး ခဲအံၤန့ၣ်န့ၣ် အဝဲဖဲးကပၤဝဲဒၣ် အပုၢ်လၢခံဂၤတဂၤ အပုၢ်ဒ့မုၣ်တဂၤန့ၣ်န့ၣ် ဖဲးကပၤလၢတၢ်ကပၤဒီး အဝဲမံက့ၤလၢယကပၤ, ဒီးအပုၢ်တဂၤန့ၣ် ကိးကိးကိးမုၢ်နၤဒဲး, မိၢ်တၢ်ဂိာ်ယသး, မိၢ်ယမံတန့ၢ်ဘၣ်, မိၢ်ယဘ့ၣ်သး, ဒီးဖိမုၣ်ဧၢ ဒီးယဘၣ်ဂဲၤဆၢထၢၣ်, ယဘၣ်ဂဲၤဆၢထၢၣ် ဒုးအီအန့ၣ်ကသံၣ်ဖီၣ်ဒီး ဒုးဖှူန့ၢ်အီၤကသံၣ်ဖီၣ်, ဒီးဘၣ်အန့ၣ် ခီမ့ၢ်န့ၣ်န့ၣ် ဘၣ်ဟ့ၣ်အီၤတၢ်အဲၣ်တၢ်ကွံ, အဃိန့ၣ်န့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတဒူၣ်အတၢ်ဘၣ်ထွဲစ့ၢ်ကီးန့ၣ်န့ၣ်ဒီး လိၣ်ဘၣ်စ့ၢ်ကီးတၢ်ကဟုကယာ် လၢဟံၣ်တဖျၢၣ်အပူၤအဃိန့ၣ်န့ၣ်ဒီး ပတၢ်ဘၣ်ထွဲလိာ်သကိးသး မိၢ်ပၢ်လၢအလီၢ် ဖိလၢအလီၢ်, ပကဘၣ်မူသကိးလဲၤသကိး ပှဲၤဒီးတၢ်အဲၣ်တၢ်ကွံလီၤ. ဒ်လံာ်စီဆှံပာ်ဖျါဝဲဒၣ်အသိးန့ၣ် စီၤယိၤဘးန့ၣ်အိၣ်ဒီးအဖိအဂၤ 10, ဖိခွါနွံဂၤဒီးဖိမုၣ်သၢဂၤလီၤ. ဒီးစံးဝဲဒၣ် တၢ်စံးဝဲဒၣ်လၢ တၢ်လၢကီၢ်မုၢ်ထီၣ်တကပၤအံၤန့ၣ်န့ၣ်ဒီး ပိာ်မုၣ်လၢအဒိၣ်တၢ်ဂ့ၤထဲသိးဒီး စီၤယိၤဘးအဖိမုၣ်န့ၣ်တအိၣ်ဘၣ်. အဃိန့ၣ်န့ၣ်ဒီးလၢဟံၣ်တဖျၢၣ်အပူၤ လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်အပူၤစ့ၢ်ကီးန့ၣ်ဒီး ပကဘၣ်ပာ်သူၣ်ပာ်သးက့ၤ လၢမိၢ်ပၢ်အလီၢ်, ပကဘၣ်ကဟုကယာ်က့ၤဖိမုၣ်ဖိခွါသ့ၣ်တဖၣ်, ဒ်န့ၣ်အသိးဖိသ့ၣ်တဖၣ်စ့ၢ်ကီးန့ၣ် လၢအလီၢ်န့ၣ်ဒီး ကဘၣ်ဒိကနၣ်စ့ၢ်ကီးမိၢ်ပၢ်အကလုၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် မၤကျၢၤမၤလဲၢ်ထီၣ်နဒဲခီဖျိ တၢ်ဃုထံၣ်န့ၢ်တၢ်မၤစၢၤလၢပကရၢအဂီၢ် ပထံၣ်ဘၣ်လၢလံာ်စီဆှံအပူၤ စီၤအၤဒြ့ အဝဲထံၣ်န့ၢ်ဝဲဒၣ်ဖိသၣ်တဂၤ, ပထံၣ်န့ၢ်အီၤဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 8, 9 န့ၣ်န့ၣ် ပာ်ဖျါဝဲဒၣ်လီၤ. အပျဲၢ်အဘီၣ်စီၤပ့းတရူးန့ၣ်န့ၣ် အဒီပုၢ်ဝဲၢ်စီၤအၤဒြ့ ဒီးတဲဒၣ်ဒ်အံၤ, တဲဝဲဒၣ်ကစၢ်ခရံာ်ဒ်အံၤ, တဲဒၣ် ဖိသၣ်အိၣ်ဖဲအံၤတဂၤ, အကိာ်အိၣ်ဝဲဒၣ်ယဲၢ်ဖျၢၣ်, ဒီးအညၣ်ခံဘ့ၣ်, ပှၤဂီၢ်မုၢ်အါထဲအံၤန့ၣ်န့ၣ်ဒီး အန့ၣ်န့ၣ်ကိာ်ဒီးညၣ်ကလၢဝဲလၢပှၤဂီၢ်မုၢ်အဂီၢ်ဒ်လဲၣ်. ဖဲန့ၣ်န့ၣ် ကစၢ်ခရံာ် အဝဲ ခီမ့ၢ်န့ၣ် မၢဝဲဒၣ်ပှၤကညီသ့ၣ်တဖၣ် ဆ့ၣ်နီၤဝဲဒၣ်လၢတၢ်လီၢ် လၢအဆ့ၣ်နီၤဝဲဒၣ် ခီမ့ၢ်န့ၣ် ဆ့ၣ်နီၤဝဲဒၣ်လၢနီၢ်အဖီခိၣ်, ဒီးတဘျီဃီန့ၣ် ဆ့ၣ်နီၤဝဲတဂ့ၤတဂ့ၤ, ဒီးဂံၢ်ကွၢ်ဝဲဒၣ် ပှၤခဲလၢာ်န့ၣ်အိၣ်ဝဲဒၣ် 5000, အဃိန့ၣ်န့ၣ် ဆ့ၣ်နီၤဝဲဒၣ်တကူၣ်သ့ၣ်န့ၣ်န့ၣ်ဒီး ခီမ့ၢ်န့ၣ် ဘၣ်တၢ်ဂံၢ်ကွၢ်က့ၤဝဲဒၣ်နီၢ်ဂံၢ်, တဂၤဘၣ်တဂၤအနီၣ်ဂံၢ်န့ၣ်ခဲလၢာ်န့ၣ်အိၣ်ဝဲဒၣ် 5000 ဂၤန့ၣ်လီၤ. ဖဲန့ၣ်န့ၣ်ဒီးကစၢ်ခရံာ်န့ၣ်စံးထီၣ်ဝဲဒၣ်ကိၣ်ဒီးစံးထီၣ်ပတြၢၤ တၢ်အဘျုးအဖှိၣ် ဝံၤတဘျီဃီန့ၣ် ဟ့ၣ်လီၤဝဲဒၣ်လၢပှၤလၢအဆ့ၣ်နီၤသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ်အစုပူၤ, ဒီးညၣ်စ့ၢ်ကီးန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢဖဲအဝဲသ့ၣ်တဖၣ်န့ၣ် အဲၣ်ဒိးအီၣ်ဝဲဒၣ်န့ၣ်ဒီး ဟံးန့ၢ်အီၣ်ဝဲဒၣ်သ့ဝဲဒၣ်စ့ၢ်ကီးန့ၣ်လီၤ. တဘျီန့ၣ်န့ၣ်ဒီး အန့ၣ်န့ၣ် သရၣ်သ့ၣ်တဖၣ် သရၣ်သမါသ့ၣ်တဖၣ် ကီၢ်ခိၣ်ကီၢ်နၢ်သ့ၣ်တဖၣ် ဟဲဘါသကိးယွၤလၢယတၢ်အိၣ်ဖှိၣ်အပူၤ ဖဲန့ၣ်ဒီး ပမၢဝဲဒၣ်ဟံၣ်ဖိဃီဖိတဒူၣ်န့ၣ်န့ၣ်ဒီး အန့ၣ်ဖီအီၣ်န့ၢ်သရၣ်အတၢ် ပတဲခံဂၤအဂီၢ်လီၤ. ဘၣ်ဆၣ်သနာ်က့ဒီးတုၤလၢပလဲၤန့ၣ် ပလဲၤယဲၢ်ဂၤ, ပလဲၤယဲၢ်ဂၤဒီးပတပာ်သူၣ်ပာ်သးဘၣ် ပလဲၤဒီးပနံၤတူၢ်နံၤတၢ်, အဝဲန့ၣ်န့ၣ် ဟံၣ်ကစၢ်တဂၤလၢအဖီအီၣ်တၢ်န့ၣ် အိၣ်လၢတၢ်ကပၤလၢသ့ၣ်မုၢ်ဒ့ကပၤ အိၣ်ဒီးသးဝံၣ်ထီၣ်ဝဲဒၣ်ဒီး ကိၣ်ယဲၢ်ဖျၢၣ်ညါခံဘ့ၣ် မ့ၢ်ဝဲဒၣ်ယွၤတၢ်ဆိၣ်ဂ့ၤ, ဘျီယကွၢ်ဟ့သံပသံအမဲာ်, ယကွၢ်ဟ့သံပသံအမဲာ် ဘျီယဆိကမိၣ်မ့ၢ် ပှၤတဂၤယတဲကလၢနီၣ်ဂံၢ်ခံလီၤ, နာ်သက့န့ၣ် ပလဲၤနီၣ်ဂံၢ်ယဲၢ်အဃိန့ၣ်န့ၣ်ဒီး ဘၣ်သ့ၣ်သ့ၣ်မ့ၢ်အကသူဟီၣ်ဘီၣ်ကတလၢအဃိဧါနီၤ, ဖဲန့ၣ်ဒီးယကွၢ် ပလဲၤထီၣ် ပလဲၤထီၣ်ဒီး မ့ၢ်ဘၣ်အီၣ်စီၤမ့ၢ်ဒီး ယသးအီၣ်စီၤမ့ၢ်လီၤမး, ဒီးယမ့ၢ်တဘၣ်အီၣ်မ့ၢ်နာ်က့န့ၣ် ယတအီၣ်ဘၣ်နီၤ, ဘၣ်ဆၣ်သနာ်က့န့ၣ်န့ၣ်ဒီး ပအီၣ်ပသဲအံၤမ့ၢ်န့ၣ်န့ၣ်ဒီး ပသ့ၣ်ညါလၢကသူဒီးတလၢာ် မ့ၢ်ဒီးတလၢာ်, ယဟဲက့ၤလီၤ, ပဟဲက့ၤလီၤဘျီဒီး ယလဲၤလၢအအိၣ်လီၤ နအိၣ်ဒီးနဘၣ်ဟးသးဝံၣ်တၢ်သးဝံၣ်နံၤတယုၢ်ဒ်န့ၣ်လဲၣ်, အဝဲဒၣ်အိၣ်ဒီးဖျိးလၢသးထးခိၣ်, အိၣ်ဒီးဖျိးလၢသးထးခိၣ်အဃိန့ၣ်န့ၣ်ဒီး တမ့ၢ်လၢကသူတလၢမ့ၢ်တလၢအဃိန့ၣ်န့ၣ် သးသးဝံၣ်ဘၣ်ဒီး အိၣ်ဒၣ်သးသးဝံၣ်စံးထီၣ်ပတြၢၤကစၢ်ယွၤလီၤ. လၢတၢ်သူၣ်ခုသးခုအပူၤဆၢတူၢ်လိာ်ပှၤမ့ၢ်နီၤ, ဆၢတူၢ်လိာ်ပှၤဘျီဒီးသးဝံၣ်ထီၣ်ဝဲဒၣ်ဒ်န့ၣ်လၢ ပဆိကမိၣ်သးလၢမ့ၢ်ကသူတလၢမ့ၢ်တလၢအဃိန့ၣ်န့ၣ်ဒီး သးဝံၣ်ဝဲဒ်န့ၣ်ဧါန့ၣ်န့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢကစၢ်ခရံာ် လၢအဝဲအိၣ်ဒီးအစိကမီၤတဂၤအံၤန့ၣ် ဆိၣ်ဂ့ၤတၢ်သ့, ဒီးဒ်န့ၣ်အသိးန့ၣ်န့ၣ်ဒီး တၢ်ဆံးတၢ်စှၤလၢအမ့ၢ်ဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အံၤစ့ၢ်ကီးန့ၣ်ဒီး လၢဝဲဒၣ်လၢပှၤ 5000 ဂၤ, ဒီးပှၤ 5000 ဂၤန့ၣ် ဘၣ်ဘျုးဘၣ်ဖှိၣ်အသိးန့ၣ်န့ၣ်ဒီး ပဝဲလၢအမ့ၢ် ခရံာ်တၢ်အိၣ်ဖှိၣ်, ပဝဲလၢအမ့ၢ် ပှၤမၤသကိးတၢ် တၢ်ကရၢကရိဖိသ့ၣ်တဖၣ်, ကရၢဖိသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး လၢပတၢ်ဘၣ်ထွဲ လၢတၢ်မၤသကိးတၢ် လၢတၢ်ကဲဘျုးလၢပကရၢအဂီၢ်စ့ၢ်ကီးန့ၣ်န့ၣ်ဒီး ဒ်စီၤအၤဒြ့သ့ထံၣ်န့ၢ်ဝဲဒၣ်တၢ်အဆံးဆံးဖိဒီး ဒုးကဲထီၣ်ဝဲဒၣ်လၢတၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်သ့ဝဲဒၣ်အသိးန့ၣ် တၢ်ကဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်န့ၣ်ဒီး လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပတၢ်ကရၢကရိအပူၤမ့ၢ်ဂ့ၤ, ပသ့ၣ်ညါစ့ၢ်ကီးလၢပအိၣ်ဒီး ပခိၣ်ပနၢ်သ့ၣ်တဖၣ်လၢအိၣ်ဒီးတၢ်သုးတၢ်ကျဲၤဂ့ၤဒိၣ်မးလီၤ. ပဟဲအိၣ်လၢပဆီထံသီတၢ်အိၣ်ဖှိၣ်န့ၣ်ဒီး ပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်ဒီးအတၢ်သုးတၢ်ကျဲၤသ့ၣ်တဖၣ်ဂ့ၤဒိၣ်မးလီၤ. ထီဘိန့ၣ်န့ၣ်ဒီး ပထံၣ်ဘၣ်လၢပတံၤသရၣ်သးဒ်န့ၣ်ဒီး အဝဲပတြၢၤဘၣ်ဝဲဒၣ်ဆီထံသီတၢ်အိၣ်ဖှိၣ်, ဒီးအဝဲစံးဘျုးဝဲဒၣ်ဆီထံသီတၢ်အိၣ်ဖှိၣ် အသိးန့ၣ်န့ၣ်ဒီး ပဝဲနာ်သက့န့ၣ်န့ၣ်ဒီး ပမၤလိန့ၢ်တၢ်အါမး, ဒီးပတဲလီၤ ပမ့ၢ်က့ၤလၢပတၢ်အိၣ်ဖှိၣ်န့ၣ်န့ၣ်ဒီး ထဲအံၤဒ်န့ၣ်န့ၣ်ဒီး တမ့ၢ်လၢပမၤကထီၣ်ဘးဘၣ်. ယဲယမ့ၢ်တဲလၢယမ့ၢ်က့ၤလၢယတၢ်အိၣ်ဖှိၣ်န့ၣ်န့ၣ် တမ့ၢ်လၢယမၤကထီၣ်ဘးဘၣ်, ယသ့ၣ်ညါလၢ ယသ့ၣ်နီၣ်လၢတံၤတၢ်တဲဒၣ် ဖိဒိၣ်မုၣ်, နမ့ၢ်က့ၤန့ၣ် ယကလဲၤပိာ်နခံ ဒီးဂၤလၢ ကဲထီၣ်ညါတၢ်ဂံၢ်တၢ်ဘါလၢယဂီၢ်န့ၣ်နီၤ. ဘၣ်မနုၤလဲၣ်န့ၣ်န့ၣ်ဒီး ပခိၣ်ပနၢ်သ့ၣ်တဖၣ်န့ၣ် ပလိၣ်ဘၣ်အီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢကလဲၤဒီးပှၤလီၤ. ဒီးယသ့ၣ်နီၣ်လၢယမၤတၢ်လၢတၢ်မၢလီၤအခါ နဘၣ်ဟ့ၣ် နဘၣ်ဆှၢတၢ်ဘါဒီးနၤ, နဘၣ်ကျဲၤလီၤတၢ်ရဲၣ်တၢ်ကျဲၤဒီးနၤ, နဘၣ်သိၣ်လိတီၤဘျီကၠိဖိ, သိၣ်လိစ့ၢ်ကီး morning chapel, ဒီးဒ်န့ၣ်အသိးတၢ်ဘၣ်ထွဲဒီးပှၤသးစၢ်ကၠီတၢ်သူၣ်ဝံၣ်သးဆၢ, တဘျီဘျီန့ၣ်န့ၣ် အိၣ်ဘှံးတချုးဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး တၢ်ဆိကမိၣ်န့ၣ်န့ၣ် ဖဲနမံနီၤအဆၢကတီၢ်န့ၣ်န့ၣ်ဒီး နတၢ်ဆိကမိၣ်န့ၣ်ပၢၢ်ထီၣ်လၢ အီၤ လၢတၢ်ဆၢကတီၢ်ဒ်သိးအံၤအခါ ယအိၣ်တဂၤလီၤ. ဒီးယခိၣ်ယနၢ်ရၢန့ၣ် မ့ၢ်ဟဲကွၢ်စိအီၤယၤန့ၣ်, ဒီးမ့ၢ်ဟဲဟ့ၣ်အီၤယၤ, မ့ၢ်ဟဲဟ့ၣ်ဂံၢ်ဘါအီၤယၤန့ၣ်, ဒီးဒ်န့ၣ်အသိးန့ၣ်န့ၣ်ဒီး အိၣ်ထဲမိၢ်လုၢ်ပၢ်လၢ်မ့ၢ်နီၤ, ထဲပှၤသုးခိၣ်ဖိသ့ၣ်တဖၣ်အဃိန့ၣ်န့ၣ်ဒီး ပဖျိထီၣ်သီသီန့ၣ်န့ၣ်ဒီး အခီပညီန့ၣ်န့ၣ်ဒီး ကစၢ်ယွၤအကလုၢ်ကထါလၢ ပကသိၣ်လိအီၤ ဟံးစုနဲၣ်ကျဲအီၤန့ၣ်န့ၣ်ဒီး ပဂံၢ်စၢ်ဘါစၢ် အဃိန့ၣ်န့ၣ် ပအဲၣ်ဒိးလီၤထဲကီၢ်ခိၣ်ကီၢ်နၢ် ခိၣ်အ့ၡၢၣ်ခိၣ်နၢ်ရၢန့ၣ် ကဟဲအိၣ်သကိးပှၤ, ဟဲဟ့ၣ်ဂံၢ်ဘါပှၤ, ဟဲမၤစၢၤပှၤလီၤ. ဘၣ်မနုၤလဲၣ်န့ၣ်န့ၣ်ဒီး ယဲယၤဒ်န့ၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ် ယအိၣ်ဒီးယတၢ်တိာ်, ယပာ်လီၤယသးလၢ ယတၢ်မၤလၢတၢ်မၢလီၤသုးခိၣ်ဖိအကျါန့ၣ် မ့ၢ်ဒၣ် ယကဆှၢက့ၤသးသမူသ့ၣ်တဖၣ်ဆူခရံာ်အအိၣ်လီၤ. ဒီးယသ့ၣ်ညါစ့ၢ်ကီးလၢ ဖဲလၢပပာ်လီၤပသးန့ၣ်န့ၣ် အဆၢကတီၢ်န့ၣ်ဒီး ပအိၣ်ဒၣ်ပကဘၣ်ဃုကျဲလီၤ. ဒုၣ်တၢ်အီၣ်ဘါထုကဖၣ် ဟးရ့လိာ်မုာ်သကိးသးဒီးဟံၣ်ဖိဃီဖိတဖၣ် တၢ်မူထီၣ်ဂဲၤထီၣ်ဒ်အိၣ်ဒၣ်လၢကစၢ်ယွၤအစုပူၤလီၤ. အဃိန့ၣ်န့ၣ်ဒီး လၢတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ်ဒီး ယမၤအီၤယဲၢ်နံၣ် လၢလီၢ်ခံန့ၣ်န့ၣ်ဒီး သ့ၣ်ညါလၢကစၢ်ယွၤဒုးမူထီၣ်ဂဲၤထီၣ်က့ၤတၢ်သးခုကစီၣ်တၢ်ဖံးတၢ်မၤ လၢထံမူလိၣ်တၢ်အိၣ်ဖှိၣ်မ့ၢ်ဂ့ၤ, လၢဃီၤထူၣ်ရိတၢ်အိၣ်ဖှိၣ်မ့ၢ်ဂ့ၤ, ခဲအံၤန့ၣ်န့ၣ်ဒီး သရၣ်တၢ်အိၣ်ဖှိၣ်သရၣ်သ့ၣ်တဖၣ် လၢအမၤတံာ်တာ်န့ၣ်န့ၣ်ဒီး ပသ့ၣ်ညါလၢ ခရံာ်ဖိဟံၣ်ဖိဃီဖိအါထီၣ်, ဖဲယမၤအခါန့ၣ်န့ၣ်ဒီး ခရံာ်ဖိဟံၣ်ဖိဃီဖိစှၤဒူၣ်လီၤ. ဘၣ်ဆၣ်သနာ်က့ခဲအံၤန့ၣ်န့ၣ် ကဲထီၣ်တၢ်အိၣ်ဖှိၣ်တဖု ဒီးခရံာ်ဖိဟံၣ်ဖိဃီဖိအါထီၣ်အဃိန့ၣ်ဒီး တၢ်လၢပမၤအီၤသ့ၣ်တဖၣ်န့ၣ်န့ၣ်ဒီး ခီမီန့ၣ်န့ၣ်ဒီး ကစၢ်ယွၤဒုးမူထီၣ်ဂဲၤထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲအံၤစ့ၢ်ကီးန့ၣ်ဒီး လၢပတၢ်ဟဲမၤလိတၢ် လၢပတၢ်အိၣ်ဖှိၣ် လၢပကီၢ်တဘ့ၣ်အံၤအပူၤစ့ၢ်ကီးန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်တဖုဘၣ်တဖု အဝဲသ့ၣ်တဖၣ်န့ၣ်ဂဲၤလိာ်လၢတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. အိၣ်ဒီး home cell သ့ၣ်တဖၣ် ဒီးဒ်န့ၣ်အသိးအိၣ်ဒီး တၢ်ထုကဖၣ်တဲာ်နံၤတဲာ်နၤ တၢ်ထုကဖၣ်ထးသွဲသ့ၣ်တဖၣ် ဒီးဒ်န့ၣ်အသိးတၢ်ဒုၣ်တၢ်အီၣ်တလါတဘျီ ဒီးပပိာ်မုၣ်ကရၢဝဲၤကျိၤစ့ၢ်ကီးန့ၣ် လၢအဝဲအကျဲအကျိၤအကွာ်စ့ၢ်ကီးန့ၣ် ဂဲၤလိာ်သပှၢ်ပှၢ် လၢတၢ်သးခုကစီၣ်ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် ဒီးလၢကရၢအတၢ်ဒိၣ်ထီၣ်ထီထီၣ်အဂီၢ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ အန့ၣ်န့ၣ် ပတၢ်သးခုကစီၣ်အတၢ်ဖံးတၢ်မၤလၢမုၢ်မဆါတနံၤအံၤန့ၣ်န့ၣ်ဒီး တဒ်သိးလၢညါလၢပျၢၤ လၢမိၢ်ပၢ်ဖံဖုသ့ၣ်တဖၣ်အစိၤဘၣ်. လၢမိၢ်ပၢ်ဖံဖုသ့ၣ်တဖၣ်အစိၤန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်န့ၣ်န့ၣ်ဒီး ကမၤဘၣ်တၢ်သးခုကစီၣ်န့ၣ် ဘၣ်လဲၤလၢ သုးခိၣ်ဖိသ့ၣ်တဖၣ်အကျါ, ဘၣ်လဲၤလၢကလုာ်ဂၤသ့ၣ်တဖၣ်အကျါ ဒ်သိးအမ့ၢ်ဝဲဒၣ် နၢ်ကၣ်ဝးလါဟူသ့ၣ်တဖၣ်အကျါ, ဒီးပထံၣ်ဘၣ်လၢ ပခိၣ်ပနၢ်သရၣ်သမါလၢညါသ့ၣ်တဖၣ်လၢအလဲၤမၤတၢ်လၢကလုာ်ဂၤသ့ၣ်တဖၣ်အကျါန့ၣ်န့ၣ်ဒီး ဟဲက့ၤကိးဃုာ်ဝဲဒၣ်ဒီးဝးသ့ၣ်တဖၣ် လါဟူသ့ၣ်တဖၣ်, လၢယသဝီနာ်သက့န့ၣ် ဝးလါဟူဟဲအိၣ်အီၤလီၤ. အဝဲသ့ၣ်တဖၣ်န့ၣ်ဒိၣ်ထီၣ်ဘၣ်ဝဲဒၣ်, ဒီးအဝဲသ့ၣ်တဖၣ်န့ၣ်န့ၣ်ဒီး မၤလိတၢ် မၤလိတၢ်လၢတီၤကၠိတနီၤနီၤန့ၣ် အိၣ်လံာ်စီဆှံကၠိဝံၤဒီး က့ၤဝဲဒၣ်လၢအထံအကီၢ် လၢအတၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ်လီၤ. ခဲအံၤန့ၣ်န့ၣ်ဒီး တၢ်သုးတၢ်ကျဲၤ ကစၢ်ယွၤမၤလဲၢ်ထီၣ်ပဒဲ ခီဖျိလၢပတၢ်ကရၢကရိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ပအိၣ်စ့ၢ်ကီးဒီးထံဖိကီၢ်ဖိသ့ၣ်တဖၣ် ပှၤဘၣ်သုးလီၢ်သုးကျဲသ့ၣ်တဖၣ်, ဒီးတဘျီဃီန့ၣ်န့ၣ်ဒီး ပအိၣ်စ့ၢ်ကီးဒီး လၢတၢ်မၤသကိးတၢ်န့ၣ် ပအိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤသ့ၣ်တဖၣ်, အဃိန့ၣ်န့ၣ်ဒီး ပထံၣ်ဘၣ်လၢ တၢ်သးခုကစီၣ်အလီၢ်အံၤန့ၣ်န့ၣ်ဒီး တလိၣ်လၢပဘၣ်လဲၤဆူထံဂၤကီၢ်ဂၤလၢၤဘၣ်. လၢပတၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ်န့ၣ်ဒီး ပထံၣ်ဘၣ်လၢ အန့ၣ်န့ၣ် သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပကဘၣ်မၤတၢ်သးခုကစီၣ်လၢအကျါန့ၣ် ထီဘိန့ၣ် ပသရၣ်တဲလီၤ. ပသရၣ်ဒိၣ်အဝဲတဲဝဲဒၣ်ထီဘိ လၢတလိၣ်လၢပဘၣ်လဲၤလၢ တၢ်သးခုကစီၣ်အတၢ်ဖံးတၢ်မၤလၢတၢ်လီၢ်အယံၤလၢၤဘၣ်. မ့မ့ၢ်တခီန့ၣ်န့ၣ် လၢပခီၣ်ထံး လၢပသိးပကျါစ့ၢ်ကီးန့ၣ်န့ၣ်ဒီး ပဘၣ်မၤတၢ်သးခုကစီၣ်အတၢ်ဖံးတၢ်မၤအလီၢ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ တၢ်မၤလဲၢ်ထီၣ် ပတၢ်ကရၢအံၤန့ၣ်န့ၣ်ဒီး ပတၢ်ကရၢကရိဖိအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးတၢ် ဝဲၤကျိၤတကျိၤဘၣ်တကျိၤ တၢ်သးခုကစီၣ်တၢ်ဖံးတၢ်မၤ မ့ၢ်တၢ်လၢအဂ့ၤဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤန့ၣ်န့ၣ်ဒီး ခဲအံၤန့ၣ်န့ၣ် အါထီၣ်စ့ၢ်ကီးလၢပၢ်တၢ်ကရၢကရိ လၢတၢ်မၤသကိးတၢ်လၢတၢ်မၤလိလံာ်စီဆှံ နီၢ်နီၢ်န့ၣ်န့ၣ်ဒီး ကိးလၢပၢ်လီၤ. ဒီးဘၣ်ဆၣ်သနာ်က့ဒီး ပဝဲမိၢ်သ့ၣ်တဖၣ်န့ၣ် ပမ့ၢ်လဲၤန့ၣ်န့ၣ် ယဆိကမိၣ်လၢ အန့ၣ်န့ၣ် ကဂ့ၤမ့ၢ်နီၤ. ဘၣ်မနုၤန့ၣ် တၢ်မၤလိလံာ်စီဆှံန့ၣ် အန့ၣ်န့ၣ် ခီဖျိလၢပမၤလိဘၣ်ကစၢ်ယွၤအကလုၢ်ကထါလံာ်စီဆှံအဃိန့ၣ်န့ၣ်ဒီး ပမၤန့ၢ်ဘၣ်သးအတၢ်ဂံၢ်တၢ်ဘါ. ဘၣ်မနုၤန့ၣ်န့ၣ် တနံၤတနံၤန့ၣ် ဒ်သိးပကအီၣ်ဘၣ်အီဘၣ် ဒ်သိး ပဟၢဖၢမ့ၢ်သၣ်ဝံၤန့ၣ် ပကအီၣ်တၢ်အီၣ်လၢနီၢ်ခိလီၤန့ၣ်န့ၣ်ဒီး ပဃုအီၣ်အီၤ ဒီးပအီၣ်ဒီး ပဟၢဖၢကၢ ဒီးပသးခု အဃိန့ၣ် နီၢ်သးအတၢ်အီၣ်နာ်က့န့ၣ်န့ၣ်ဒီး ဒ်မ့ၢ်ဝဲဒၣ် ကစၢ်ယွၤအကလုၢ်ကထါနာ်သက့န့ၣ်န့ၣ်ဒီး သုတမ့ၢ်ထဲလၢ ပသရၣ်ဒိၣ် သိၣ်လိပှၤလၢမုၢ်လွံၢ်နံၤတခါတဂ့ၤ, လၢပၢ်တၢ်မၤလိစ့ၢ်ကီးန့ၣ်ဒီး ပမ့ၢ်လဲၤန့ၣ်န့ၣ်ဒီး ပကမၤန့ၢ်အါထီၣ်ဘၣ်သးအတၢ်ဂံၢ်တၢ်ဘါ, ပကမၤန့ၢ်အါထီၣ်ဘၣ်စ့ၢ်ကီး ကစၢ်ယွၤအကလုၢ်ကထါလီၤ. အဃိန့ၣ်ဒီး ယနာ်သပှၢ်ကတၢၢ်စ့ၢ်ကီးလၢတၢ်မၤသကိးတၢ် လၢပကရၢအတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, လၢပတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤန့ၣ်န့ၣ်ဒီး တၢ်ထုကဖၣ်န့ၣ်မ့ၢ်တၢ်လၢအကါဒိၣ်ဝဲ, ဒီးဒ်န့ၣ်အသိးတၢ်မၤလိကစၢ်ယွၤအကလုၢ်ကထါ လၢပကဟံးန့ၢ်သးအတၢ်ဂံၢ်တၢ်ဘါစ့ၢ်ကီးန့ၣ်န့ၣ်ဒီး မ့ၢ်တၢ်လၢအလိၣ်ဝဲအဃိန့ၣ်န့ၣ်ဒီး လၢပတၢ်ကရၢကရိ ဒီးပတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်န့ၣ်ဒီး အလီၢ်ဝဲဒၣ်လၢ ပကဘၣ်ဂုာ်ကျဲးစၢး မၤလဲၢ်ထီၣ်စ့ၢ်ကီး ဒီးမၤကျၢၤထီၣ်စ့ၢ်ကီးပဒဲလီၤ. ပထံၣ်ဘၣ်လၢခဲအံၤန့ၣ်န့ၣ်ဒီး တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်သရၣ်တနီၤနီၤန့ၣ်န့ၣ်ဒီး တထံၣ်လိာ်အသးဘၣ်. တၢ်အိၣ်ဖှိၣ်သ့ၣ်တဖၣ်န့ၣ် လီၤမုၢ်ပြံပြါ ဒီးဘၣ်ဟးအိၣ်ဆူအံၤတပူၤဆူန့ၣ်တပူၤ တၢ်အိၣ်ဖှိၣ်သရၣ်ဒီးအိၣ်တပူၤ. အဃိန့ၣ်န့ၣ်ဒီး ပကမၤသကိးတၢ်သးခုကစီၣ်န့ၣ်န့ၣ်ဒီး ပမၤအီၤတသ့တဘၣ်ဘၣ်. ပထံၣ်ဘၣ်လၢတၢ်အိၣ်ဖှိၣ်တနီၤနီၤန့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဒီး တၢ်မၤလိကစၢ်ယွၤအကလုၢ်ကထါလီၤတံၢ်လီၤဆဲး, ဒီးဘူၣ်သကိးဘါသကိးယွၤ အိၣ်ဒီးတၢ်ထုကဖၣ် ထးသွဲသ့ၣ်တဖၣ် တၢ်ထုကဖၣ်တဲာ်နံၤသ့ၣ်တဖၣ် မ့ၢ်တၢ်လၢအဂ့ၤဒိၣ်မး ဒီးမ့မ့ၢ်တၢ်အိၣ်ဖှိၣ်လၢအလီၤမုၢ်ပြံပြါသ့ၣ်တဖၣ်န့ၣ်န့ၣ်ဒီး ထီဘိန့ၣ်န့ၣ် ယဲယဘါထုကဖၣ်လၢယတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်လီၤ. လဲၤအိၣ်ဝဲဒၣ်လၢ ဒဲကဝီၤသ့ၣ်တဖၣ် လၢတၢ်လီၢ်အါပူၤအါတီၤ, ဒဲကဝီၤန့ၣ်အိၣ်တဖျၢၣ်ခံဖျၢၣ်ဖျၢၣ် ပြါ, န့ၣ်န့ၣ် ခီမ့ၢ်လီၤမုၢ်ပြံပြါဖဲန့ၣ်, ဒ်န့ၣ်အသိးန့ၣ် အိၣ်ဝဲဒၣ်လၢထံလီၢ်ကီၢ်ပူၤစ့ၢ်ကီးန့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤ, ဒီးအိၣ်ဝဲဒီးလၢပှၢ်ပူၤ လၢစံာ်ပျီပူၤတနီၤ, အဃိန့ၣ်န့ၣ်ဒီး ယဘါထုကဖၣ်ထီဘိလၢ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်န့ၣ်ဒီး ဖဲအဝဲသ့ၣ်တဖၣ်သူၣ်လီၤဆီလီၤအသးအလီၢ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ, မ့မ့ၢ်အအိၣ်ဝဲဒၣ်လၢ အန့ၣ်စံာ်ပျီပူၤလၢပှၢ်ပူၤသ့ၣ်တဖၣ်န့ၣ်န့ၣ် ပဘှီထီၣ်န့ၢ်အီၤတၢ်သူၣ်ထီၣ်ဖိတဖျၢၣ် လၢကဘူၣ်သကိးဘါသကိးယွၤအဂီၢ်လီၤ. အဃိန့ၣ်န့ၣ်ဒီးလၢတၢ်မၤလဲၢ်ထီၣ်ဝဲဒၣ် ပဒဲလၢအမ့ၢ်ဝဲဒၣ်တၢ်ကရၢကရိ အကျဲအံၤန့ၣ်န့ၣ်ဒီးမ့ၢ်တၢ်လၢ ပကဘၣ်ထံၣ်န့ၢ်က့ၤလၢ ခီမ့ၢ်န့ၣ်န့ၣ် ကျဲတဘိအံၤန့ၣ်န့ၣ်မ့ၢ်တၢ်လၢအဂ့ၤဝဲဒၣ်လီၤ. အဃိဒီးလၢတၢ်မၤသကိးတၢ်စ့ၢ်ကီးန့ၣ်ဒီး ယနာ်သပှၢ်ကတၢၢ်ဆၢဂ့ၤလၢ ပတၢ်လဲၤကျဲအံၤန့ၣ်န့ၣ်ဒီး ပသ့ၣ်ညါလၢကစၢ်ယွၤ မၤလဲၢ်ထီၣ်န့ၢ်ဝဲဒၣ်ပဒဲ ဒီးတဘျီဃီန့ၣ် မၤကျၢၤထီၣ်န့ၢ်ဝဲဒၣ်ပဒဲခီဖျိလၢ ပမၤသကိးတၢ် လၢကျဲဖိသ့ၣ်တဖၣ်အံၤအဃိန့ၣ်လီၤ. လၢယတချုးက့ၤလၢယသဝီလၢယတၢ်အိၣ်ဖှိၣ်န့ၣ်န့ၣ်ဒီး ယအိၣ်လၢအီမ့ၣ်စူးယ့ၣ်ဒ့ကီအဆၢကတီၢ်န့ၣ်ဒီး ယလဲၤဟးလၢခဝ့ၡၢၣ်လၢအန့ၣ်လံာ်စီဆှံကၠိ ဒီးယတဲဘၣ်သရၣ်မုၣ်တဂၤနီၤ, ယပှၤသဝီဖိသ့ၣ်တဖၣ်န့ၣ်န့ၣ် ဘၣ်ဝံဝဲဒၣ်ပီၣ်တၣ် ဒီးဘၣ်ခိးက့ ဘူၣ်ထူဘါယွၤတချုးဖ့စူၣ်ဖ့ရ့နီၤ, ဘျီဒီးအဝဲတဲဒၣ်ဒ်အံၤဒီး အဝဲသ့ၣ်တဖၣ်န့ၣ်န့ၣ် အတၢ်အဲၣ်ထူအဲၣ်ယွၤ အတၢ်ပာ်ဒိၣ်ထူပာ်ဒိၣ်ယွၤတအိၣ်ဘၣ်နီၤ. အဃိန့ၣ်န့ၣ်ဒီး ခီမ့ၢ်န့ၣ်န့ၣ်ဒီး ကဘၣ်ပာ်ဒိၣ်ထူပာ်ဒိၣ်ယွၤလၢအတၢ်အိၣ်မူပူၤနီၤ. ဖဲန့ၣ်န့ၣ်ဂၤလၢယသးသးကသးဒိၣ်အီၤ, ယသးသးကသးဒိၣ်ဒၣ်သရၣ်မုၣ်တဂၤအီၤ. ဘၣ်ဆၣ်သနာ်က့ဒီး လၢခံန့ၣ်ယသ့ၣ်ညါက့ၤလၢယက့ၤတုၤ လၢယတၢ်အိၣ်ဖှိၣ်အပူၤဘီန့ၣ်နီၤ, ယသ့ၣ်နီၣ်ထီၣ်က့ၤသရၣ်မုၣ်တဂၤအံၤအတၢ်ကတိၤ ဘျီန့ၣ် ယဆိကမိၣ်လီၤ ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် သုတခီဘၣ်လၢက့ သုတဘၣ်ယိၣ်ဘၣ်လၢဆီတဂ့ၤန့ၣ်န့ၣ်ဒီး အန့ၣ်န့ၣ် ယကျဲၤန့ၢ်အီၤ တၢ်ထုကဖၣ်တဲာ်နံၤ တနွံတဘျီန့ၣ် တၢ်ထုကဖၣ်ဖးဖီမုၢ် 6 နၣ်ရံၣ်တုၤလၢ 12 နၣ်ရံၣ် ဒီးတၢ်မၤလိလံာ်စီဆှံ ဒီးယသ့ၣ်ညါစ့ၢ်ကီးလၢတယံာ်ဘၣ်နီၤ, ခီမ့ၢ်န့ၣ် အဝဲသ့ၣ်တဖၣ်န့ၣ်န့ၣ် တခီဘၣ်လၢက့ဘၣ်, တခီဘၣ်လၢက့ဘျီန့ၣ် ယဆိကမိၣ်လၢတဘျီညါဒုးဝဲဟဲဘါယွၤဒုးန့ၣ် သရူးကပှဲၤလီၤနီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ယတဲအီၤတကုာ်သ့ၣ်နီၤ, ခဲအံၤန့ၣ် သုခီဘၣ်က့အဃိန့ၣ် သုဟဲက့ၤဘါယွၤတတုၤဘၣ်. အဃိန့ၣ် ယအဲၣ်ဒိးလၢသုကဟဲက့ၤဘါယွၤအဃိန့ၣ် ပဘါထုကဖၣ် တဲာ်နံၤတဲာ်နၤဖဲန့ၣ် တၢ်ဒုးတၢ်အီၣ်ဘါထုကဖၣ်ဖဲန့ၣ်, ဘၣ်ဆၣ်သနာ်က့န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် ထူၣ်ဖျဲးထီၣ်ဝဲဒၣ်လၢတၢ်ခိးက့ဘၣ်ဆၣ်သနာ်က့ဒီး ဟဲဘါယွၤန့ၣ်တအိၣ်ဘၣ်နီၤ. လၢခံန့ၣ်န့ၣ် အဖုသယီအဝဲတဲဒၣ်ဒ်အံၤ, ကိးယၤလၢဘူၣ်နၢ်မိ, ဘူၣ်နၢ်မိဧၢ တဲဒၣ်, ပကဘါထုကဖၣ် ဒ်သိးဘီဘံၣ်ဒိၣ်ရၢကဟဲလီၤ, ဘီဘံၣ်ဒိၣ်မ့ၢ်ဟဲလီၤမးန့ၣ် အဝဲသ့ၣ်ဟဲဘါယွၤကၠိပှဲၤတဲဒၣ်, ဒီးပနံၤသကိး, ပနံၤသကိးဘျီဒ်အဝဲန့ၣ် ဒ်အတဲဝဲဒၣ်အသိးဘါထုကဖၣ်လီၤ. ကစၢ်ယွၤဧၢ မၢဘီဘံၣ်ဒိၣ်ရၢန့ၣ်ဟဲလီၤ, ဘၣ်မနုၤန့ၣ် ဘီဘံၣ်ဒိၣ်ဟဲလီၤတဘျီန့ၣ်န့ၣ် ကၠိဘါယွၤတဖျၢၣ်န့ၣ်န့ၣ် ဝဲဟဲဘါယွၤန့ၣ်ပှဲၤ လၢဒီးခံဘျီန့ၣ် ဘီဘံၣ်ဒိၣ်ဟါမၢ်ဘျီန့ၣ် အဝဲသ့ၣ်န့ၣ်န့ၣ် ဟါမၢ်ဃုာ်လၢဘီဘံၣ်ဒိၣ်အသကိးလီၤ. အဃိန့ၣ်န့ၣ်ဒီး ပသးလီဝဲဒၣ်တၢ်မူထီၣ်ဂဲၤထီၣ်ကမၤအသးန့ၣ်န့ၣ်ဒီး သုတမ့ၢ်အီၤလၢ ပပျံၤပှၤကညီ, ပပျံၤအီၤ အန့ၣ်န့ၣ် ထံကီၢ်ခိၣ်နၢ်သ့ၣ်တဖၣ်အဃိဒီး ပဟဲဘါယွၤတဂ့ၤ, ကဘၣ်မ့ၢ်ဝဲဒၣ်လၢ ပဟဲဘါယွၤန့ၣ် ကဘၣ်မ့ၢ်ဝဲဒၣ်လၢတၢ်အဲၣ်ယွၤပျံၤယွၤဒီး ပသ့ၣ်ညါယွၤလီၤတံၢ်လီၤဆဲး လၢပအဲၣ်ဒိးဘူၣ်ထီၣ်ဘါထီၣ်အီၤလီၤ. အဃိန့ၣ်န့ၣ်ဒီးလၢပတၢ်လဲၤခီဖျိအပူၤန့ၣ်န့ၣ်ဒီး တၢ်သ့ၣ်တဖၣ်အံၤန့ၣ်မ့ၢ်တၢ်လၢအကါဒိၣ်ဝဲဒၣ် လၢပတၢ်အိၣ်ဖှိၣ်တဖုဘၣ်တဖုအပူၤ, လၢပတၢ်မၢလီၤစ့ၢ်ကီး လိၣ်ဝဲဒၣ်စ့ၢ်ကီးလၢ ပကဘၣ်အိၣ်စ့ၢ်ကီးဒီးတၢ်ထုကဖၣ်တၢ်ရဲၣ်တၢ်ကျဲၤ လၢပကမၤလဲၢ်ထီၣ်စ့ၢ်ကီးပဒဲအဂီၢ်စ့ၢ်ကီးန့ၣ်လီၤ. သၢဘီတဘီဒီးအကတၢၢ်တဘီတဲဒၣ်ဒ်အံၤ, မၤကျၢၤမၤလဲၢ်ထီၣ်နဒဲခီဖျိတၢ်မၤစၢၤပှၤလိၣ်ဘၣ်တၢ် လၢနဃၢၤဝးဝးနီၤ. မၤကျၢၤမၤလဲၢ်ထီၣ်နဒဲခီဖျိတၢ်မၤစၢၤပှၤလိၣ်ဘၣ်တၢ်လၢနဃၢၤဝးဝးနီၤ. ကလၤတံအဆၢဒိၣ် 6 အဆၢဖိ 9 စံးဝဲဒၣ်နီၤ, ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ, တုၤအမုၢ်အလါဘၣ်ဒီးပကကူးက့ၤတၢ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကတိၤတဘီလၢကစၢ်ခရံာ်မၤလိာ်ဝဲဒၣ် ပှၤလၢပကဘၣ်မ့ၢ်ပှၤလၢ အဲၣ်ပှၤလၢပဃၢၤနီၤ. ခ့ခါမုၢ်မဆါတနံၤအံၤ တၢ်လဲၤထီၣ်လဲၤထီချ့မး, ပထံၣ်ဘၣ်လၢ computer, internet တၢ်သ့ၣ်တဖၣ်န့ၣ်န့ၣ်ဒီး တၢ်ကူၣ်ဘၣ်ကူၣ်သ့အကျဲအကျိၤကွၢ်လၢနီၢ်ခိသ့ၣ်တဖၣ်န့ၣ် လဲၤထီၣ်လဲၤထီဝဲဒ်အဆၢကတီၢ် အတၢ်ဒိၣ်ထီၣ်အတၢ်လဲလိာ်ချ့ဒိၣ်မးန့ၣ်လီၤ. ပထံၣ်ဘၣ်လၢပှၤသးစၢ်သ့ၣ်တဖၣ် လၢမုၢ်သးဖှံအဆၢကတီၢ်န့ၣ် အိၣ်ဒီးတၢ်သူၣ်ဖှံသးညီ အိၣ်ဒီးတၢ်ဒ့တၢ်အူ ဒိ drone ဒီး electric ဖဲန့ၣ်ခါန့ၣ်န့ၣ် လၢခိခိၣ်ခိသဝီန့ၣ်န့ၣ် သီၣ်ကထူၣ်ကထီ, ဖဲန့ၣ်ဘျီန့ၣ် သရၣ်ဒိၣ်တဂၤန့ၣ် အဝဲတဲဒၣ်ဒ်အံၤဒီး ဖိဒိၣ်မုၣ်ဒီး ပှၤသးစၢ်ရၢန့ၣ် တၢ်လဲၤထီၣ်လဲၤထီ, ဒီးအဝဲသ့ၣ်တဖၣ်န့ၣ်န့ၣ် သူၣ်ဆူၣ်သးဂဲၤလၢ အန့ၣ်တၢ်သူၣ်ဝံၣ်သးဆၢ န့ၣ် အဃိန့ၣ်န့ၣ်ဒီး အဝဲပမ့ၢ်ပှၤသးပှၢ်န့ၣ်န့ၣ် ပဘၣ်ဒီနုာ်ဒီနၢ် ပဘၣ်ဒီပနၢ်မံသ့ဘၣ်နီၤ. အဃိန့ၣ်န့ၣ်ဒီး သးဝဲသးပှၢ်သးစၢ်ရ့ သးဟ့ၣ်အီၤတၢ်သဘျ့ အန့ၣ်န့ၣ် သးဝံၣ်တၢ် ကွၢ်လၢသုသးဝံၣ်ကဲသးဝံၣ် သးဝဲသးကနၣ်နာ်က့ သးကနၣ်ကဲလီၤဒၣ် ဒီးဟ့ၣ်ဝဲဒၣ်တၢ်သဘျ့ တုၤလၢဖးဖီမ့ၢ်တကွၢ်မုာ်ဒၣ်လဲာ်န့ၣ်န့ၣ်ဒီး ကထူၣ်ကထီ သူၣ်ဝံၣ်သးဆၢ ဒ်န့ၣ် ဒီးဒ်န့ၣ်အသိးန့ၣ်လၢသရၣ် O'Brien အိၣ်မူအဆၢကတီၢ်အခါနာ်သက့န့ၣ် အဝဲတဲဒၣ်ဒ်အံၤဒီး ဖိဒိၣ်မုၣ်သရၣ်မုၣ်ဧၢဒီး တၢ်ဆၢကတီၢ်လဲၤထီၣ်လဲၤထီဒီး တၢ်မၤအသးလၢမုၢ်မဆါတနံၤအံၤန့ၣ်န့ၣ်ဒီး ပဝဲလၢအမ့ၢ်ခိၣ်နၢ်သ့ၣ်တဖၣ်န့ၣ်ဒီး ပဘၣ်ကွၢ်တၢ်လိၤလိၤ, ပဘၣ်ဒီပနၢ်လိၤလိၤလီၤဒၣ်. ပမ့ၢ်တကွၢ်တၢ်လိၤလိၤ ပမ့ၢ်တဒီပနၢ်လိၤလိၤန့ၣ်ဒီး တၢ်လၢပထံၣ်ရၢန့ၣ်န့ၣ်ဒီး ခီမီန့ၣ်န့ၣ်ဒီး ကကဲထီၣ်တၢ်သးဘၣ်တံာ်တာ်လၢပဂီၢ်လီၤ. အဃိန့ၣ်န့ၣ်ဒီး ဒ်မိၢ်ပၢ်ဖံဖုသ့ၣ်တဖၣ် အိၣ်ဒီးတၢ်ပာ်သးလဲၢ်လဲၢ် လၢပဝဲဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်သတးဒီး ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး တၢ်လၢပမၤအီၤသ့ၣ်တဖၣ်န့ၣ်န့ၣ်ဒီး ပကဘၣ်မၤအီၤလၢယွၤအလၤကပီၤအဂီၢ်လီၤ. မ့မ့ၢ်ခဲအံၤန့ၣ်န့ၣ် ပသ့ၣ်ညါစ့ၢ်ကီးလၢ တၢ်သးခုကစီၣ်အတၢ်ဖံးတၢ်မၤလၢပမၤအီၤန့ၣ်န့ၣ်ဒီး လၢပခိၣ်ပဃၢၤဝးဝး လၢပခီၣ်ထံး လၢပသိးပကျါ ဒ်သိးပတဲမ့ၢ်ကလီၤ ပမၤဘၣ်အီၤ ဒီးတဘျီဃီန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢတၢ်မၤအံၤန့ၣ်န့ၣ်ဒီး မ့ၢ်ဒၣ်ကစၢ်ယွၤဟ့ၣ်ပှၤမူဒါ လၢပကဘၣ်သ့ၣ်ညါအီၤ ဒီးပကဘၣ်မၤအီၤစ့ၢ်ကီးန့ၣ်လီၤ. ပပှၤကညီ ပပှၤကလုာ်အိၣ်ဒံးဝဲဒၣ်လၢမိၢ်လုၢ်ပၢ်လၢ်သ့ၣ်တဖၣ်အကျါလီၤ. မ့မ့ၢ် ယနီၢ်ကစၢ်ဒၣ်ယဲ ယတၢ်အိၣ်ဖှိၣ်န့ၣ်န့ၣ်ဒီး ပဘၣ်ကွၢ်ထွဲဝဲဒၣ်နူၢ်ကူတၢ်မၤလီၢ် ဒီး KBTS န့ၣ်န့ၣ် လံာ်စီဆှံကၠိ လံာ်စီဆှံကၠိန့ၣ်န့ၣ်ဒီး ကွၢ်ထွဲစ့ၢ်ကီးဝဲဒၣ်နူၢ်ကူတၢ်မၤလီၢ် ဒီးပမၤသကိးတၢ်တနံၤတနံၤန့ၣ် ပလဲၤထံၣ်လီၤပသးလၢခရံာ်အိၣ်ဖျဲၣ်အဆၢကတီၢ် မုၢ်ဒိၣ်မး လၢတၢ်မၤသကိးတၢ်လၢတၢ်ဖီၣ်လိာ်သကိးပစု ဒီးပသ့ၣ်ညါစ့ၢ်ကီးလၢ တၢ်မၢလီၤတတီၤအံၤန့ၣ်န့ၣ် မူထီၣ်ဂဲၤထီၣ် အန့ၣ်န့ၣ် တၢ်မၢလီၤန့ၣ်န့ၣ်ဒီး လၢအခီၣ်ထံးန့ၣ်န့ၣ် ပှၤအိၣ်ထဲပှၤသူခိၣ်ဖိလီၤ. ပှၤခရံာ်ဖိန့ၣ်အိၣ်ဒၣ်စှၤဂၤလီၤ. ဘၣ်ဆၣ်လၢခံန့ၣ်န့ၣ်ဒီး ယလဲၤအိၣ်သကိးသရၣ်မုၣ်ဒီး ယထၢက့ၤဝဲဒၣ်ပှၤခရံာ်ဖိသ့ၣ်တဖၣ်အနီၣ်ဂံၢ်န့ၣ်န့ၣ် ကအိၣ်ဝဲဒၣ် 60 70 ဒီးယတဲသရၣ်မုၣ်ဧၢ သုမၤတၢ်ဂ့ၤဒိၣ်မး တၢ်မူထီၣ်ဂဲၤထီၣ်မၤအသးအံၤန့ၣ် သုမ့ၢ်ဒံးကဲထီၣ်ဝဲဒၣ်တၢ်အိၣ်ဖှိၣ်တဖုန့ၣ်သ့လံ. ဘၣ်မနုၤလၢသရၣ်စီၤက့ၤလဲၤမၤတၢ်အစိၤအဆၢကတီၢ်န့ၣ် အဝဲတဲဒၣ်ဒီး သးမၤတၢ်န့ၣ် သးဝဲညီတကွၢ်သးမဲာ်နီတဂၤ သးဟးပသ့ကျဲမုၢ်ခိၣ်တဘိတဂၤ ဖဲန့ၣ်အဆၢကတီၢ်ဒ်နးတစဲးမ့ၢ်နီၤ န့ၣ်န့ၣ် ပသ့ၣ်ညါလၢ မ့ၢ်တအိးထီၣ်နးတအိးထီၣ်ဒံးဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢတၢ်သးခုကစီၣ်တၢ်ဖံးတၢ်မၤနုာ်လီၤတဆီတဆီဒီး ကစၢ်ယွၤမၤတၢ် အဃိန့ၣ် ခဲအံၤန့ၣ်န့ၣ် တၢ်မူထီၣ်ဂဲၤထီၣ်မၤအသးလံ ဘၣ်ဆၣ်သနာ်က့ဒီး ခီဖျိလၢဒူဖိသဝီဖိသ့ၣ်တဖၣ် ထံကီၢ်တၢ်ဟူးတၢ်ဂဲၤဒီးဘၣ်သုးလီၢ်သုးကျဲ အဃိန့ၣ်န့ၣ်ဒီး ခဲအံၤလၢဒူသဝီစ့ၢ်ကီးန့ၣ်ဒီး ပထံၣ်ဘၣ်လၢ မ့ၣ်အူစ့ၢ်ကီးအိးထီၣ်ဝဲဒၣ်ဟံၣ်ဃီ သရိာ်စ့ၢ်ကီးန့ၣ်န့ၣ် ယဆိကမိၣ်လၢ ပှၤတီၣ်ထီၣ်န့ၣ်န့ၣ် အဝဲန့ၣ်န့ၣ် မ့ၣ်အူအီၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအတၢ်သုးတၢ်ကျဲၤန့ၣ် ပနၢ်တပၢၢ်ခဲလၢာ်ခဲဆ့ဘၣ်. အဃိန့ၣ်ဒီး ပသ့ၣ်ညါလၢ ပခိၣ်ပဃၢၤဝးဝးန့ၣ်န့ၣ်ဒီး မိၢ်လုၢ်ပၢ်လၢ်အိၣ်ဒံးဝဲဒၣ်အါမးစ့ၢ်ကီးလီၤ. တဘျီတဘျီစ့ၢ်ကီးန့ၣ် ယဖိမုၣ်တဲဒၣ်ဒ်ယမိၢ် ယကမၤလိတၢ် ယတၢ်ကူၣ်ဘၣ်ကူၣ်သ့မ့ၢ်လၢပှဲၤမး ယကက့ၤမၤတၢ်လၢ အန့ၣ်န့ၣ်ဒီး အပၢ်အသး အန့ၣ် အပၢ်အသဝီပှၤနီၤ. ယတဲ နမ့ၢ်အိၣ်ဒီးနတၢ်တိာ်ပာ်ဒ်န့ၣ်န့ၣ်ဂ့ၤ ဘၣ်မနုၤန့ၣ်ဒီး လၢအန့ၣ်န့ၣ် ကစၢၢ်ခံကလိကျါန့ၣ်န့ၣ်ဒီး ခဲအံၤန့ၣ်န့ၣ်ဒီး မိၢ်လုၢ်ပၢ်လၢ်န့ၣ်အိၣ်ဒံးဝဲဒၣ်အါမး, တၢ်မၢလီၤစ့ၢ်ကီးန့ၣ်အိၣ်ဒံးဝဲဒၣ်အါမး. အဃိန့ၣ်န့ၣ်ဒီး ခီမီန့ၣ်န့ၣ် အဝဲထံၣ်ဝဲဒၣ်လၢ အမုၢ်ဂၤဖါတံၢ်အတမုၢ်တခွါဒၣ်န့ၣ် မ့ၢ်ဒံးဒၣ်ပှၤသူခိၣ်ဖိလီၤမ့ၢ်နီၤ. အတၢ်လၢယဖိမုၣ်အပၢ်န့ၣ်န့ၣ် အမိၢ်အပၢ်န့ၣ်တဘျၢထံဘၣ် မ့ၢ်ဒၣ်သူခိၣ်လီၤ. ဒီးခဲအံၤန့ၣ်န့ၣ်တအိၣ်မူလၢၤဘၣ်. ဒီးဖဲန့ၣ်န့ၣ်ဒီး ယဖိမုၣ်ဒိၣ်န့ၣ် အဝဲတဲ မိၢ်ဧၢဒီး အဖံအဖုခံဂၤတဘျၢဘၣ်ထံဘၣ်န့ၣ်န့ၣ် သးသးတမုာ်ဘၣ်နီၤ. ယတဲနမူနဒါအိၣ်ဒံးလၢနကဘၣ် အန့ၣ်န့ၣ် မၤန့ၢ်က့ၤသးသမူလၢအမ့ၢ်ဝဲဒၣ်နမုၢ်ဂၤဖါတံၢ်သ့ၣ်တဖၣ် အဝဲသ့ၣ်နာ်သက့န့ၣ် ခဲအံၤန့ၣ်အိၣ်ဒံးလၢမိၢ်လုၢ်ပၢ်လၢ် အဆၢကတီၢ်အဃိန့ၣ်ဒီး နဘၣ်ကျဲးစၢးလီၤ. အဃိန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢမုၢ်မဆါတနံၤအံၤ လၢပခိၣ်ပဃၢၤဝးဝးန့ၣ်န့ၣ်ဒီး ပှၤသူခိၣ်ဖိသ့ၣ်တဖၣ် မိၢ်လုၢ်ပၢ်လၢ်သ့ၣ်တဖၣ်အိၣ်ဒံးဝဲဒၣ်အါမးအဃိန့ၣ်ဒီး ပထံၣ်န့ၢ်က့ၤလၢ ပတံၤတၢ်လၢပသိးပကျါလီၤ. အဝဲမ့ၢ်ခိၣ်နၢ်တဂၤလၢ အဝဲသ့ထံၣ်န့ၢ်တၢ်အဆံးဖိဒ်သိးအံၤသ့ၣ်တဖၣ် ဒီးအဝဲလဲၤဆူပှၤလၢထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ်လၢတၢ်မၢလီၤ ဒီးဒ်သိးတၢ်အိၣ်ဖှိၣ်ဒုးကဲထီၣ်လံ ဘၣ်ဆၣ်သနာ်က့ဒီး ပှၤလၢတူၢ်လိာ်ဒီးစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် အိၣ်ဒံးဝဲဒၣ်အါမး. အဝဲန့ၣ်န့ၣ်မ့ၢ်ဒၣ်ကစၢ်ယွၤအတၢ်ဃုထၢ ပတံၤသရၣ်အနီၢ်ကစၢ်ဒၣ်ဝဲလၢကမၤတၢ်သးခုကစီၣ်တၢ်ဖံးတၢ်မၤလီၤ. ယဲယနာ်က့န့ၣ်န့ၣ်ဒီး ယသးစဲ လၢယမၤတ့ၢ်လံတၢ်လၢတၢ်မၢလီၤအဃိန့ၣ်ဒီး ယတဲဒ်ယဲ ကစၢ်ယွၤမ့ၢ်ဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်န့ၣ်ဒီး ယခီၣ်မံတဆါန့ၣ်န့ၣ်ဒီး ယကက့ၤထီၣ်လၢကစၢၢ်ခိၣ်ဒီး ယကက့ၤမၤတၢ်သးခုကစီၣ်လီၤ. ဒီးယဖိမုၣ်အပၢ်န့ၣ်သးခုဝဲဒၣ် အဝဲတဲဒၣ်ဒ်အံၤဒီး သီမုၣ်ဧၢဒီး နမ့ၢ်လဲၤအိၣ်ဒီးသးလၢကစၢၢ်ခိၣ်န့ၣ်ဒီး အခီပညီန့ၣ် နကမၤဘၣ်တၢ်သးခုကစီၣ်လၢပှၤသုးခိၣ်ဖိသ့ၣ်တဖၣ်အကျါမ့ၢ်နီၤ, ဒီးယလဲၤဘူးမ့ၢ် ယလဲၤဘူးဒီးယထံၣ်န့ၢ်က့ၤလၢအဝဲသ့ၣ်တဖၣ်န့ၣ်န့ၣ် နကိးအီၤလၢကဟဲဘါသကိးယွၤမ့ၢ်ဂ့ၤ, ဟဲသူၣ်ဝံၣ်သးဆၢတၢ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ်န့ၣ် သးခုဝဲ ခီဖျိလၢသးဝံၣ်သးဆၢဘၣ်တၢ်ဟဲဘူၣ်ဘါထုကဖၣ်ဘၣ်ယွၤအဃိလီၤ. အဃိန့ၣ်ဒီးမ့ၢ်ပဆါတနံၤအံၤန့ၣ်န့ၣ်ဒီး ပပှၤကလုာ်ပပှၤကညီလၢအအိၣ်ဒံးဝဲဒၣ်လၢမိၢ်လုၢ်ပၢ်လၢ်သ့ၣ်တဖၣ်န့ၣ် အိၣ်ဒံးဝဲဒၣ်အါမးအဃိန့ၣ်ဒီး အလီၢ်ဝဲဒၣ်လၢပကဘၣ်မၤစၢၤမၤဂ့ၤ ဒီးကဟုကယာ်က့ၤအီၤ, ဒီးပထံၣ်န့ၢ်ဘၣ်လၢခဲအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီး တၢ်ကဟုကယာ် ဝဲၤကျိၤတကျိၤအံၤန့ၣ်န့ၣ်ဒီး ကဲဘျုးကဲဖှိၣ်ဒိၣ်မးဝဲဒၣ် လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤ. အဃိန့ၣ်န့ၣ်ဒီး အဝဲအံၤန့ၣ်န့ၣ်မ့ၢ်တၢ်သ့ထံၣ်န့ၢ်တၢ်မၤလၢအဆံး လၢပှၤလၢအလိၣ်ဘၣ်တၢ်မၤစၢၤလၢပခိၣ်ပဃၢၤဝးဝးအဃိဒီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် ပအိၣ်မံခ့မံသပ့ၤတသ့ဘၣ်. ဒ်ပကဲထီၣ်တ့ၢ်လံပှၤစူၢ်က့ၤနာ်က့ၤခရံာ် ဒီးပတၢ်မၤန့ၣ်အိၣ်ဝဲဒၣ်လၢ ပမူပဒါအိၣ်ဒံးဝဲဒၣ်လၢပကဘၣ်မၤန့ၢ်က့ၤသးသမူသ့ၣ်တဖၣ်ဒီးဆှၢက့ၤအီၤဆူခရံာ်အအိၣ်အဃိဒီး မ့ၢ်ပဝဲနၤယၤပမူပဒါစ့ၢ်ကီးန့ၣ်လီၤ. လၢခံကတၢၢ်န့ၣ် ဒ်ပတၢ်ဂ့ၢ်တဲဘၣ်ပှၤ မၤကျၢၤမၤလဲၢ်ထီၣ်နဒဲ ခီဖျိလၢတၢ်ကဟုကယာ်က့ၤပဟံၣ်ဖိဃီဖိမ့ၢ်ဂ့ၤ, တၢ်ဃုထံၣ်န့ၢ်ဒီးတၢ်မၤစၢၤ လၢပတၢ်ကရၢကရိအဂီၢ်မ့ၢ်ဂ့ၤ, ဒီးတၢ်မၤစၢၤပှၤလၢအလိၣ်ဘၣ်တၢ်မၤစၢၤလၢပခိၣ်ပဃၢၤဝးဝးမ့ၢ်ဂ့ၤ, မ့ၢ်ပဝဲနၤယၤပမူပဒါအဃိဒီး ဒ်ကစၢ်ယွၤကိးထီၣ်ပှၤ ဃုထၢပှၤလၢပကမၤအတၢ်ဖံးတၢ်မၤအသိးန့ၣ်ဒီး တဂၤလၢပလီၢ်ပကျဲဒၣ်ပဝဲစုာ်န့ၣ်ဒီး ပသုတအိၣ်မံခ့မံသပ့ၤလၢတဂ့ၤ တၢ်ဆၢကတီၢ်ဘၣ်လံလၢပကဂဲၤဆၢထၢၣ်ဒီးမၤသကိးတၢ်အဃိန့ၣ်ဒီး ပကဂဲၤဆၢထၢၣ်ဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤ တဂၤလၢပလီၢ်ပကျဲမၤသကိးလၢတၢ်သူၣ်ခုသးခုအပူၤန့ၣ်တက့ၢ်. ထါစံးထီၣ်ပတြၢၤ ယုၢ် 100 အဆၢဖိ 2, မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. ယွၤကလဲၤတၢ်ဒီးပှၤဒီးယွၤကဒုးမူထီၣ်ဂဲၤထီၣ်က့ၤပတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. မုၢ်တဂီၤညါအံၤ စံးဘျုးဘၣ်က့ၤပဝဲၢ်မုၢ်သရၣ်မုၣ် စၢ်လါမုၢ်ဒိၣ်မးန့ၣ်လီၤ. အဝဲမ့ၢ်မိၢ်တဂၤ လၢနီၢ်ခိနီၢ်သး မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ ဒီးအဝဲတၢ်ဟဲအိၣ်သကိး ဒီးပှၤလၢတၢ်လီၢ်ဖဲအံၤန့ၣ်ဒီး ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဝဲခံခီယာ်ဘး လၢပတၢ်မၤသကိးတၢ်လၢတၢ်သးခုကစီၣ်အတၢ်ဖံးတၢ်မၤပူၤ ဒီးဖဲယမၢအီၤတဘျီလၢ်လၢ်န့ၣ် အဝဲတဂ့ၢ်လိာ်ဝဲဘၣ်နီၤ. အဝဲမ့ၢ်ဂ့ၢ်လိာ်န့ၣ်က့ ယမၢတၢ်န့ၣ်လီၤ. မၢတန့ၢ်မၢတၢ်န့ၣ်လီၤ. အဝဲဟးပဲဒီးဝဲတဆီတဆီယဲ ယခိးလီၤ. ဒ်လဲၣ်ဒ်လဲၣ်န့ၣ် မ့ၢ်ပှၤလၢအသးအိၣ်မၤကစၢ်ယွၤအတၢ်မၤဘၣ်နီၤ. တဂီၤညါအံၤန့ၣ် စံးဘျုးအီၤဒိၣ်မး လၢအဝဲဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီဒီးတၢ်လဲၤခီဖျိတၢ်အုၣ်သးသ့ၣ်တဖၣ် ဒီးစံးဘျုးက့ၤအီၤဒိၣ်မးန့ၣ်လီၤ. အခဲအံၤန့ၣ် ပကအိၣ်ဒီးတၢ်သးဝံၣ်ဖိတယုၢ် ပဒီပုၢ်ဝဲၢ်ဖိလွံၢ်ဂၤ ပဃ့ကညးဘၣ် ပသရၣ်စီဆှံ ဒီးပသရၣ်ဒိၣ် အဝဲဒၣ်ကဟဲသးဝံၣ်စ့ၢ်ကီးတၢ်သးဝံၣ်ဖိတယုၢ်အံၤ ဒီးပပုၢ်ဒ့မုၣ်သရၣ်မုၣ်ဖီကဘိၣ်စ့ၢ်ကီးန့ၣ်လီၤ. ဒီးပကွဲမုာ်ဘၣ် PPP လၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပသရၣ်သရၣ်မုၣ်လၢသးဝံၣ်သကိးတၢ် လၢကတီၢ်နၣ်ရံၣ်ခဲအံၤ, ဒီးစံးဘျုးဘၣ်ဖံဖံလၢအဆှၢပှၤလၢတၢ်ဒ့ဒီးဒုးန့ၢ်ပှၤတၢ်စ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် တၢ်ထုကဖၣ် ဒုးကဘၣ်တၢ်စိာ်ခီပှၤ ကမ့ၢ်ဝဲဒၣ်ပသရၣ်ဒိၣ်အနီၢ်ကစၢ်ဒၣ်ဝဲန့ၣ်လီၤ. ဒီးပအိၣ်ဒီးတၢ်ထုကဖၣ်အဂ့ၢ်ဖိ အိၣ်ဝဲဒၣ်စ့ၢ်ကီး လီၤဆီဒၣ်တၢ် ဖဲလၢမဟါကဟါခီလီၤဖိလီၤ. ဟါခီလီၤဖိန့ၣ်နီၤ ပညါဃံလၤန့ၣ် အဝဲဒၣ်အပှၤဆါဟဲဝဲဒၣ်တဂၤလၢကၠံမနိဘၣ်နီၤ, အဝဲဒၣ်ကဘၣ်ဟဲကွဲးဝဲဒၣ်အဒၢလီၢ်အစဲးအိၣ် ဘီဒုးအအိၣ်မး ဖဲန့ၣ်အစဲးအိၣ်, ဒီးဖဲန့ၣ်န့ၣ်နီၤ အဝဲဒၣ်မၢပဃုန့ၢ်အီၤတၢ်သွံၣ်, ဒီးအဝဲကိးပှၤ ကိးယၤဖိဘၣ်နီၤ, ဒီးလၢဟါခီအဆၢကတီၢ်န့ၣ် အဝဲသးလီဝဲဒၣ်တၢ်သွံၣ်ခံဖျၢၣ်ဘၣ်နီၤ, ဖဲန့ၣ်ယကိးတံာ်သး, ဒီးတံာ်သးန့ၣ် ဃုန့ၢ်အီၤမ့ၢ်နီၤ, ဒီးတၢ်သွံၣ်န့ၣ်န့ၢ်ဝဲဒၣ်တဖျၢၣ်, ဒီးဟါခီလီၤဘီဒုန့ၣ်နီၤ အဝဲကိးကဒီးပှၤဖိဖဲလၢပအီၣ်မ့ၤဒီး ပဝဲၢ်မုၣ်သရၣ်မုၣ်ဆၣ်လါမုၣ်အဆၢကတီၢ်န့ၣ် အဝဲကိးပှၤဖိဒီး ဖဲန့ၣ်န့ၣ် အဝဲတဲဝဲဒၣ်ဒီး သရၣ်ဒိၣ်တအိၣ်ဝဲဒီး ပတဲသရၣ်ဒိၣ်လဲၤဘါယွၤတဟဲက့ၤဒံးဘၣ်နီၤ, ဝံၤဒီးသရၣ်သးဒံတအိၣ်ဝဲဒီး အဝဲသ့ၣ်ညါဝဲတံၤသရၣ်သးဒံ, တဲမ့ၢ်ဟဲဘါန့ၢ်သးတၢ်မ့ၢ်ဒီး ဘၣ်မနုၤဃိသးလဲန့ၣ် ဂီၤခီတဂီၤညါအံၤ 7 နၣ်ရံၣ်န့ၣ် အဝဲကဘၣ်ကွဲးအသးဘၣ်နီၤ, ပညါတဂၤန့ၣ် အဝဲမံဝဲဒၣ်လၢနီၢ်လါဟဲဘၣ်နီၤ, အဝဲကဘၣ်ကွဲးအသးလၢတဂီၤညါအံၤ 7 နၣ်ရံၣ်, အဃိဒီးအဝဲမၢပဟဲဘါန့ၢ်အီၤယွၤလီၤနီၤ, ဖဲန့ၣ်ပတဲအီၤသရၣ်တအိၣ်ဘၣ်, ဒီးယတဲယကမၢလီၤန့ၢ်နၤ အန့ၣ်န့ၣ်ဒီး ပသရၣ်မုၣ်ဆၣ်လါမုၣ်ဒီးသရၣ်စၢ်စံလိာ်, ခံဂၤန့ၣ်မ့ၢ်လဲၤတီလိာ်အသးမ့ၢ်နီၤ, ယမ့ၢ်လဲၤဒီးပဝဲၢ်မုၣ်သရၣ်ဆၣ်လါမုၣ်န့ၣ် ယတီအီၤတန့ၢ်ဘၣ်, ခဲအံၤယကတၢၢ်ဝံၤဘၣ်အီၤ, ယတီအီၤတန့ၢ်ဘၣ်, ဒီးဖဲန့ၣ်အဝဲတဲလဲၤလၢနၤမ့ၢ် ပလဲၤခံဂၤ, တဲသရၣ်စၢ်န့ၣ် မၤတချုးဘၣ်ဒီး မၤဟံၣ်ဒီး, ဒီးယတဲမ့ၢ်စံးန့ၣ်န့ၣ် ပအီၣ်ပသ့ၣ်မ့ၢ်ခံဂၤ ပပှဲၤထူၣ်လိာ်လီၤ, ဒီးပကၢထီၣ်ပသးဒီးပဟဲ, ဒီးယတဲမ့ၢ်စံးပကလဲၤလၢ ကဲရံၣ်လီၤနီၤ, ပလဲၤငါဝဲဒၣ် အန့ၣ် သိဘ့မ့ၢ်နီၤ, ပဟဲလၢကဲရံၣ်လီၤ, ပဟဲပလဲၤတုၤ ဒီးပဘါသကိးအီၤယွၤ, ဒီးဖျါဒ်သိးအဝဲန့ၣ် အဂံၢ်စၢ်ဘါစၢ် အသူၣ်အံၣ်သးဆံးဝဲဒၣ်မ့ၢ်နီၤ, ပျံၤတၢ်ဘၣ်ယိၣ်တၢ်ဒ်န့ၣ်စ့ၢ်မ့ၢ်နီၤ, ပလဲၤဘါသကိးအီၤယွၤဝံၤဒီး အဝဲသူၣ်ခုသးခုဝဲဒၣ် ဟဲအိၣ်သကိးသးဒ်ဒီး ပတဲမ့ၢ်ပကသ့ၣ်နီၣ်နၤတၢ်ထုကဖၣ်ဒီးအညါ, ဒီးဖဲန့ၣ်ပဟဲက့ၤ ပဟဲက့ၤလီၤ ဒီးပလဲၤအီၤန့ၣ် ပလဲၤလၢပှၤဆါတဂၤအဂီၢ်လီၤ စ့ၢ်ဒီးပလဲၤဒီး ပလဲၤထံၣ်ဘၣ်ပှၤဆါဒုးအိၣ်ပသဲအကလုာ်ကလုာ်လီၤမ့ၢ်နီၤ, ပလဲၤတုၤဘီဒုး ပလဲၤအီၤန့ၣ် ပလုၢ်ဒၢဖိအိၣ်ဒၣ်တဖျၢၣ်လၢပှၤဆါတဂၤအဂီၢ်လီၤ, ဒီးပလဲၤဝဲဒၣ်လီၤ လၢတၢ်သူၣ်ခုသးခုဝံၤဒီး ပဟ့ၣ်တ့ၢ်လုၢ်ဒၢဖိလီၤ, ဘၣ်ဆၣ်နာ်က့ပဟဲက့ၤဒီး ပဟဲက့ၤလီၤလၢဃီလိာ်ဒီး ယတိကဒီးယတခွါတဂၤ, ယတခွါတဂၤတဲန့ၣ် တဲနဟဲမၤတၢ်မနုၤ, တဲယဖိမုၣ်စံးဘီဒီး ဟဲထီၣ်တၢ်ဆါဟံၣ်ခဲအံၤလီၤဒီး အဟၢဖၢလူဘှီဒီး ခံသီသၢသီလံဒီး တဲမ့ၢ်ဧါဒီး ပတဲပသရၣ်မုၣ်ဒီး ယတဲမူဒိၣ် ပကလဲၤကွၢ်ဒီး ပကလဲၤတဘျီဒီး ပလဲၤဘါစၢၤ ဒီးပလဲၤထီၣ်ကး ပလဲၤတုၤဒီး ပလဲၤထီၣ် ဒီးပအိၣ်သကိးအီၤ ဒီးပဘါသကိးစ့ၢ်ကီးယွၤဒီးအီၤ ဒီးပဟဲက့ၤ ဒီးပဟဲက့ၤဝံၤဒ်န့ၣ် ပဟဲက့ၤတုၤလၢဃီလိာ်ဒီး ပတဲပသရၣ်မုၣ်ပဝဲၢ်မုၣ်န့ၣ် တဲဝဲဒၣ် ဝ့ၢ်ဒီးပတဟ့ၣ်တ့ၢ်ဝဲဒၣ်ဖိသၣ်တဂၤတၢ်မၤဘူၣ်ဘၣ်ဒီး ပတဲပတၢ်မၤတအိၣ်လၢၤ မ့ၢ်စံးပပၢန့ၣ်တဂၤတကလးဒီး ပနံၤခံဂၤလၢဃီလိာ် ပညၣ်လီၤပသးလၢဃီလိာ်ခံဂၤ ဒီးတၢ်ထီၣ်နံၤပသး ဒီးပဟဲက့ၤလီၤကဒီးလၢတၢ်ဖီလာ် အိၣ်လီၤထဲပှၤလၢပသ့ၣ်ညါအီၤလီၤ. ပဟဲက့ၤလီၤလၢတၢ်ဖီလာ် ပထံၣ်ကဒီးအရ့ယိၤပၢ်မ့ၢ်နီၤ ဖံမိၢ်ခုၣ်အမးဖိ ဒီးအဝဲအိၣ်လၢတၢ်ဆါဟံၣ် အဝဲတြီတၢ်သွံၣ် ဒီးပဟဲက့ၤဒီးမ့ၢ်လၢပှၤလၢပသ့ၣ်ညါအီၤဘူးဘူးတံၢ်တံၢ်လီၤ ပတလဲၤဒီးတသ့ဘၣ် ပလဲၤဝဲနုာ်အိၣ်သကိးအီၤဒီးပဘူၣ်သကိးဘါသကိးယွၤဒီးအီၤန့ၣ်လီၤ. တၢ်လၢယအဲၣ်ဒိးတဲန့ၣ် ယလဲၤတုၤလၢတၢ်ဆါဟံၣ်ဒီး ယဟဲက့ၤဘီဒုန့ၣ် ယစံးဘျုးပသံးကစၢ်ယွၤလီၤ. တၢ်အံၤမ့ၢ် ယတဟဲမံနီၤဘၣ်လၢတၢ်ဆါဟံၣ်ဘၣ် ယတတြီဘၣ်တၢ်သွံၣ်ဘၣ် ကစၢ်ယွၤအဘျုးအဖှိၣ်လီၤ. မ့ၢ်ဟဲမံနီၤဘၣ်န့ၣ် သးန့ၣ်ကမၤသးဒ်လဲၣ်ဘၣ်နီၤ. အခီပညီအခဲအံၤန့ၣ် ယပလၢၢ်ဘၣ်လၢ ယၤန့ၣ် ယအိၣ်ဘၣ်လၢဟ့ၣ်တၢ်အလီၢ်, အိၣ်ဘၣ်လၢမၤစၢၤတၢ်အလီၢ်, အိၣ်ဘၣ်လၢဘါထုကဖၣ်တၢ်လီၢ်, တၢ်လၢပမၤအီၤသ့ကတၢၢ်ဒ်မ့ၢ်တၢ်ထုကဖၣ်လီၤ. ပတၢ်မ့ၢ်တအိၣ်သနာ်က့ဘၣ်ဆၣ် မ့မ့ၢ်တၢ်ထုကဖၣ်ဒီး ပမၤသ့ကိးဂၤဒဲး. အဃိသတးန့ၣ် ယမၤန့ၢ်တၢ်မၤလိဒီးဟဲက့ၤစံးဘျုးပသံးကစၢ်ယွၤလီၤ. ဝ့ၢ်ယမ့ၢ်ဘၣ်ဟးမံနီၤဒ်န့ၣ်ဒီး တၢ်သွံၣ်တပလီဒီး ယသးန့ၣ်ကဘၣ်ဖှီၣ်လိာ်လီၤ. ယဆိကမိၣ်ထီၣ်တၢ်ဒ်န့ၣ်မ့ၢ်နီၤ ကဲထီၣ်တၢ်မၤလိလၢယဂီၢ်. အဃိသတးတဂီၤညါအံၤန့ၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမး လၢပသ့ၣ်ညါအီၤတနီၤ ပတသ့ၣ်ညါအီၤတနီၤလီၤ. ပကြၢးသ့ၣ်နီၣ်လၢတၢ်ထုကဖၣ်လီၤ. တဂီၤညါအံၤန့ၣ် ပကသ့ၣ်နီၣ်ဘၣ်ဝဲဒၣ် ပညါမုၢ်ကၢၢ်လၢအမ့ၢ်နီၢ်လါဟဲ အဝဲကကွဲးအသးလၢ 7 နၣ်ရံၣ်, ဒီးခံဂၤတဂၤန့ၣ် ပဖိမုၣ်နီၢ်အဲစတၢ်အဲၣ်, ဖိမုၣ်နီၢ်အဲစတၢ်အဲၣ်န့ၣ် အိၣ်လၢအနံၣ်ဖိဒံးလီၤ. အဝဲဟၢဖၢလူဘိစ့ၢ်ကီး ပကသ့ၣ်နီၣ်ဘါထုကဖၣ်အီၤလၢတၢ်ထုကဖၣ်, ဒီးသၢဂၤတဂၤလၢအမ့ၢ်ပပုၢ်အရ့ယိၤပၢ်စ့ၢ်ကီးလၢတၢ်ဆါဟံၣ်, ဒီးပှၤအဂၤတဂၤန့ၣ် ပကသ့ၣ်နီၣ်ဘၣ်စ့ၢ်ကီး ဖိခွါစီၤမၤဘျုးသီ လၢပသရၣ်ကိးန့ၢ်ဝဲဒၣ်အမံၤစ့ၢ်ကီး, အဝဲနာ်က့ ဘၣ်လဲၤထီၣ်က့ၤဝဲလၢမုၢ်ဃု ဘှံးနံၤမဟါကၢ ဘၣ်တြီတၢ်သွံၣ် မၤအသးအဝါဘၣ်နီၤ, ဟဲက့ၤလီၤစံၣ်လီၤတၢ်ဆါဟံၣ်နာ်က့ အန့ၣ်အမဲာ်အဝါအဃိသတးန့ၣ် အဝဲဘၣ်လိၣ်ဝဲဒၣ်တၢ်သွံၣ်ဒီးတြီတၢ်သွံၣ်ဝံၤလံ, ဒီးဟဲက့ၤစံၣ်လီၤလၢဟံၣ်လံ, ဒီးပလိၣ်ဘၣ်ဒံးတၢ်ဂံၢ်တၢ်ဘါ သုတကဲထီၣ်ဃီတၢ်ဆူးတၢ်ဆါလၢအဒိၣ်အမုၢ်တဂ့ၤဘၣ်နီၤ, လိၣ်ဘၣ်တၢ်ဂံၢ်တၢ်ဘါလၢအဂီၢ်, ဒီးအဂၤတဂၤန့ၣ် ပသးအိၣ် ပကသ့ၣ်နီၣ်ဘၣ်စ့ၢ်ကီး ပသရၣ်မုၣ် Esther စ့ ဒီးအဝၤသးဘိလဲၤလီၤလၢဝ့ၢ်တကူၣ်တဂီၤညါအံၤ, အဝဲဒၣ်ကလဲၤဒိးပၠးဝဲဒၣ်အဖိမုၣ်ဆံးဖိလၢတၢ်ဆူးတၢ်ဆါ အဝဲတဲဝဲဒၣ်, ယထံၣ်အီၤလၢကယံာ်မးစ့လီၤ အဝဲတဲမးဒၣ် သ့ၣ်နီၣ်ဘၣ်တၢ်ထုကဖၣ်ဒ်နီၢ်ဒီး ယတဲအီၤမ့ၢ်ဒီး အဃိသတးန့ၣ်ဒီး ပကသ့ၣ်နီၣ်ဘၣ်ထုကဖၣ်ဆၢဂ့ၤဆၢဝါစ့ၢ်ကီး ပသရၣ်မုၣ် Esther စ့ အဖိမုၣ်ဆံးဖိလၢကလဲၤဒိးပၠးအသးလၢတၢ်ဆါဟံၣ်စ့ၢ်ကီးန့ၣ်လီၤ. စံးဘျုးက့ၤကစၢ်ယွၤလီၤ. အိၣ်ဒီးပတၢ်ဘူၣ်တၢ်ဘါလဲၤအသးဂ့ၤဘၣ်. စံးဘျုးယွၤပှၤဂီၢ်မုၢ်ကိးဂၤဒဲးလၢဘူၣ်သကိးဘါသကိးယွၤဒီးပှၤလၢတဂီၤညါအံၤ, ဒီးစံးဘျုးစ့ၢ်ကီးပှၤလၢမၤသကိးတၢ်ကိးဂၤဒဲးလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. ပစံးဘျုးဆိပသရၣ်ဒိၣ်လၢအဝဲဒၣ်ကဘါထုကဖၣ် တဘျီဃီကဆိၣ်ဂ့ၤပျၢ်စ့ၢ်ကီးတၢ်ခဲကၢၢ်စ့ၢ်ကီးန့ၣ်လီၤ. အခဲအံၤပလဲၤလၢတၢ်ထုကဖၣ်အဆၢကတီၢ် ပကရူၢ်ဝဲဒၣ်ပမီထိၣ်လၢမ့ၢ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပသးဝံၣ်တၢ်ထုကဖၣ်ထဲတဆၢ ပသရၣ်ဒိၣ်နီၢ်စၢ်ဒီးကဘါထုကဖၣ်က့ၤန့ၣ်လီၤ. ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတိၢ်လီၤယၤလၢယွၤမဲာ်ညါ, မၤဖျိးကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး, ဒ်သိးကပူၤတၢ်လၢပစီ, ယမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်အဆၢကတီၢ်. ပဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ်လၢအတ့ပှၤ, ဒီးမုၢ်တနံၤအံၤစ့ၢ်ကီးကစၢ်ယွၤတ့ဝဲ လၢပကမ့ၢ်ဘၣ်ကစၢ်အဖိမုၣ်ဖိခွါသ့ၣ်တဖၣ် လၢသးခု ခီဖျိလၢယွၤအဘျုးအဖှိၣ်အတၢ်ဆိၣ်ဂ့ၤအသီသ့ၣ်တဖၣ်အဃိန့ၣ်လီၤ. ကစၢ်သးဘိယွၤဧၢ, ပမ့မ့ၢ်ဖိဂံၢ်ဆံးဘါစၢ်ဘၣ်ဆၣ်, ပအိၣ်ဒီးကစၢ်တၢ်အၢၣ်လီၤလၢလၢပှဲၤပှဲၤ လၢပကမ့ၢ်ဘၣ်ပှၤသ့ၣ်တဖၣ်လၢန့ၢ်သါဘၣ် တၢ်လၢကစၢ်ယွၤကတဲာ်ကတီၤ မျးကယၤပှဲၤပှဲၤခီဖျိ လၢအဝဲအတၢ်အဲၣ်ဆိပှၤ ဒီးအတၢ်ပှ့ၤက့ၤပှၤအဃိန့ၣ်လီၤ. တနံၤအံၤပစံးဘျုးက့ၤကစၢ်ယွၤဒိၣ်မး လၢပအိၣ်ဒီးကစၢ်အကလုၢ်ကထါ, ပအိၣ်စ့ၢ်ကီးဒီး တၢ်အခွဲးအယာ် လၢပကစံးဘျုးက့ၤကစၢ်ယွၤ လၢမၤတၢ်အဒိၣ်, ဒီးပဝဲသ့ၣ်တဖၣ် ပကွၢ်ထီၣ်ဘၣ်တၢ်ဆူ တၢ်သ့တၢ်လၢကစၢ်အအိၣ်, လၢတၢ်ထိၣ်ကဆှၣ်လီၤပသး, လၢတၢ်ပီၢ်ယၢ်လီၤသး, ဃုာ်ဒီး တၢ်ဃ့ တၢ်မၤစၢၤ လၢပဒီပုၢ်ဝဲၢ်သ့ၣ်တဖၣ်, လၢအလိၣ်တၢ်မၤစၢၤဘၣ်ဆူးဘၣ်ဆါ, တနီၤလၢဟံၣ်လၢဃီ, တနီၤလၢတၢ်ဆါဟံၣ်ဆါဒၢးသ့ၣ်တဖၣ်အဂီၢ်, ပဘၣ်ကွၢ်ထီၣ်တၢ်သးကညီၤဆူနၤအဃိန့ၣ်, အဆိကတၢၢ်ဒုးကစၢ်ဧၢ, တၢ်လၢအတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်, လၢအမ့ၢ်ဝဲဒၣ်တၢ်ပာ်ထီၣ်ထီသး တၢ်ပာ်တီပာ်လိသး, ဃုာ်ဒီး တၢ်စၢဃာ်ပှၤဂၤတၢ်ကမၣ်, နံၣ်အသီတနံၣ်လံ, ဘၣ်ဆၣ်သးအလီၢ်လံၤသ့ၣ်တဖၣ် ပိာ်ဒံး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အခံမ့ၢ်အိၣ်, ဃုာ်ဒီးတယဲတၢ်စူၢ်တၢ်နာ်လၢကဒံကဒါသ့ မ့ၢ်အိၣ်အံၤ, ကစၢ်ဧၢ, တုၤကွံာ်န့ၢ်ပှၤခဲလၢာ်ခဲဆ့ ဒီးတူၢ်လိာ်ပတၢ်စံးဘျုးနၤ, တူၢ်လိာ်ပတၢ်ဃ့သကွံာ်ညါနၤန့ၣ်တက့ၢ်. အဆိကတၢၢ်ပစံးဘျုးနၤလၢပနၢ်ဟူဘၣ်ကစၢ်ယွၤအကလုၢ်ကထါ ပအိၣ်ဒီးတၢ်ခွဲးယာ်လၢလၢပှဲၤပှဲၤလၢပကမၤလဲၢ်ထီၣ်ဘၣ်ဒ် တနံၤညါအံၤကစၢ်ယွၤ မၤလဲၢ်ထီၣ်န့ၢ်ပဒဲလၢပကဘၣ်ထွဲလီၤပသးလၢဒူၣ်ဖိထၢဖိ, ဃုာ်ဒီးပှၤလၢအဘၣ်ထွဲဒီးပဝဲသ့ၣ်တဖၣ် ဒ်နကလုၢ်ကထါအသိးအဃိတၢ်ဘျုးလီၤ. ဆိၣ်ဂ့ၤဘၣ်ပသရၣ်မုၣ်စၢ်လါမုၣ်, ဃုာ်ဒီးဟံၣ်ဖိဃီဖိ, ဖိလံၤဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဘၣ်ဃးဒီးအီၤ, လၢအမၤတ့ၢ်လံဝဲ, ဒီးကမၤဒံးဝဲဆူညါအံၤန့ၣ်, ကစၢ်ယွၤကဟ့ၣ်အီၤတၢ်စိတၢ်ကမီၤ, တၢ်ထံၣ်လၢဟဲခီဖျိသးလၢကစၢ်သးဘိန့ၣ်တက့ၢ်. ဆိၣ်ဂ့ၤဘၣ်သရၣ်မုၣ်ဒါဒီးဟံၣ်ဖိဃီဖိ, ဃုာ်ဒီး ဖိမုၣ်လၢဒ့န့ၢ်ပှၤတၢ်, ဒီးပှၤလၢဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသးခု လၢပအိၣ်ဒီးပှၤမၤသကိးတၢ်သ့ၣ်တဖၣ်, ကစၢ်ဖိမုၣ်ခွါလၢဘူၣ်သကိးဘါသကိးယွၤလၢသရိာ်စိမိၤပူၤ, ဖိမုၣ်လၢဒိးန့ၢ်ပှၤတၢ်ဂီၤ, နကဆိၣ်ဂ့ၤဘၣ်စ့ၢ်ကီးဖိလၢဖီၣ်န့ၢ်ပှၤစဲးဖီကဟၣ်, ပဘၣ်စူးကါမဲာ်အူဒီး line သ့ၣ်တဖၣ်ဒၣ်လဲာ်, တၢ်သ့ၣ်တဖၣ်အံၤပမၤတသ့ဒၣ်လဲာ်, ကစၢ်ယွၤမၤတၢ်, ပမ့ၢ်ကွၢ်လီၤက့ၤပတၢ်မ့ၢ်တၢ်ခဲလၢာ်အံၤန့ၣ်, အိၣ်ဒၣ်ကစၢ်ယွၤအဘျုးခဲလၢာ်, အဃိပစံးဘျုးက့ၤယွၤလၢပဒီပုၢ်ဝဲၢ်သ့ၣ်တဖၣ် လၢဟ့ၣ်ဒီးသး တၢ်လၢအမၤဝဲသ့န့ၣ် မၤဝဲဒၣ်လၢတၢ်အဲၣ်ကစၢ်ယွၤအဃိပသးခု, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးယွၤလၢကလံၤကျါ လၢ Zoom meeting, Facebook live stream, YouTube သ့ၣ်တဖၣ်, ကိးဒံနီၢ်ဂၤဒဲးကစၢ်ဧၢ, ဆိၣ်ဂ့ၤဝဲသ့ၣ်တဖၣ် လၢတနံၤညါအံၤတၢ်လုၢ် လၢပအိၣ်လၢကစၢ်မဲာ်ညါအံၤန့ၣ် ကမ့ၢ်ဝဲဒၣ်တၢ်ဒ်ကစၢ်ယွၤဆၢထံၣ်ပှၤအသိး, ဒီးကမ့ၢ်စ့ၢ်ကီးတၢ်လုၢ်လၢအဘၣ်ကစၢ်ယွၤအသးအဂီၢ်န့ၣ်, ပျဲနသးစီဆှံမၤတၢ်မျးကယၤပှဲၤပှဲၤ လၢပတၢ်ဃ့ထီၣ်တၢ်သးကညီၤဆူနၤန့ၣ်တက့ၢ်. ကစၢ်သးဘိယွၤဧၢ, တချုးလၢပဃ့တၢ် ပအိၣ်ဒီးတၢ်စံးဘျုးစံးဖှိၣ်လီၤ. ပစံးဘျုးနၤဒိၣ်မး လၢတၢ်အိၣ်သးအိၣ်အကလုာ်ကလုာ်လီၤ. ဘၣ်ဆၣ်ပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး လၢနမ့ၢ်ကစၢ်တဂၤလၢမ့ၢ်ပတၢ်စံးဆၢ လၢတၢ်ကီကတၢၢ်ဆၢကတီၢ်, ပဖိပလံၤသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ဒ်န့ၣ်အသိး ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်ဘၣ်ဒံးလၢကစၢ်ယွၤအဂၢၢ်ပူၤ တၢ်ဘျုးလီၤ. တနၤညါအံၤနပုၢ်မံၤပှၢ်အဃိတၢ်ဘျုးလီၤ. ဒ်န့ၣ်အသိးနဒုးထံၣ်ပှၤမုၢ်နံၤဃံလၤအံၤတနံၤစ့ၢ်ကီး မ့ၢ်ဒၣ်ပဘၣ်စံးယွၤတၢ်ဘျုးဒိၣ်မးလီၤ. နမ့ၢ်ကစၢ်တဂၤလၢအမၤတၢ်လၢတၢ်ဘျုးဆူတၢ်ဘျုးအဖီခိၣ်အဃိ တၢ်ဘျုးလီၤ. ကစၢ်သးဘိယွၤ, ပသးခုဒိၣ်မး လၢပအိၣ်စ့ၢ်ကီးဒီး ပခိၣ်ပနၢ်မိၢ်ပၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပဘၣ်မၤလိတၢ် ဒီးပသးအိၣ်ဆၢဂ့ၤဆၢဝါအဝဲသ့ၣ်တဖၣ်စ့ၢ်ကီး လၢတၢ်ထုကဖၣ်အဃိန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပထံၣ်ဘၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသရိာ်စိမိၤပူၤ အမိၢ်လၢဆှၢပှၤလၢတၢ်ဒ့, စံးဘျုးကစၢ်ယွၤတၢ်ခုၣ်, ဘၣ်ဆၣ် အဝဲသ့ၣ်အိၣ်ဆူၣ်ချ့, အန့ၣ်တဘိ ပသးခု လၢပထံၣ်ဘၣ်မ့ၢ်ခိၣ်နၢ်တဂၤလၢဘၣ်ကွၢ်လိတၢ်, တၢ်သူၣ်ဆူၣ်သးဆူၣ်, တၢ်ယွၤပျံၤယွၤ, တနါစိၤမၤလီၤဟိအလီၤဆ့ၣ်နီၤဘၣ်. နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤသပှၢ်ပှၢ် ဃုာ်ဒီး ပထံၣ်ဘၣ်စ့ၢ်ကီးသရၣ်ဖီကဘီအမိၢ်, နကဆိၣ်ဂ့ၤအီၤ မ့ၢ်မိၢ်တဂၤလၢဆီၣ်ထွဲ ဖိသ့ၣ်တဖၣ်လၢတၢ်သးခုကစီၣ်, ပထံၣ်ဘၣ်ပညါမိၢ် လၢတၢ်ဘူၣ်တၢ်ဘါလီၢ်, ဒီးတကးဒံးဘၣ် ပထံၣ်ဘၣ်စ့ၢ်ကီးပညါဘဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢကစၢ်သးဘိအိၣ်, တံၤစတဲထူပၢ် ဘၣ်ထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးပတံၤ 102 ကစၢ်ယွၤအဘျုးလီၤ. အဝဲခဲအံၤ အိၣ်ဘၣ်လၢပသိး, ဘၣ်ဆၣ် ပသ့ၣ်ညါဘၣ်ဝဲဒၣ် အဝဲအဖါတံၢ်, ဒိၣ်စိခိၣ်အပၢ်, ဒီးအဖိခွါ, ပသ့ၣ်ညါလၢ ခီဖျိလၢစုကဝဲၤဘၣ်အီၤအဃိန့ၣ်, ဘၣ်အိၣ်လၢတၢ်ဆါဟံၣ်, ပှၤဒ်ပလဲၤအိၣ်သကိးတတုၤတဝးဒံးဘၣ်, အဝဲဒ်လဲၤဝဲတုၤမၤခၢၣ်, ဃုာ်ဒီး မုၢ်ဒ့ခွါအသ့, ဘၣ်ဒိဘၣ်ထံးစ့ၢ်ကီး, ခီဖျိလၢတၢ်ပျံၤတၢ်ဖုးဒီးဂဲၤဆၢထၢၣ်ဃ့ၢ်ဒီးတၢ်ခးအီၤ, ဘၣ်ဝဲဒၣ် ဘါထုကဖၣ်လီၤ. ကစၢ်ဧၢ, တနံၤညါအံၤ ပဝဲပှၤကညီလၢမၤစၢၤတၢ် လၢတၢ်ဆါဟံၣ်ဒၣ်လဲာ်, ဖဲတၢ်ကဲထီၣ်သးဒ်န့ၣ် အဝဲသ့ၣ်ကကူစါနးဒၣ်လဲာ် သုးဝဲဒၣ်, ဘၣ်ဆၣ်ဘူးဒီးပကစၢ်ယွၤတဂၤ လၢတသုးတၢ်နီတဘျီ, လၢပဝဲဖိလံၤလၢဟဲက့ၤလၢအဂီၢ်, ဟဲက့ၤအခ့အသ့, ခဲကသ့, မ်သုတစဲးခံတခါလီၤ. အဝဲတူၢ်လိာ်ဝဲဒၣ် warmly welcome လၢဖိလံၤသ့ၣ်တဖၣ်အဂီၢ်ထီဘိ, ဒ်ပၢ်တူၢ်လိာ်က့ၤဖိသဒါအဃိန့ၣ်, ယွၤပကစၢ်ဧၢ, ဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီး မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်, ပထံၣ်ဘၣ်အန့ၣ်နီၢ်လု ဘါသကိးတၢ်ဒီးပှၤ လၢတချုးဒီးစးထီၣ်လဲၤလၢတၢ်ဖံးတၢ်မၤ, မ့ၢ်ပှၤလၢပာ်လီၤကစၢ်ယွၤလၢအမဲာ်ညါတထံၣ်ဃီ, အဒိဒီးမိၢ်သးပှၢ်ဖံဒု, ဘါထုကဖၣ်လၢအဝဲဒၣ်အဂီၢ်, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, လဲၤဃုာ်တၢ်ဒီးအီၤ, အသးမ့ၢ်ပှၢ်ဘၣ်ဆၣ်ပထံၣ်ဘၣ်မ့ၢ်ဖံတဂၤလၢတၢ်သ့ၣ်ညါဂ့ၤ, သးပ့ၤဂ့ၤ, နၢ်ဟူတၢ်ဂ့ၤဂ့ၤကလဲာ်, ဖိလံၤလၢအံးထွဲကွၢ်ထွဲဆိၣ်ဂ့ၤအီၤ, စမါန့ၣ်နီၢ်လု နကဆိၣ်ဂ့ၤဘၣ်ဖိသၢဂၤ, ဒီးစးထီၣ်တၢ်လါခဲတလါ, 22 သီဖိမုၣ်, ဒီးတၢ်တ့တၢ်ဖျီ, ပာ်လီၤဆူတၢ်ခဲလၢာ်ဆူကစၢ်ယွၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဖုပီဒီးဖံအ့ၣ်စ့ဒူၣ်ဖိထၢဖိ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိယွၤအအိၣ်, အဖုအိၣ်ဒီး gout တၢ်ဆူးတၢ်ဆါတဆံးတက့ၢ် မၤဘျါက့ၤ, ဒီးပသ့ၣ်ညါ အကဟ့ၣ်ဝဲသ့ၣ်တဖၣ်ဟးကသုၣ်ဟးကသီလၢတၢ်သးခုကစီၣ်အဂီၢ်လီၤ. ဆိၣ်ဂ့ၤလဲၤဃုာ်တၢ်ဒီးအီၤလၢတၢ်လဲၤတၢ်က့ၤအပူၤန့ၣ်တက့ၢ်. ဖံဖံလါရံၣ် အဝဲစ့ၢ်ကီး ဟဲက့ၤဟးလၢယိၤကီၢ်, နကဆိၣ်ဂ့ၤအီၤ မ့ၢ်ပခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢထီဘိဘၣ်မၤလိတၢ်လၢအအိၣ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီး ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဘၣ်မိၢ်သးပှၢ် လၢအမ့ၢ်ဒၣ် ဖံဖံစ့လိၤ, ပတထံၣ်ဒ်ပထံၣ်အီၤယံာ်လံ, ဘၣ်ဆၣ်ပနာ်လၢကအိၣ်ဆူၣ်ချ့, ကပှဲၤအံၤပှဲၤဘါလၢသးပှၢ်အတီၤအံၤ, နကဆိၣ်ဂ့ၤစ့ၢ်ကီးအီၤ, ဃုာ်ဒီး ဖိမုၣ်လၢအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး တံၤဒီးမံၤဝၤပိာ်မုၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးတံၤဒီးဒူၣ်ဖိထၢဖိကိးဂၤဒဲး, ထံၣ်ဘၣ်စ့ၢ်ကီးဖံဖံအါထုဒီးဒူၣ်ဖိထၢဖိလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအအိၣ်, ကပှဲၤအံၤပှဲၤဘါ, ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံဖံပှဲၤဖီ မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ, တုၤတၢ်လီၢ်ဖဲလဲၣ်ဖဲလဲၣ်, အဝဲဒၣ်မ့ၢ်ပှၤတဂၤလၢ ထီဘိအိၣ်လၢကစၢ်ယွၤအမဲာ်ညါ, ဒီးအဝဲပုၢ်ဒ့မုၣ်လၢမ့ၢ်ဖံသ့ၣ်ဖီ, ဒီပုၢ်ဝဲၢ်လၢအမ့ၢ်ဒၣ်ပတံၤ, လၢအမ့ၢ်ဒၣ် ပအိၣ်စ့ၢ်ကီးသးရ့ၣ်ထူ, အိၣ်ဒီးသးဖျၢၣ်ဟူ, တၢ်ဆူးတၢ်ဆါလၢမၤတံာ်တာ်အီၤလီၤ. ဘါထုကဖၣ် လၢကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဟ့ၣ်တၢ်ဂံၢ်တၢ်ဘါ လၢဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဒီးဘၣ်ဘျုးဘၣ်ဆိၣ်လၢဖံပှဲၤဖီအိၣ်ဒီး cholesterol တၢ်ဆူးတၢ်ဆါဒၣ်ကယၢၢ်, အဝဲဒၣ်ပထံၣ်ဘၣ်လၢတၢ်အိၣ်လၢကစၢ်ယွၤအမဲာ်ညါတလီၤတူာ်လီၤကာ်နီတဘျီဘၣ်. နကဟ့ၣ်အီၤတၢ်ဂံၢ်တၢ်ဘါ တၢ်စိတၢ်ကမီၤခီဖျိသးလၢကစၢ်သးဘိအိၣ်သပှၢ်ပှၢ်ကသ့ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးပနီၢ်အဲၣ်ရူၣ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးပသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ်, ဒီပုၢ်ဝဲၢ်ခွါအဲၣ်တၢ်မူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ပဆၢဂ့ၤဘၣ်ကိၣ်တုဒီးမၤစၢၤဒူၣ်ဖိထၢဖိ, ကဘၣ်ဆိၣ်ဂ့ၤလၢနၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီး ဒီပုၢ်ဝဲၢ်မုၣ်အဲၣ်တၢ်မူ နကဆိၣ်ဂ့ၤဘၣ်အမိၢ်လၢသးပှၢ်တီၤ, ဒီပုၢ်ဝဲၢ်ခွါအီၣ်ကီၢ် မိၢ်ပၢ်လၢသးပှၢ်တီၤ နကဆိၣ်ဂ့ၤအီၤ, ပၢ်ဝါစထံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးလီၤဆီဒၣ်တၢ်, ဘါထုကဖၣ်စ့ၢ်ကီး ဒီပုၢ်ဝဲၢ်ထူစ့ဖီဒီးဒူၣ်ဖိထၢဖိသ့ၣ်တဖၣ်, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါလၢာ်သီ ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်တီၤ, မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤထီဘိ လၢအိၣ်လၢကစၢ်အမဲာ်ညါလီၤ. နံၤအံၤပဆၢဂ့ၤဘၣ်စ့ၢ်ကီး ပဖံဖရံ အဝဲဘါသကိးတၢ်ဒီးပှၤကိးမုၢ်အီၤလီၤ. မ့ၢ်ပှၤလၢအဲၣ်တၢ်သးခုကစီၣ်ဒိၣ်မး, တနံၤညါဝဲဒၣ်တနံၤနံၤအိၣ်ဖျဲၣ်ဆၢက့ၤ, နကဆိၣ်ဂ့ၤဘၣ်ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့, ဖံဖံခါရံၣ်ဖိ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်သိးပထံၣ်ဘၣ်စ့ၢ်ကီးဝဲဒၣ်ဖံဘဲ ဒူၣ်ဖိထၢဖိတဒူၣ်လၢကစၢ်အမဲာ်ညါထီဘိလီၤ ဖံဘဲဒ်အဝဲဒၣ် မဲာ်ချံတထံၣ်တၢ်ဘၣ်. ဒ်န့ၣ်အသိးအဟးတသ့ဘၣ်, အိၣ်ဒၣ်လၢလီၢ်မံခိၣ်လီၤ. ဘၣ်ဆၣ်ဖိလံၤသ့ၣ်တဖၣ်အတၢ်အဲၣ် တၢ်ခုကယာ်အဃိ ပထံၣ်ဘၣ်ဖံသးခု, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖံဖံ ဘါထုကဖၣ်စ့ၢ်ကီး ဖံဖံထုဂ့ၤ ဘါထုကဖၣ်လၢအဂီၢ်လီၤ. 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခိၣ်ဆူၣ်ချ့, ထံၣ်ဘၣ်စ့ၢ်ကီး ပဒီပုၢ်ဝဲၢ်မၤမုာ်ဆိအမိၢ် ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီး နပအိၣ်ဒီးပ TLD ဒီးဒူၣ်ဖိထၢဖိသ့ၣ်တဖၣ်, လီၤဆီအမါသးဘိလၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ, ပအိၣ်ဒီးဖံဆၣ် ဒူၣ်ဖိထၢဖိ, ဖံမဲဒူၣ်ဖိထၢဖိ, အဖံလူဝ့ၣ်ဒီးဒူၣ်ဖိထၢဖိသ့ၣ်တဖၣ်, ပထံၣ်ဘၣ်အီၤ လၢတၢ်ဘူၣ်တၢ်ဘါအလီၢ်လီၤ. ဖံမိၢ်ဒိၣ်ဒီးဒူၣ်ဖိထၢဖိ, တကးဒံးဘၣ်ဖံမိၢ်ကၠံဒီးဒူၣ်ဖိထၢဖိတကးဒံးဘၣ်, ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢပထံၣ်ဘၣ်လၢဘူၣ်သကိးဘါသကိးတၢ်ဖံဖရ့မိၢ်, ဘါထုကဖၣ်လၢအဂီၢ်လီၤ. ခိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘါ သးခု လၢအဝဲထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအဃိ ကသးခုဘၣ်ထီဘိအမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖုဖိကစၢၢ်ပၢ် ဘါထုကဖၣ်လၢအဂီၢ်လီၤ. မ့ၢ်ပဖုလုၢ်ဒိၣ်ပှ့ၤဒိၣ်တဂၤ လၢဘၣ်မၤလိတၢ်လၢအိၣ်ထီဘိတထံၣ်ဃီလီၤ. နကဆိၣ်ဂ့ၤဘၣ်ဖု ဘၣ်ဘျုးဘၣ်ဆိၣ်လၢနၤ, တၢ်ဆူးတၢ်ဆါလၢမၤတံာ်တာ်အီၤ လၢအမ့ၢ်ဝဲဒၣ် ကလံၤသီၣ်ဂီၤသ့ၣ်တဖၣ် ဃုာ်ဒီး စံးက့ၤတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤအီၤ, ဖိမုၣ်လၢယထိကွၢ်ထွဲအီၤဆိၣ်ဂ့ၤအီၤ, ဘါထုကဖၣ်လၢအဝဲၢ်မုၣ် လၢအမ့ၢ်တံၤသကိးဖးလ့မံၤပှၢ်ပိာ်မုၣ် ဖံအိၣ် 92 နံၣ်လံ ဟးတသ့ဘၣ်. ဘၣ်ဆၣ်ပထံၣ်ဘၣ်မ့ၢ်ပှၤတဂၤလၢအဲၣ်ယွၤပျံၤယွၤဒိၣ်မး လၢတၢ်ရ့ဒီးကစၢ်ယွၤ, ပဆၢဂ့ၤအီၤလၢတၢ်ထုကဖၣ်ခိၣ်ဆူၣ်ချ့, ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ် ကသ့ကန့ၢ်အဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံဖံဘျုးမ့ၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးပဖံဖံမုၢ်ကၠိလီၤ. အဝဲအိၣ်စ့ၢ်ကီးဒီး ကလံၤတၢ်ဂံၢ်စၢ်ဘါစၢ်, ဒီးသးခု လၢအဝဲဒၣ်သးမ့ၢ်ပှၢ်ဘၣ်ဆၣ်, တၢ်ခဲလၢာ်ဘၣ်လီၤဘၣ်စး, ဖိမုၣ်လၢယထိကွၢ်ထွဲအီၤ နကဆိၣ်ဂ့ၤအီၤ, ဘါထုကဖၣ်လၢအဖံမ့ၢ်ရံၤ လၢအမ့ၢ်ဝဲဒၣ်ပဝဲၢ်ကိးတၢ်မူအမိၢ်လီၤ. ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖံဖံဆါ, ကစၢ်ဧၢ ဘါထုကဖၣ်လီၤ. အဝဲဒၣ်နုာ်လီၤလၢ 94 လံ, မတၤမးတဆိကမိၣ် 94 နံၣ်, သးဖှံ, သးခု, ဘၣ်ဆၣ်တဘျီဘျီဒီး အနၢ်ကလံၤထီၣ်ဃီလီၤ. တဘျီဘျီဝဲဒၣ်သးဝဲဒၣ်တမုာ်ဘၣ်အိၣ်စ့ၢ်ကီးလီၤ. ဘၣ်ဆၣ်စှၤဘျီလီၤ. ဆိၣ်ဂ့ၤဘၣ်ဖံခိၣ်ဆူၣ်ချ့ဃုာ်ဒီးဖံဝါ, ဘါထုကဖၣ်လၢအဂီၢ်လီၤ. အဝဲသ့ၣ်ဒီပုၢ်ဝဲၢ်သၢဂၤလၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်သးခု လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်အဃိလီၤ. ဆိၣ်ဂ့ၤဘၣ်ဖုသးရ့ဘီပၢ်, ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီး, ကဘၣ်ဘျုးဘၣ်ဆိၣ်ဂ့ၤလၢနၤအိၣ်ဆူၣ်အိၣ်ချ့, ပှဲၤဂံၢ်ပှဲၤဘါ, ဒီးကစၢ်သးဘိယွၤဧၢ, ဖိလံၤလၢဘၣ်ထွဲဒီးခဲလၢာ်ခဲဆ့ မၤကတနွံပထံၣ်ဟဲဘါယွၤ အဖုမ့ၢ်ပှၤတဂၤလၢအဲၣ်ဒိးသးခုကစီၣ်ဒိၣ်မး, အဃိနကဆိၣ်ဂ့ၤဘၣ်သးလၢအဲၣ်ယွၤအံၤ ကလီၤဘၣ်လၢဖိလံၤသ့ၣ်တဖၣ်အလိၤ, ဘါထုကဖၣ်စ့ၢ်ကီး လၢပအိၣ်ဒီး အၣ်တ့ၣ်မူမူ, အၣ်တ့ၣ်မ့ၢ်ရံ, ပအိၣ်စ့ၢ်ကီးဒီး ပညါသရၣ်မုၣ်အ့ဆိၣ် ဘါထုကဖၣ်လၢအဂီၢ်လီၤ. အညါဟုမုၢ်မိၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ် ပမိၢ်သ့ၣ်တဖၣ်အံၤ, မ့ၢ်ပှၤသ့ၣ်တဖၣ်လၢထီဘိဒီးထီဘိ သ့ၣ်နီၣ်ပှၤလၢတၢ်ထုကဖၣ်, ဒီးပသးခုလၢပဘါထုကဖၣ်ဆၢဂ့ၤဘၣ်အဃိန့ၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး အဝဲသ့ၣ်တဖၣ်အတၢ်ဂံၢ်စၢ်ဘါစၢ်လီၤဆီဒၣ်တၢ်, အန့ၣ်မုၢ်မုၢ်အဝဲဒၣ်အိၣ်ဒီး သွံၣ်ထီၣ်တၢ်ဆူးတၢ်ဆါ, အန့ၣ်မ့ၢ်ရံစ့ၢ်ကီး 80 ဘျဲၣ်လံ နကဆိၣ်ဂ့ၤအီၤ, ညါအံၤဆိအိၣ်ဒီးစံးဆၢသွံၣ်ဆၢ, ဆိၣ်ဂ့ၤဘၣ်ညါမူမိၢ် မ့ၢ်ပှၤတဂၤလၢဘိၣ်ဘံတကလံၤဖိသ့ၣ်တဖၣ်လၢတၢ်ထုကဖၣ်အသိးန့ၣ်, ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့ နကအံးထွဲကွၢ်ထွဲပၢဆှၢဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးညါဖီဘီရှဲ ဘါထုကဖၣ်လၢအဂီၢ် ဃုာ်ဒီး ပဖံသရၣ်မုၣ်ခ့ခ့မၠး, ပဖံ ညါမုၣ်ဃါမိၢ်သ့ၣ်တဖၣ်, ပသးခုအဝဲသ့ၣ်တဖၣ်, ခီဖျိလၢ connection အဃိ, မ့ၢ်ထီၣ်ဘါယွၤမ့ၢ်တတုၤဘၣ်ဆၣ်, ထီဘိသ့ၣ်နီၣ်ပှၤလၢတၢ်ထုကဖၣ်ဒီးပဆၢဂ့ၤအီၤ, လၢကအိၣ်ဆူၣ်အိၣ်ချ့, လၢသးပှၢ်တီကဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒံးပညါအထံကီၢ်မိၢ်, ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ နကဆိၣ်ဂ့ၤအီၤ, ဒီးသွံၣ်ထီၣ်တၢ်ဆူးတၢ်ဆါ, ဘၣ်ဆၣ်တၢ်ကတိၤလၢပဝဲသ့ၣ်တဖၣ် ပမၤလိန့ၢ်တၢ်လၢပမုၢ်ပညါတဂၤအံၤအအိၣ်န့ၣ်, တၢ်အိၣ်မူခါဆူညါ မဲာ်ထံတအိၣ်လၢၤဘၣ်, အိၣ်ဒၣ်တၢ်စံးဘျုးကစၢ်ယွၤလီၤ. အဃိဆိၣ်ဂ့ၤဘၣ်ဖိလံၤလၢအဘၣ်ထွဲဒီးခဲလၢာ်ခဲဆ့, ဘါထုကဖၣ်စ့ၢ်ကီး လၢထံတဝါလ့ပၢ်, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဟဲခီဖျိသးလၢကစၢ်သးဘိယွၤအိၣ်သပှၢ်ပှၢ်, ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. တၢ်သးသူၣ်တၢ်ဆါလၢအိၣ်ဒီးကစၢ်ကမၤဘျါက့ၤခဲလၢာ်ခဲဆ့န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီး ပတံၤသရၣ်ဒိၣ်စၢ်မူ, အဝဲဘါသကိးတၢ်ဒီးပှၤကိးမုၢ်ဂီၤလီၤ ဆိၣ်ဂ့ၤဘၣ်အဝဲ, အိၣ်ဒီးအသူၣ်တၢ်ဂံၢ်စၢ်ဘါစၢ်, ဒီးအဝဲနာ်ဝဲသပှၢ်ပှၢ်, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး ကမ့ၢ်တၢ်အသီလီၤ. အဃိကစၢ်ဧၢ, ဘါထုကဖၣ်လၢပတံၤသရၣ်ဒိၣ်အဂီၢ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ကဟ့ၣ်အီၤတၢ်ထူၣ်ဖျဲးလၢတၢ်ဆူးတၢ်ဆါ, ဖံသရၣ်မုၣ်လၢအဂဲၤဆၢထၢၣ်သဃဲဒီးအခီၣ်ဆါ, ကစၢ်ကမၤဘျါက့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢအမ့ၢ်ဝဲဒၣ် ပတံၤသရၣ်ဒိၣ်ဆိ, ဘါထုကဖၣ်လၢအဂီၢ်လီၤ. အဝဲဒုးဘၣ်မၤလိတၢ်လၢအအိၣ်ထီဘိလီၤ. မ့ၢ်ဒၣ်ပှၤလၢအမံဆှးဆှးဖိလီၤ. တလဲၤဆၢဖးလံာ်ဖးလဲၢ်, လဲၤဆၢကွဲးလံာ်ကွဲးလဲၢ်, လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤသူအီၤဒီးအဝဲပာ်လုၢ်ပာ်ပှ့ၤကစၢ်ယွၤတၢ်သူ, ဘၣ်လဲၤဘၣ်က့ၤထီဘိလီၤ. နကဆိၣ်ဂ့ၤအီၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဘၣ်အူဝဲဒၣ်ကလံၤကသံၣ်ကသီသ့ၣ်တဖၣ်လီၤ. ဆိၣ်ဂ့ၤဘၣ်ဖံသရၣ်မုၣ်စ့ၢ်ကီး လၢအဘၣ်ထွဲဒီး တၢ်ဖံးတၢ်မၤလၢအမ့ၢ်တၢ်ကွဲးလံာ်ရၤလီၤလံာ်ခဲလၢာ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ, ပအိၣ်စ့ၢ်ကီးဒီး potato ဖုဖံသ့ၣ်တဖၣ် လၢသးပှၢ်တီလီၤ. 80 ဘျဲၣ်ကိးဂၤဒဲးလံ. ဘၣ်ဆၣ်ကစၢ်ယွၤအဘျုးအဖှိၣ်အဃိအိၣ်ဆူၣ်အိၣ်ချ့, မ့တမ့ၢ်လၢနၤကလံၤထီၣ်ဘးဒီးအဝဲသ့ၣ်အိၣ်ဆူၣ်အိၣ်ချ့လီၤ. ဆိၣ်ဂ့ၤဘၣ် potato အမိၢ် ဘါထုကဖၣ်တ့ၢ်လၢအဂီၢ် လၢအမ့ၢ်အသူၣ်ဃ့ထီ ပှၤအိၣ်ကသံၣ်အိၣ်ကသီ, ဘၣ်ဆၣ်ပထံၣ်ဘၣ်အညါက့ၤအိၣ်ဆူၣ်ဖးဒိၣ်, ဟးထီၣ်က့ၤလီၤကဲ လဲၤထီၣ်က့ၤလီၤကဲ ကစၢ်အဘျုးအဖှိၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီးလၢ ပအိၣ်ဒီးသရၣ်မုၣ် Jensen အပၢ် လၢအိၣ်ဒီးနှလုံးသွေးကြောခြင်း ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးညါပံး ညါဖီပသ့ၣ်မိၢ်လီၤ. အက့လဲၤအိၣ်သကိးဝဲဒၣ်ဖိလံၤသ့ၣ်တဖၣ်, ပဆၢဂ့ၤအီၤဝဲဘၣ် ဘၣ်ဆဲးဝဲဒၣ်ကလံၤကသံၣ်တလါတဘျီ, နကဆိၣ်ဂ့ၤအီၤဃုာ်ဒီးမၤဝါစၢ်, ဘါထုကဖၣ်စ့ၢ်ကီးလၢ ဖံဒ့မ့ၢ်ရ့ဖိ အဝဲဒၣ်အိၣ်ဒီးအဖု လၢအအိၣ်လၢညါဖဲထူၣ်ဟံၣ် ကလံၤဖၠးအီၤ, အမါဘၣ်ဒီးအီၤမ့ၢ်ကိးမုၢ်နံၤ, ဒီးအီၣ်တၢ်ဒၣ်လဲာ်ကယုၢ်လီၤမ့ၢ်တၢ်လၢအကီဖးဒိၣ်ညါ, ဆိၣ်ဂ့ၤအီၤ ဘါထုကဖၣ်လၢအဖုအဂီၢ်, ဒ်န့ၣ်အသိးပအိၣ်စ့ၢ်ကီးဒီး သရၣ်မုၣ်ဒီးဘၣ် အဝဲၢ်မုၣ်လၢကလံၤမၤတံာ်တာ်အီၤစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. မၤဘျါက့ၤအီၤန့ၣ်တက့ၢ်. တံၤတၢ်ဖီလီၤ. မ့ၢ်ပှၤလၢအဲၣ်ကစၢ်ယွၤ အဲၣ်တၢ်သးခုကစီၣ် အဲၣ်ဖိဒိၣ်စၢ်လံၤ, အဝဲစ့ၢ်ကီးအပူၤကွံာ်သွံၣ်ထီၣ်တၢ်ဆူးတၢ်ဆါ ဘၣ်သးပ့ၤနီၣ်သး, ဘၣ်လဲၤထီၣ်တၢ်ဆါဟံၣ်, ဘါထုကဖၣ်လီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ, အခဲအံၤကစၢ်အဘျုးပှၤထီၣ်က့ၤလီၤကဲလံ, ဘၣ်ဆၣ်တၢ်ဆူးတၢ်ဆါလၢအမ့ၢ်ဒၣ်သဲကံၢ်ကၠီတဲာ် ကလံၤတၢ်ဂံၢ်စၢ်ဘါစၢ်, သွံၣ်ထီၣ်တၢ်ဆူးတၢ်ဆါ, ဃုာ်ဒီးပညါဂံၢ်လၢထူမိၢ်, လၢအိၣ်ဒီးသးတၢ်ဂံၢ်စၢ်ဘါစၢ်အံၤ ကစၢ်ကမၤဘျါက့ၤအီၤ, ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢတၢ်ဘျုးလီၤ. ပသ့ၣ်ညါ ပတၢ်လုၢ်အံၤ ကမ့ၢ်တၢ်ဘၣ်ကစၢ်သးအဂီၢ်န့ၣ် မ့ၢ်ဒၣ် နသးစီဆှံလၢပပူၤဃ့ထုကဖၣ်လီၤ. ပအိၣ်စ့ၢ်ကီး ပမၤထူဖီဒိၣ်အပၢ် လၢအဝဲဒၣ်အနၢ်ကလံၤထီၣ်အံၤ ကစၢ်ကမၤဘျါက့ၤအီၤ, ဃုာ်ဒီးပဘါထုကဖၣ်ဆၢဂ့ၤစ့ၢ်ကီး, ပအိၣ်စ့ၢ်ကီးဒီးမၤပိာ်ပၢ် လၢအဝဲဒၣ်အနၢ်ကလံၤထီၣ်လၢသးပှၢ်အတီၢ်အဃိ, ဒီးပှၤကဲဒိၣ်အမိၢ် နကဆိၣ်ဂ့ၤအီၤ, ဖံသရၣ်မုၣ်ကအိၣ်ဆူၣ်အိၣ်ချ့, ဘါထုကဖၣ်လၢတီကလုၢ်ထူဖံ အဝဲဒၣ်အိၣ်ဒီးစုခုၣ်ခီၣ်ခုၣ်, ဒီးဆၢကတီၢ်ခဲအံၤတၢ်ခုၣ်, ဘါထုကဖၣ် ဖံကိၢ်ဆူၣ်ချ့, ဃုာ်ဒီးပစံးဆၢဘၣ်စ့ၢ်ကီးဒ် ပအိၣ်ဒီးပတံၤလုၢ်မီၢ် အဝဲဒၣ်ဒ်အိၣ်ဒီးခီၣ်လ့ၢ်ကီၢ်ဆၣ်, ခိၣ်သးဃံဆၣ်, တၢ်ဆူးတၢ်ဆါမၤတံာ်တာ်အီၤ, ဘၣ်ဆၣ်မၤထုကဖၣ်, ပကစၢ်ယွၤ မ့ၢ်ကစၢ်တဂၤလၢ အိၣ်ဒီးတၢ်အၢၣ်လီၤလၢစံးပှၤ, မ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်, ဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ် ကစၢ်မၤဘျါက့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီး, ပအိၣ်ဒီးပတံၤယုၢ်နၢ်ဖီပာ်နက့ၤအီၤတၢ်ဂံၢ်တၢ်ဘါ, အဝဲစ့ၢ်ကီးတနၢ်ဟူတၢ်ဂ့ၤဘၣ်, ဘၣ်ဆၣ်ပသးခု လၢအဝဲဒၣ် ဟဲရ့လိာ်မုာ်လိာ်သးလၢသရိာ်စိမိပူၤတုၤ, ပအိၣ်ဒီးသရၣ်မုၣ်ခွံဆၢခုၣ်အပၢ်ပတံၤသရၣ်, အဝဲဒၣ်နကဆှၢအီၤနက့ၤအီၤတၢ်ဂံၢ်တၢ်ဘါဃုာ်ဒီးအမိၢ်, ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီး တံၤတၢ်မုၢ်ဒံမံၤပှၢ်ပိာ်မုၣ်, နကဆှၢအီၤ ယွၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိအိၣ်န့ၣ်တက့ၢ်. ကစၢ်သးဘိယွၤဧၢ, ကွၢ်ထီၣ်တၢ်သးကညီၤဆူနၤ, ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီး ပသရၣ်စၣ်စံး အဝဲဘါသကိးတၢ်ဒီးပှၤ, နကဆှၢဘၣ်ပၢ်, အတ့ဒံးခ့ကိးညါလီၤဖးဒိၣ်ပစံးသ့လီၤ, အထီၣ်က့ၤလီၤဖဲအကြၢးသ့လံ, ဘၣ်ဆၣ်သရိာ်ဒုးဟဲတတုၤဝဲတဝးဒံးဘၣ်. ဘါထုကဖၣ် အဝဲဒီးတၢ်သးသုးတၢ်ဆူးတၢ်ဆါ ကလ့ၢ်, တၢ်ဂံၢ်စၢ်ဘါစၢ်, ဃုာ်ဒီးအဝဲဒၣ်အိၣ်ဒီးတၢ်ဆိကမိၣ်ပျံၤတၢ်တခါန့ၣ် ကစၢ်ကမၤဘျါက့ၤခဲလၢာ်ခဲဆ့, ဒီးကစၢ်က့ၤအီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိအမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပကွၢ်တၢ်သးကညီၤဆူနၤ, ဒီးဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီး ပတံၤလၢမ့ၢ်ဒၣ် တံၤအ့ၣ်ဒြူပၢ်, ဒီးညါအ့ၣ်ဒြူမိၢ် ပစံးဘျုးကစၢ်ယွၤဒိၣ်မးလီၤ. အဂ့ၢ်ဒ်လဲၣ်, ကစၢ်သးဘိယွၤဧၢ, အဝဲသ့ၣ်တဖၣ်အိၣ်လၢသးပှၢ်အတီၤလံဘၣ်ဆၣ်, အဝဲသ့ၣ်တဖၣ်အိၣ်ဆူၣ်ချ့, ဆိၣ်ဘၣ်ညါဆၢအိၣ်ဖီမိၢ်ဘါထုကဖၣ်လၢအဂီၢ်လီၤ. အဝဲဘါသကိးတၢ်ဒီးပှၤကိးမုၢ်အီၤလီၤ. ဒီးပသးခု လၢအဝဲဒၣ်အိၣ်ဆူၣ်ချ့, ဒီးညါဒါ, ဒီးညါစီၤဃုဒါမိၢ်သ့ၣ်တဖၣ်နကဆှၢအီၤ, တံၤမိၢ်ပှဲၤပၢ်, ညါမိၢ်ပှဲၤမိၢ်သးပှၢ်လံ, ကအိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်, ဒီးနကဆှၢဒီးမၤစၢၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီး ပဖံစၢ်တူၢ်အီၤမိၢ်, ဘါထုကဖၣ်စ့ၢ်ကီးလၢကၠံမိၢ်အဂီၢ်, ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ညါဖီဃံလၤမိၢ်လီၤ. အဝဲဒၣ်အသး သွံၣ်ကျိၤတဘိန့ၣ် ကသံၣ်သရၣ်သ့ၣ်တဖၣ်ဒုးအိၣ်ဒီးတၢ်ဘၣ်ယိၣ်လီၤ. ဘၣ်ဆၣ်အဝဲဒၣ်အးလီၤသးလၢတၢ်ဂၢၢ်တၢ်ကျၢၤ ကစၢ်ယွၤစုလၢကမၤဘၣ်လီၤဘၣ်စးက့ၤတၢ်အဃိန့ၣ်, ကစၢ်ဧၢ, တနံၤညါအံၤ ပပာ်ဂံၢ်ပာ်ဘါ ကသံၣ်သရၣ်ကသံၣ်ကသီသ့ၣ်တဖၣ်မ့ၢ်ဒၣ်က့ၤ ဘၣ်ဆၣ်တနံၤညါအံၤ တၢ်မူ အိၣ်ဝဲဒၣ်လၢကစၢ်ယွၤအပူၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးအစၢၤခၢၣ်မိၢ်, ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိး နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်ဒီး ပညါအံၤမူမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ဘါထုကဖၣ်လၢသရၣ်မုၣ်ခၣ်ဖီမိၢ်ပၢ်, နကဆိၣ်ဂ့ၤအီၤလၢသးပှၢ်တီၤန့ၣ်တက့ၢ်. တနံၤအံၤတဂီၤညါအံၤပအိၣ်ဒီး ပဖံဖံလၢ်ဟဲ, ဒ်ပသရၣ်မုၣ်ပာ်ဖျါထီၣ်တၢ်ထုကဖၣ်အဂ့ၢ်အသိး, အဝဲဒၣ် ဘၣ်ကွဲးအသးတဂီၤညါအံၤ 7 နၣ်ရံၣ်လီၤ. ဘါထုကဖၣ်လၢအဂီၢ်, ပအးလီၤ ကစၢ်အဖိမုၣ်ဖိခွါလၢ ကသံၣ်သရၣ်သရၣ်မုၣ်သ့ၣ်တဖၣ်လၢကဘၣ်ကွဲးကါသး ဒီးဒိၣ်ကတၢၢ် ကစၢ်သးဘိယွၤဧၢ, တၢ်လၢပလၢၢ်စ့ဒုးကိၢ်လီၤ. ဘၣ်ဆၣ်ပနာ် ပကစၢ်ယွၤအံးထွဲကွၢ်ထွဲပှၤ, မ့ၢ်ကစၢ်တဂၤလၢကတဲာ်ကတီၤတၢ်အဃိ, ညါလၢ်ဟဲ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်သူၣ်ဒူသးဒူ, တုၤလၢနံၤတဘၣ်လၢတၢ်ကွဲးတၢ်ကါဒီးတၢ်ဘၣ်လီၤဘၣ်စးခဲလၢာ်ကမၤသး ခဲက့ၤထီၣ်ဘၣ်ဂ့ၤဘၣ်ဘၣ်, ဒီးတၢ်ကွဲးတၢ်ကါအကျိၤကွၢ်ခဲလၢာ် ကလူၤဂ့ၤဂ့ၤဘၣ်ဘၣ်, ဒီးသုတဝံၤထဲဖဲန့ၣ်တဂ့ၤ ကဘျါက့ၤဂ့ၤဘၣ်ဘၣ်, ပှၤတနီၤကွဲးသးဝံၤဘၣ်က့ၤကွဲးတဘျီဂ့ၤတဘျီ, ဘါထုကဖၣ်လၢမၤစ့သံအဝဲလံအမိၢ်လီၤ. မၤကတနံၤအဝဲဘၣ်ကွဲးသး ခီဖျိလၢကွဲးဃာ်အသးအစိယိသ့ၣ်တဖၣ် တဘၣ်လီၤဘၣ်စးအဃိန့ၣ်လီၤ. ဘါထုကဖၣ်လၢအဖံအဂီၢ်နကဆိၣ်ဂ့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးစးသးဘါထုကဖၣ်စ့ၢ်ကီး မၤမုၢ်စ့မံၤပှၤပိာ်မုၣ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပအိၣ်စ့ၢ်ကီးဒီး အဖုဒ့မုၣ်အဝၤလၢအမ့ၢ်ပတံၤဂၢၢ်ကျၢၤ ဘါထုကဖၣ်လီၤ. အိၣ်ဒီးယံာ်ဘျါလံဘၣ်နၤ, တၢ်ဆူးတၢ်ဆါလၢမၤတံာ်တာ်အီၤန့ၣ်လီၤ. ဒီးအိၣ်လၢတၢ်ဆါဟံၣ် တကိညၢ်ဘၣ်. အဃိကစၢ်ဧၢ, ပဘါထုကဖၣ်လၢကစၢ်ဧၢ, ပှၤမၤဘျါက့ၤတၢ်, ဒီးပှၤလၢအစံးပှၤပဘျါက့ၤဘူၣ်န့ၣ် မ့ၢ်ဒၣ်ကစၢ်ခရံာ်ထဲတဂၤ, လၢယဘၣ်တီၢ်အဃိသုဘျါက့ၤလီၤ. အဃိတၢ်ဘျုးဒိၣ်မး လၢကစၢ်ယွၤ ကမၤလၢထီၣ်ပှဲၤထီၣ်ပတၢ်ဃ့သ့ၣ်ညါခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်ဧၢ, ပအိၣ်စ့ၢ်ကီးဒီး မၤမုာ်ဆံး တယံာ်လၢၤဘၣ် အဝဲဒၣ်ကထံၣ်ဘၣ်ဖိခွါဖိအမဲာ် ဒီးကဆံးစၢ်ဘၣ်ဂ့ၤဘၣ်ဘၣ် နကဆိၣ်ဂ့ၤအီၤ, ဘါထုကဖၣ် လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, အဝဲဒၣ်အိၣ်ဒီးအစ့လၢအဒၢလီၢ်ပူၤလီၤ. ယအဲၣ်လၢအဒၢလီၢ်ပူၤလီၤ. တၢ်တခါအံၤသုတကဲထီၣ်တၢ်ကီတၢ်ခဲလၢဖိသၣ်အဂီၢ်တဂ့ၤ, ဒီးတၢ်ဘၣ်လီၢ်ဘၣ်စးခဲလၢာ်ကမၤအသးအီၣ်မၤစဲဘၣ်န့ၣ်တက့ၢ်. တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, တဂီၤညါဒ်ပတထံၣ်အီၤဘၣ် မ့ၢ်ပှၤသးဖှံ ထီဘိတဘိယူၢ်ဃီလၢတၢ်ရ့ဒီးကစၢ်ယွၤလီၤ. ဆိၣ်ဂ့ၤပတံၤသကိးဘံထူ, ဆိၣ်ဂ့ၤဘၣ်စ့ၢ်ကီးဒ် မၤသးဘိဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့, ပအိၣ်စ့ၢ်ကီးဒီး ပညါမိၢ်ဟံၣ်ဖိဃီဖိသ့ၣ်တဖၣ် အကျါန့ၣ်ပအိၣ်ဒီး တကိၢ်လီၤမိၢ်လၢကလံၤမၤတံာ်တာ် မၤထုကဖၣ် နကဆိၣ်ဂ့ၤအီၤ, မၤဘျါက့ၤအီၤ, ဟးထီၣ်က့ၤလီၤက့ၤကန့ၢ် ပတံၤ သရၣ်ဒိၣ်ညိၣ်ထူ ဘါထုကဖၣ်လၢအဂီၢ်လီၤ. အဝဲဘၣ်က့ၤပၠးက့ၤသးတဘျီဘၣ်တဘျီ, တံၤစၢ်လ့ လၢအိၣ်ဒီးစံးက့တၢ်ဆူးတၢ်ဆါ, ဘါထုကဖၣ်စ့ၢ်ကီး ဒ့ၣ်တၢ်ဂ့ၤအဖုလၢအိၣ်ဒီးစံးက့, ပှၤလုၢ်ကွံာ်အဖုလၢအိၣ်ဒီးစံးက့တၢ်ဆူးတၢ်ဆါအံၤ ဘါထုကဖၣ်လီၤ. ကစၢ်ဧၢ, မၤဂ့ၤမၤတဘၣ်, မၤလၢတသ့အီၤ, ဘၣ်ဆၣ်ပကစၢ်ယွၤမၤတၢ်သ့, အဂ့ၢ်ဒ်လဲၣ် ကွၢ်ထွဲဒၣ် ပကလံၤသ့ၣ်တဖၣ်ခဲလၢာ်လၢအတ့လီၤဝဲန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပတံၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးမၤတိၢ်တိဖါတံၢ် လၢအအိၣ်ဒီးစ့ၢ်ကီးဒ်ဆိၣ်ဂ့ၤအခိၣ်ဆူၣ်ချ့, ဘၣ်ဘျုးဘၣ်ဆိၣ်လၢနၤ လၢသးပှၢ်တီၤအံၤစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီး ပအိၣ်ဒီး ပတံၤသကိး ပတံၤသရၣ်ဖီထူလူအမံၤပှၤပိာ်မုၣ် အသးအိၣ် 103 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဃုာ်ဒီး ဘါထုကဖၣ်စ့ၢ်ကီး လၢပအိၣ်ဒီးဖံဖံသန်းစိန် ဘါထုကဖၣ်လီၤ. သရၣ်မုၣ်ထံမူအမိၢ်အံၤ နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်တီၤကဘၣ်ဆိၣ်ဂ့ၤဆိၣ်ဝါ ပှဲၤဂံၢ်ပှဲၤဘါအိၣ်ဆူၣ်ချ့, ဆိၣ်ဂ့ၤဘၣ်စ့ၢ်ကီးဒ် ဖံပဲတုမိၢ် အဖံအိၣ် 80 ဘျဲၣ်လံ မ့ၢ်အိၣ်ကိးဝဲ 21, ဘါထုကဖၣ်လၢကစၢ်ကမၤဘျါက့ၤဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤဘၣ်ဝဲဖိဖံဖုသ့ၣ်တဖၣ် လၢသးပှၢ်တီၤဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး သရၣ်မုၣ်သဲလမၤအမိၢ် လၢသးပှၢ်တီၤနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ကိၣ်ရှ့ၣ်ကၠံမိၢ် ဘါထုကဖၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ အညါဝဲ မ့ၢ်အီၣ်ဒၣ်သယံာ်စၢ်လီၤ. ဒီးအိၣ်ဒၣ်လၢဟံၣ်, ဘၣ်ဆၣ်မ့ၢ်ပှၤတဂၤလၢကစၢ်သူအီၤဒိၣ်ဒိၣ်မုၢ်မုၢ်, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး, ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးသီဖိဖံဖုသ့ၣ်တဖၣ်လီၤ. လၢသးပှၢ်တီၤနကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤပှဲၤဂံၢ်ပှဲၤဘါ, ယွၤပကစၢ်ဧၢ, ဘါထုကဖၣ်စ့ၢ်ကီးအဖု 90 ဘျဲၣ်လံ, အဖံစ့ၢ်ကီး 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်လၢသရၣ်မုၣ်စံစံကၠီအမိၢ်ပၢ် အဖုဒီးအဖံခံဂၤဒုး အက့ဒ်သိးဆၢဂ့ၤလီၤ. လီၤကမၢကမၣ်, အဖုအိၣ် 96 နံၣ်လံ, အဖံအိၣ် 85 နံၣ်, နလဲၤအိၣ်သကိးန့ၣ် အခံပှံခိၣ်ဖှံ, တဘျီဘျီဖျါလၢပသးပှၢ်န့ၣ်လီၤ. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢ ကစၢ်ယွၤဆိၣ်ဂ့ၤအီၤဒိၣ်ဒိၣ်မုၢ်မုၢ်, ဟဲဘါယွၤတုၤကိးမုၢ်နံၤ ကဆိၣ်ဂ့ၤအီၤဘၣ်ဆိၣ်လၢနၤ ဒ်သိးဘါထုကဖၣ်စ့ၢ်ကီး ပဒီးပတံၤအ့စတၢ်စ့ပၢ်, ယၤအ့စတၢ်စ့မိၢ်လီၤ. တနံၤညါအံၤပနၢ်ဟူလၢသရၣ်မုၣ်အ့စတၢ်စ့ ဒီးသရၣ်စူးပရိတိၤသ့ၣ်တဖၣ် ကလဲၤပျးဝဲဒၣ်အဖိမုၣ်ဖိထါလီၤအဲၣ် လၢဝ့ၢ်တကူၣ်လီၤ. ဖိမုၣ်တဂၤအံၤအဝဲဒၣ်အိၣ်ဒီး San Fernando တၢ်ဆူးတၢ်ဆါ လၢဆးဒၣ်ထီဘိန့ၣ် ဘၣ်ကွၢ်ဒ်သိးပကွၢ်ဘဲဖိ အဃိန့ၣ်မိၢ်ကစၢ်သးဝဲလီၤဘှံးလီၤ. တကပၤဘၣ်ကွၢ်ဝဲဒၣ်ပၢ် လၢကွဲးကးသးဝံၤဒီး အိၣ်လၢလီၢ်မံခိၣ်အါတက့ၢ်လီၤ. ဟးထီၣ်က့ၤလီၤဖဲကရၢနကဲ လၢညါအ့စတၢ်စ့မိၢ် အဝဲဒၣ်ကွၢ်ကွၢ်အဝါဒီး အခီကၤဒီး အဃိကစၢ်အိၣ်တ့ၢ်အီၤ အဖုဒီးအဖံခံဂၤလၢဟံၣ်န့ၣ် ဟ့ၣ်အီၤတၢ်ဂံၢ်တၢ်ဘါ ဒီးတနံၤအံၤသရၣ်မုၣ်ဒီးသရၣ်လၢအတၢ်လဲၤလီၤဆူဝ့ၢ်တကူၣ် အတၢ်လဲၤပျးအဖိအံၤစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး တနံၤအံၤပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ အိၣ်ဒီးအ appointment သ့ၣ်တဖၣ်အဃိလီၤ. လၢကဘၣ်က့ၤပျးက့ၤသးမ့ၢ်ဂ့ၤ, ကဘၣ်ဟဲထီၣ်ပျးအသးသ့ၣ်တဖၣ်မ့ၢ်အဃိလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး ပဒီးတံၤသကိးဖးဝ့ၢ်ဖိ ဘါထုကဖၣ်လၢအဂီၢ်လီၤ. အိၣ်ဒၣ်ဘူးဘူးဖိလီၤ လဲၤတထံၣ်အိၣ်အံၤ ဖးယံာ်ဖိလံ စၢဘၣ်ပညါလၢအံးထွဲကွၢ်ထွဲအီၤ ဒီးတံၤသကိးဖးအဖိဒ်အိၣ်လၢလီၢ်မံခိၣ်လၢ 5 နံၣ်လၢ 6 နံၣ်ဃၣ်ဃၣ်န့ၣ် နကဆိၣ်ဂ့ၤအီၤလၢကလံၤတၢ်မၤတံာ်တာ်အံၤ ပှၤအါဂၤဒုး မံသးပ့ၤနီၣ်အသးဒီး ဟးမၤဖးထီလီၤ. အဝဲဒ်ကစၢ်အဘျုးဖိလီၤ. စးလၢကလံၤဘၣ်ဝံၤတသးပ့ၤနီၣ်သးနီတဘျီ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဘှံ ဖိလံၤလၢအဘၣ်ထွဲဒီးဆိၣ်ဂ့ၤအီၤ, မၤထံၣ်ဘၣ်စ့ၢ်ကီးလၢအန့ၢ်အရှၢ်အီၤ, ပထံၣ်အဝဲဒၣ်အဝၤလၢအံးထွဲကွၢ်ထွဲ, အန့ၣ်လီၤဆီ, အလီၤဆီဒီးသ့ၣ်ညါရၤဖးဒိၣ်လံ တၢ်ဘျုးလီၤ. ဘၣ်ဆၣ်ဘၣ်အီၤဒံးဒၣ်ဒီးပာ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, မၤထံၣ်ကပၤ ပအိၣ်ဒီးဖံဖီဂ့ၤ လၢကလံၤမၤတံာ်တာ်အီၤ, 80 ဘျဲၣ်မးကလံၤမၤတံာ်တာ်အီၤ ကစၢ်မၤဘျါက့ၤအီၤ, ဖိလံၤလၢအံးထွဲကွၢ်ထွဲဆိၣ်ဂ့ၤအီၤ, သးသရၣ်မုၣ်လၢအံးထွဲကွၢ်ထွဲဆိၣ်ဂ့ၤအီၤ, တံာ်တာ်ကဒု လၢကလံၤမၤတံာ်တာ်ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤဖီနၢ်မုၢ်, အဝဲနီၢ်ကစၢ်ဖးဒိၣ် နီၢ်ကလံၤမၤတံာ်တာ်န့ၣ် တဘျီလၢပှၤစီၤကီလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဆိၣ်ဂ့ၤဘၣ်ပနီၢ်ခွါဒိၣ်စိကမီၤ, ကလံၤမၤတံာ်တာ်အဝံၤန့ၣ် အဝဲဒၣ်ဟးထီၣ်က့ၤလီၤကဲလံ, ဘၣ်ဆၣ်အတၢ်န့ၣ် ဆိကမိၣ်ဒၣ်လၢတကပၤလီၤ. မ့ၢ်အဲၣ်ဒိးလဲၤလဲၤ, မ့ၢ်အဲၣ်ဒိးအိၣ်အိၣ်, အဃိဘါထုကဖၣ်လၢဝဲဒၣ်အဂီၢ်စ့ၢ်ကီး, ဃုာ်ဒီးပဒီပုၢ်ဝဲၢ်ကဲကဲ, နကဆိၣ်ဂ့ၤအီၤ, သရၣ်မုၣ်စၢ်လါမုၣ်အဝဲၢ်ခွါ, ပနၢ်ဟူဘၣ်, ပလဲၤအိၣ်လၢတၢ်သးပ့ၤနီၣ်သးအပတီၢ်လံ လၢကလံၤမၤတံာ်တာ်, ဘၣ်ဆၣ်ကစၢ်ဧၢ, တနံၤညါအံၤတၢ်လၢကစၢ်ယွၤန့ၣ် မၤတၢ်လၢပှၤကညီမၤတသ့ဒၣ်လဲာ်သ့န့ၣ်, ပဝဲသ့ၣ်တဖၣ် ပနာ်ကျဲၤမုဆှုလီၤ. တၢ်ဝဲမၤတၢ်န့ၣ် တကမၣ်နီတဘျီဘၣ်စ့ၢ်ကီးပနာ်, အဃိဆိၣ်ဂ့ၤဘၣ်ပတံၤ လၢအိၣ်လၢကလံၤမၤတံာ်တာ်ဒီးသးပ့ၤနီၣ်သး, နကဆိၣ်ဂ့ၤအီၤ နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဃုာ်ဒီးပဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး အန့ၢ်စၢ်ရူ လၢကလံၤမၤတံာ်တာ်ဘၣ်ဆၣ် အဝဲန့ၣ်ဟးထီၣ်က့ၤလီၤကဲလၢယွၤအဘျုးအဃိလီၤ. ပှၤဘီစုတခီ လၢတဘၣ်လီၢ်ဘၣ်စးဒံးဆိၣ်ဂ့ၤအီၤ, ဖိမုၣ်သ့န့ၢ်အီၤ ကလံၤမၤတံာ်တာ်ပူၤအီၤတဘျီ, ဘိၣ်ဘံအီၤလၢကစၢ်စိကမီၤ, သုတမၤတံာ်တာ်လၢအီၤတဂ့ၤ, TLY လၢကလံၤမၤတံာ်တာ်အီၤနကဆိၣ်ဂ့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး မၤဘီလ့ၣ် ဘါထုကဖၣ်လၢအဂီၢ်, ညၣ်ပံပံ ဘါထုကဖၣ်လၢကလံၤမၤတံာ်တာ် ကစၢ်ကမၤဘျါက့ၤ, တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်အဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ပာ်ဖှိၣ်ကမူ, နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢထံလုၢ်ပှဲၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤ ညါစံးဘၣ်မိၢ် ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖံမၤမါ, နကဟ့ၣ်အီၤတၢ်ဂံၢ်တၢ်ဘါ, တၢ်အဲၣ်ဖိမိၢ်လၢသးပှၢ်တီၤဆိၣ်ဂ့ၤအီၤ, သ့ၣ်နီၣ်စ့ၢ်ကီးသရၣ်အဲၣ်ဖီထူ အမံၤပှၢ်ပိာ်ခွါ, 17 သီ ပနၢ်ဟူလၢကထူၣ်ဖျဲးလီၤ. နီၢ်ကမ့ၢ်စ့ၢ်ကီးတၢ်ကစီၣ်အနီၢ်နီၢ်, နီၢ်ကထူၣ်ဖျဲးထီၣ်က့ၤ, ဆိၣ်ဂ့ၤဘၣ်သရၣ်အဲၣ်ဖီထူအမိၢ် ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ဝါစထံအမိၢ်လီၤ. အဝဲန့ၣ်တမ့ၢ်ပှၤစူၢ်က့ၤနာ်က့ၤပကစၢ်ယွၤဒံးဘၣ်, အိၣ်လၢပသိးပကျါလီၤ. ဖိသ့ၣ်တဖၣ်ကဲထီၣ်ခရံာ်ဖိလၢာ်လံ, ဘၣ်ဆၣ်အဝဲဒၣ် ကစၢ်ဧၢ ဘါထုကဖၣ်လၢပတၢ်ဂံၢ်စၢ်ဘါစၢ်အဃိ, မ့ၢ်တထံၣ်ကစၢ်ယွၤဒံးဒၣ်လဲာ်, ခီဖျိလၢကစၢ်အတၢ်အၢၣ်လီၤသ့ၣ်တဖၣ်အဃိ, အဝဲဒၣ်ကမၤန့ၢ်က့ၤကစၢ်ယွၤ, ဆိၣ်ဂ့ၤဘၣ်စ့ၢ်ကီးမၤဝါစထံ ပနၢ်ဟူလၢအတခွါမုၣ်တဂၤအိၣ်တဆူၣ်, ပှၤဘၣ်က့ၤထီၣ်လၢကစၢၢ်ခိၣ်လီၤ. နကဆိၣ်ဂ့ၤအီၤလဲၤတၢ်ဒီး, ဃုာ်ဒီးပဝဲၢ်ခွါကူၣ်သ့စၢၣ်, ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးဖိလံၤလၢအိၣ်တ့ၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤ, ဖီလာ်ကၠံမိၢ်, သးပှၢ်လံ နကဆိၣ်ဂ့ၤအီၤန့ၣ်တက့ၢ်. ညါ design ထူမိၢ်, ဘါထုကဖၣ်လၢအဂီၢ်လီၤ. ကအိၣ်ဆူၣ်အိၣ်ချ့အဝဲစ့ၢ်ကီးကလံၤမၤတံာ်တာ် ကစၢ်ကမၤဘျါက့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤ, ပဆၢဂ့ၤဘၣ်စ့ၢ်ကီးညါစၢ်သီမိၢ်လီၤ. ပတယဲၢ်ဘါယွၤတုၤ ဘၣ်ဆၣ်အိၣ်ဒီးကီၢ်လုၢ်ခိၣ်ဆါ, အကပၤဆါ, ဘါထုကဖၣ်လၢကစၢ်ကမၤဘျါက့ၤအီၤန့ၣ်တက့ၢ်. ယွၤပကစၢ်သးခု လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်အကျါန့ၣ်, ပအိၣ်စ့ၢ်ကီးဒီးတၢ်ဝါအမိၢ်ပၢ်လၢသးပှၢ်တီၤ, နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးကွၢ်နူမိၢ်လၢသးပှၢ်တီၤ နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်စံးဘျုးနၤဒိၣ်မး, လၢပအိၣ်စ့ၢ်ကီးဖံဖီဒိၣ်, ပတံၤသရၣ်ဒိၣ် Dickson, ဃုာ်ဒီးဖံပသရၣ်မုၣ်ဖီဝါဒိၣ်သ့ၣ်တဖၣ် ပထံၣ်ဘၣ်လၢတၢ်ဘူၣ်သကိးဘါသကိးလီၢ်, နကဆိၣ်ဂ့ၤအီၤ နကတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး မၤကတနံၤ ပလဲၤထံၣ်ဘၣ်ညါ ထရူၣ်ကံၢ်စ့လး, ဘါသကိးတၢ်တပှၢ်ကဲ, အဝဲစ့ၢ်ကီးကစၢ်ဧၢ, ဘါထုကဖၣ်လၢအဝဲဒၣ်အဂီၢ်လီၤ. ထီၣ်တၢ်ဆါဟံၣ်ကွဲးသးအဘျီတဖၣ်ဘျီ ဘၣ်ဆၣ်က့ကစၢ်အဘျုးအဖှိၣ် အစုတကံကီၢ်တကံ, မ့ၢ်အိၣ်တဆံးတက့ၢ်ဘၣ်ဆၣ်, လၢပှၤနီၢ်ကစၢ်ဖိယ့ၣ်ၡူးခရံာ်အမံၤ, ကစၢ်ဧၢ နမ့ၢ်ပတၢ်စံးဆၢ လၢနကမၤဘျါက့ၤကစၢ်ဖိမုၣ်ဖိခွါသ့ၣ်တဖၣ်ဒ်နကလုၢ်ကထါအသိးလီၤ. တဲခံဂၤသၢဂၤမ့ၢ်ပာ်ဖှိၣ်ထီၣ်သးလၢနမံၤန့ၣ်, နကအိၣ်လၢအသိးကစၢ်ဧၢ, တနံၤအံၤပတၢ်စိာ်ထီၣ်ပသးဆူကစၢ်ယွၤအအိၣ်အံၤန့ၣ်, ကမ့ၢ်တၢ်လၢတၢ်ပှဲၤလၢကစၢ်ယွၤထံၣ်ပတၢ်နာ်, ဒီးကစၢ်အစိကမီၤဟးထီၣ်, ဒီးလီၤဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤန့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီး ပဖိသ့ၣ်တဖၣ်လၢတနံၤအံၤဘၣ်ဘါထုကဖၣ်လၢအဂီၢ်, လီၤဆီဒၣ်တၢ် ကစၢ်သးဘိယွၤဧၢ, ဘါထုကဖၣ်လၢ ပဖိမုၣ် Esther လၢအဝဲဒၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးဘၣ်ထီၣ်တၢ်ဆါအံၤ, ဘါထုကဖၣ်လီၤ. ကစၢ်သးဘိယွၤဧၢ, တၢ်ဆူးတၢ်ဆါမၤတံာ်တာ် ဖိလံၤသ့ၣ်တဖၣ် အဝဲတမုာ်ဘၣ် လဲၤတၢ် အိၣ်ဒီးတၢ်ဂံၢ်စၢ်ဘါစၢ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ကမၤဘျါက့ၤဖိမုၣ်ဆံးတဂၤအံၤ, ဒီးကစၢ်ကဒုးအိၣ်ဆူၣ်ချ့ထီၣ်က့ၤ ကစၢ်တီၣ်ထီၣ်ဆူလၢလိၤဒီးမၤဘျါက့ၤအီၤန့ၣ်တက့ၢ်. ဘါထုကဖၣ်လၢပဒီပုၢ်ဝဲၢ် Irene, ပဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်ချ့, ဟဲခီဖျိသးလၢကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဒုးပၢ်အံၤကအိၣ်ဆူၣ်ချ့, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိယွၤအအိၣ်, ဒီးတၢ်ဂံၢ်စၢ်ဘါစၢ်လၢမၤတံာ်တာ် ခဲလၢာ်ခဲဆ့, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်ကမၤဘျါက့ၤအီၤ, ဟ့ၣ်က့ၤအီၤတၢ်ထူၣ်ဖျဲးန့ၣ်တက့ၢ်. ဟ့ၣ်က့ၤအီၤတၢ်အိၣ်ဆူၣ်ချ့န့ၣ်တက့ၢ်. ကစၢ်ဧၢ, ပတမ့ၢ်တၢ်နီတမံၤဘၣ်. ဘၣ်ဆၣ်ပသ့ၣ်ညါ ကစၢ်ယွၤမ့ၢ်ကစၢ်ယွၤတဂၤလၢဘၣ်အသး လၢကယဲၢ်ပတၢ်ဘၣ်ယိၣ်ဘၣ်ဘီ ဘၣ်ထီၣ်လၢအဝဲဒၣ်အလိၤခဲလၢာ်အဃိန့ၣ်လီၤ. ပအိၣ်စ့ၢ်ကီးဒီးဖိခွါစၢ်ဒိၣ်ထူ ဒီပုၢ်ဝဲၢ်အမဆၢဝါ အဝဲဒၣ်အကိာ်ယူၢ် အပူၤအိၣ်ဒီးတၢ်ဆူးတၢ်ဆါ ကွၢ်ဒီးတၢ်သးကညီၤဆူဖိခွါတဂၤအံၤအဂီၢ်လီၤ. လဲၤကူစါသးလၢဝ့ၢ်တကူၣ် ဘါထုကဖၣ်လီၤ. ကစၢ်ဧၢ, နမၤသ့ ဘၣ်ဆၣ် ပဝဲသ့ၣ်တဖၣ် ပဘၣ်ဘါထုကဖၣ် နသိၣ်လိပှၤလၢပကဃ့သကွံာ်ညါထီၣ်တၢ်အဃိန့ၣ် တၢ်လၢအတြီယွၤတၢ်ဆိၣ်ဂ့ၤလၢဖိခွါတဂၤအံၤကဘျါက့ၤ လၢအဝဲဒၣ်အပူၤ လၢယပူၤမ့ၢ်အိၣ်ဒီးကစၢ် တၢ်ဆိၣ်ဂ့ၤလၢ တၢ်တြီတၢ်ဆိၣ်ဂ့ၤတဂၤအံၤ ကစၢ်ကမၤ ဟါမၢ်ကွံာ်န့ၢ်ပှၤ ဒီးပပျၢ်ထီကွံာ်အီၤ လၢသ့ၣ်ဖျၢၣ်တုၤဆူညါအလိၤခဲလၢာ်လံ. ပအိၣ်စ့ၢ်ကီးဒီးဖိမုၣ်ထံဆၢသီ အဝဲဒၣ်မ့ၢ်အိၣ်ဟဲဘါယွၤကိးမုၢ်ဂီၤလီၤ. ဒီးအဝဲဒၣ်အၢၣ်လီၤအသး တုၤလၢယပျ့ၤအဖီလာ်တၢ်ချံတခါအံၤ မ့ၢ်ဘျါန့ၣ် ယကဟဲဘါ don't pray အခံဒုးဟါမၢ်လံ မ့ၢ်တၢ်ဘျါလံအတဲတဘၣ် ဘၣ်ဆၣ်ဒ်လဲၣ်ကစၢ်ဧၢ, ပနာ်သပှၢ်ကတၢၢ် လၢကစၢ်ကမၤဘျါက့ၤ အပျ့ၤအဖီလာ်တၢ်အချံပူၤတခါ, ဒီးကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါ, ဃုာ်ဒီးမိၢ်, ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့, နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢ တၢ်ဆူးတၢ်ဆါဒၢး လၢပတသ့ၣ်ညါအီၤသ့ၣ်တဖၣ်, ဒ်တနံၤအံၤပသရၣ်မုၣ်ပာ်ဖျါလီၤ. ပဝဲပမ့ၢ်လဲၤလၢတၢ်ဆါဒၢး, ပဟဲက့ၤပပာ်တၢ်အံၤကဲထီၣ်အခီလီလီၤ. အဃိကစၢ်ပှၤလိၣ်တၢ်မၤစၢၤသ့ၣ်တဖၣ်အိၣ်ပီၢ်, နလဲၤစိာ် ဘၣ်ဆၣ်လၢနတလဲၤစိာ်နာ်က့လၢာ်လီၤ. အဃိကစၢ်ဧၢ ပထံၣ်ဘၣ်ဝဲဒၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် အိၣ်အါဂၤ လၢတၢ်ဆါဟံၣ်, တနီၤနီၤနတသ့ၣ်ညါဘၣ် နာ်က့သ့ၣ်ညါနၤ, အဒိၣ်ကတၢၢ်တၢ်လၢပဝဲသ့ၣ်တဖၣ်ပဘါထုအီၤသ့ၣ်ကသ့ၣ်ညါကစၢ်ယွၤတဂၤအံၤ လၢအမၤဘျါက့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပှၤဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ, ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကဘၣ်ဆိၣ်ဂ့ၤ အဝဲသ့ၣ်တၢ်ဆၢတဲာ် ကမ့ၢ်တၢ်ဟဲခီဖျိသးလၢကစၢ် ဒီးတၢ်ကွဲးတၢ်ကါမ့ၢ်ဂ့ၤ တၢ်ကူစါယါဘျါမ့ၢ်ခဲလၢာ်, ဆိၣ်ဂ့ၤဝဲသ့ၣ်တဖၣ်ခဲလၢာ်, ကဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ပအိၣ်စ့ၢ်ကီးဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအသိး, ပအိၣ်ဒီးပဒီပုၢ်ဝဲၢ်လၢသရ့ၣ်ဒီဖဲသ့ၣ်တဖၣ် ပဒီပုၢ်ဝဲၢ်လၢထိၣ်လံာ်ဝါသ့ၣ်တဖၣ်မ့ၢ် ဘူၣ်သကိးဘါသကိးတၢ်, ပထံၣ်ဘၣ်မနီ Easter အဝဲဒၣ်အိၣ်တဆူၣ်ဘၣ်, လၢလီၢ်မံခိၣ်နကဆိၣ်ဂ့ၤအီၤ နကမၤဘျါက့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီး တနံၤညါအံၤပအိၣ်ဒီးပဖိလံၤလၢထိၣ်လံာ်ဝါသ့ၣ်တဖၣ်, အဝဲသ့ၣ်တဖၣ်အိၣ်ဒီးတၢ်ပျၢ်ကၠိ, ဘါထုကဖၣ် လၢပှၤတီခိၣ်ရိၣ်မဲတၢ် ဒီးပှၤလၢမၤသကိးတၢ်ကိးဂၤဒဲး တနံၤညါအဝဲသ့ၣ်ကဟံးလီၤဝဲဒၣ်လုၢ်သး နကဆိၣ်ဂ့ၤဝဲသ့ၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်, ဘါထုကဖၣ်စ့ၢ်ကီး, ပအိၣ်ဒီးပဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤသ့ၣ်တဖၣ်, နကဆိၣ်ဂ့ၤဝဲသ့ၣ်ကိးဂၤဒဲး, အဝဲသ့ၣ်က့ၤကဘၣ်ဟူးဘၣ်ဂဲၤစ့ၢ်ကီးကီလီၤ, ဘၣ်လဲၤဘၣ်က့ၤတၢ်ကီလီၤ, ဘါထုကဖၣ်လၢတၢ်မၤဂ့ၤမၤစၢၤအံၤအဃိန့ၣ်တက့ၢ်. ပဒီပုၢ်ဝဲၢ်တနီၤမၤလၢပဒိၣ်တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်ကိးဂၤဒဲး, ပဒီပုၢ်ဝဲၢ်လၢမၤလၢ တၢ်ကူၣ်လဲၤမၤကၤ, တနီၤဒ်လုၢ်အီၣ်သးသမူလၢတၢ်ခူၣ်လၢၢ်ခူၣ်ထူလၢမီၢ်ဆံတဖၣ်, လၢကယၤကီၢ်တပၤ, လၢတီအုမုၢ်နုာ်ကစၢၢ်တဖၣ်, ဘၣ်နုာ်တၢ်ပူၤဖးယီၤဖးယီၤ, ဘါထုကဖၣ်လၢဖိသ့ၣ်တဖၣ် ဒီတဒၢအီၤ, ကပူၤလၢတဟီၣ်ခိၣ်လီၤလး ဒ်သိးဘါထုကဖၣ်လၢပဒီပုၢ်ဝဲၢ်လၢအိၣ်လၢ California သ့ၣ်တဖၣ်, ခရံာ်တၢ်အိၣ်ဖှိၣ်ဖဲန့ၣ်အိၣ်တဘျုးဖု, ကစၢ်ဧၢ မ့ၣ်အူအီၣ်တၢ်တခါအံၤတမ့ၢ်တၢ်ဟဲယိယိ, ပာ်ဃုာ်ဒီးကလံၤမုၢ်အဃိန့ၣ်, ပသ့ၣ်ညါဘၣ်လၢဟံၣ်သ့ၣ်တဖၣ်လီၤမၢ်, ပှၤသံဒၣ်လဲာ်အိၣ်, ဒီးတၢ်အဆၢတခါအံၤတဝံၤဒံးဘၣ်, ဘါထုကဖၣ် ကစၢ်ဧၢ နတၢ်အဲၣ်အမူခိၣ်ဆူၣ်ထံ, လၢ California န့ၣ်တၢ်ဆူၣ်စၢ်, ဒီးထံလၢအစှၤအံၤကစၢ်ဧၢ, နကတဲာ်ကတီၤ, ဒီးမၤပံာ်က့ၤ ဟီၣ်ခိၣ်အတၢ်ကိၢ်တခါအံၤ, ခီဖျိကစၢ်ယွၤအစိကမီၤန့ၣ်တက့ၢ်. ကစၢ်ဧၢ, တနံၤညါအံၤမတၤမးတလၢတပှဲၤဘၣ်. ပမ့ၢ်ပာ်ဂံၢ်ပာ်ကမၣ်လီၤပသး, လၢအဝဲသ့ၣ်တဖၣ် တသ့ၣ်ညါယွၤ တပာ်ဒိၣ်ယွၤအဃိ ဘၣ်တၢ်စံၣ်ညီၣ်လီၤ. ပဝဲသ့ၣ်တဖၣ်လၢပကြၢးဘၣ်တၢ်စံၣ်ညီၣ်ကိးဂၤဒဲးလီၤ. အဃိကစၢ်ဧၢ, လၢ်ဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တၢ်ဂံၢ်စၢ်ဘါစၢ်ခဲလၢာ်, ဒီးမၤပံာ်ကွံာ်ဒံးမ့ၣ်အူဖးဆါ, ဒီးအဝဲသ့ၣ်တဖၣ်ကမ့ၢ်ပှၤလၢထံၣ်က့ၤယွၤအလၤကပီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖိလံၤသ့ၣ်တဖၣ်, ဘၣ်ကစပလ့ၤကိလီၤ, ဘၣ်တၢ်ဟဲပာ်လီၤဝဲဒၣ်ကျိသၣ်သ့ၣ်တဖၣ်, ပှၤဘၣ်ဒိဘၣ်ထံးအါမး, ဒ်သိးပအိၣ်စ့ၢ်ကီး လၢပကီၢ်ဆီထံးတပၤစ့ၢ်ကီး, ကျိသီၣ်မလီၤသီၣ်အဖၢဒံးလီၤ. ဒီပုၢ်ဝဲၢ်လၢဗန်းမော်လၢကီၢ်ပယီၤထးခီသ့ၣ်တဖၣ်, တၢ်ဒုးတၢ်ယၤအိၣ်ဒံးဒီး, ဘါထုကဖၣ်စ့ၢ်ကီး, လၢဒီပုၢ်ဝဲၢ်လၢအိၣ်လၢကီၢ်ဖးဖီလၢသုးက့ယဲၢ်သ့ၣ်တဖၣ်စ့ၢ်ကီး, အိၣ်စ့ၢ်ကီးဒီးတၢ်ဒုးတၢ်ယၤသ့ၣ်တဖၣ်လီၤ. ဘါထုကဖၣ်လီၤကစၢ်ဧၢ, ဟီၣ်ခိၣ်တဘ့ၣ်အံၤ ဒ်နကလုၢ်ကထါအသိးလီၤ. တၢ်ဒုးတၢ်ယၤသ့ၣ်တဖၣ်ပနၢ်ဟူအီၤ, တကးဒံးဘၣ်ပနၢ်ဟူတုၤလၢကျိသီၣ်လံ. အဃိနကလုၢ်ကထါတဲဝဲဒၣ်လီၤ. ကစၢ်ယွၤကဟဲက့ၤ, ဒီးမ့ၢ်တၢ်ဆၢကတီၢ်လၢကစၢ်အိၣ်လၢတြဲၤခီၣ်ထံး, လၢပကကတဲာ်ကတီၤပသးလီၤ. အကဲဝဲကျိမံသီၣ်ပဆ့ကူတၢ်ပကဃ့ၢ်, ပကဘၣ်လဲၤအိၣ်လၢဖဲလဲၣ်. တနံၤညါအံၤကစၢ်ယွၤတတဲဘၣ်လဲၤအိၣ်ဖဲလဲၣ်ဘၣ်. တဲဒၣ်အိၣ်လၢကစၢ်ယွၤလၢအထူအယိာ်တဂၤလၢပဘၣ်အိၣ်လၢအပူၤ. အဃိကစၢ်ဧၢ, တနံၤညါအံၤသိၣ်လိပဝဲသ့ၣ်တဖၣ်, ပတၢ်အိၣ်မူ လၢဟီၣ်ခိၣ်အံၤမ့ၢ်ဒၣ်တစိၤလီၤ. တၢ်တစိၤဖိ လၢပအိၣ်လၢကစၢ်အမဲာ်ညါ ဘၣ်သ့ၣ်သ့ၣ် တနီၤနီၤကမ့ၢ်ဒၣ်နၣ်ရံၣ်ဝဲလၢကစၢ်ယွၤအမဲာ်ညါလီၤ. တၢ်နံၣ် 1000 ဘၣ်လီၤလီၤဒီးကစၢ်အမုၢ်နံၤတသီန့ၣ်, မ့ၢ်ပတအိၣ်မူဘၣ်တသီနီတဂၤန့ၣ်, ဘၣ်သ့ၣ်သ့ၣ် ပဝဲသ့ၣ်တဖၣ်တနီၤနီၤကမ့ၢ်ဒၣ် 45 မံးနံး, တနီၤနီၤကမ့ၢ် 15 မံးနံးဖိ, တနီၤနီၤကအိၣ်ဒၣ် 7 မံးနံးကအိၣ်လီၤ. ကစၢ်ဧၢ, ဖဲအိၣ်လၢဟီၣ်ခိၣ်တဘ့ၣ်ပစိၤဖးယံာ်လီၤ, ဘၣ်ဆၣ်လၢကစၢ်အမဲာ်ညါ 7 မံးနံးဖိအံၤန့ၣ်, ပဝဲသ့ၣ်တဖၣ် တဘျီဘျီ ပသးတတီဒီးကစၢ်ယွၤဘၣ်, ပပာ်ဒံးပာ်ကမၣ်ယွၤကစၢ်ယွၤချ့ဒံး. အဃိကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်, ဒ်နကလုၢ်ကထါစံးသိး ပှၤကညီဧၢ, အဝဲဒၣ်ဒုးနဲၣ်နတၢ်လၢအဂ့ၤလီၤ. ဒ်သိးနကလဲၤတၢ်ဒီးလၢတၢ်တီတၢ်လိၤ, လၢတၢ်သူၣ်ဆူသးဆူ, ဒီးလၢတၢ်အဲၣ်အဂီၢ် အဝဲဒၣ်ဒုးနဲၣ်ပှၤအသိးန့ၣ်, ကစၢ်ဧၢ, ပကမ့ၢ်ပှၤသ့ၣ်တဖၣ်လၢ အသးဆူၣ်အမံးနံး 10, 45 မံးနံး, လၢတၢ်အိၣ်လၢကစၢ်ယွၤအမဲာ်ညါ လၢကစၢ်ပာ်မူပှၤတစိၤဖိအံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဒီးလိာ်စဲဃဲၤလီၤ. နတဘါထုကဖၣ်ဒ်တသ့ကီးဘၣ်, ထံကီၢ်လၢအမ့ၢ်ဒၣ် ကီၢ်လါတဘ့ၣ်အံၤန့ၣ် ပပာ်လၢကစၢ်စုပူၤလီၤ. ဒီးအိၣ်စ့ၢ်ကီးလၢကစၢ်စုပူၤလီၤ. ကစၢ်ဧၢ, ပဘၣ်ပဝဲသ့ၣ်တဖၣ် ပမုၢ်လၢ်တၢ်လၢကစၢ်ယွၤ, အဂ့ၢ်ဒ်လဲၣ်, တၢ်အါထီၣ်က့ၤလီၤကီ, မနၤကပလဲၤဘါယွၤတၢ်လဲၣ်, ဖဲက့ၤပှၤပ့ၤဃာ်ပခံ, ပတံၤသရၣ်သးဒ်ကဘၣ်လဲၤတဲမနုၤ, ဘၣ်ဆၣ်တၢ်ခဲလၢာ်တၢ်ဆိၣ်ဂ့ၤလီၤ. ပမ့ၢ်တဲလီၤပလဲၤဘါယွၤန့ၣ် အဝဲဒၣ်အိးထီၣ်တရၢလီၤ. အတၢ်ဆိၣ်ဂ့ၤဖးဒိၣ်တခါ, လၢတနံၤအံၤ ပဘၣ်ဘါဃုာ်န့ၢ်ယွၤလၢပဒုၣ်ပဒါသ့ၣ်တဖၣ်အဂီၢ်, ဒ်သိးအဝဲသ့ၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤကစၢ်ယွၤလီၤ. အဃိကစၢ်ဧၢ, ပဝဲပှၤကလုာ် မ့ၢ်ဆီၣ်လီၤသးလၢကစၢ်ယွၤအမဲာ်ညါ လ့ၤတံၢ်လ့ၤတီလံန့ၣ်, တနံၤညါအံၤ ကညီမိၢ်ဖိကဒိၣ်စိက့ၤလၢကစၢ်ယွၤအဃိသပှၢ်ကတၢၢ်လီၤ. တလိၣ်မတၤမးဘၣ်, အဆိကတၢၢ်လိၣ်ဒၣ်ပဝဲလီၤ. လိၣ်ဒၣ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤ, ကမ့ၢ်ပှၤသ့ၣ်တဖၣ်လၢဆီၣ်လီၤသးလၢကစၢ်အမဲာ်ညါ, ဒ်တၢ်ဘၣ်ကစၢ်ယွၤအသးလံ ပရူၢ်သ့ၣ်ဘၣ်ကစၢ်အကလုၢ်ကထါ, ယပှၤကလုာ်လၢတၢ်ကိးအီၤလၢယမံၤ မ့ၢ်ဆီၣ်လီၤသး နီၢ်ဘါထုကဖၣ်ဒီး ဃုယမဲာ်, ယကမၤဘျါက့ၤထံကီၢ် ခ့ပထံပကီၢ်ဆါ အကသံၣ်သရၣ်ဒီးတအိၣ်, ပှၤမၤစၢၤအီၤဒီးတအိၣ်, ဘၣ်ဆၣ်ကစၢ်ဧၢ ကစၢ်ယွၤအိၣ်ဒီးတၢ်အၢၣ်လီၤအဃိန့ၣ်, ပဝဲသ့ၣ်တဖၣ်ပနာ်လီၤ. ပထံကီၢ်ပပာ်ထီၣ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဖိလံၤသ့ၣ်တဖၣ် လၢမၤစံၣ်မၤပှဲၤသ့ၣ်တဖၣ် ဆိၣ်ဂ့ၤအီၤ. ကစၢ်ဧၢ, ကမ့ၢ်ပှၤသ့ၣ်တဖၣ်လၢပူၤဖျဲးဒီးတၢ်ခိၣ်ဆူကနၣ် တၢ်မ့ၢ်ပျံၤသွဲကလုာ်ကလုာ် အက့အါထီၣ်ကဒီးလၢအမ့ၢ်ပူၤသ့ၣ်တဖၣ် ဒီး drone တၢ်မၤကီမၤခဲ, ဘါထုကဖၣ်စ့ၢ်ကီးဖိလံၤသ့ၣ်တဖၣ် လၢမၤလၢဆီကရၢတၢ်ဖံးတၢ်မၤ, ပူၤလၢတၢ်ဟုၣ်တၢ်ဘျၣ်, ဒီးကမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယွၤအဘျုး, အိၣ်ဒီးဖိလံၤသ့ၣ်တဖၣ်လၢမၤလၢသ့ၣ်ပှၢ်ကစီတၢ်ဖံးတၢ်မၤလီၤ. တၢ်လီၢ်တနီၤနီၤဆဲးကျၢထီၣ်တၢ်တသ့ဘၣ်. ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဘၣ်ဆၣ်ဖိကီၢ်ဖိလၢအဝဲသ့ၣ်ဘၣ်စူးကါဝဲ, စဲးဖီကဟၣ်လၢဘၣ်စူးကါဝဲ, သိလ့ၣ်လၢဘၣ်စူးကါဝဲ, တနီၤနီၤကစၢ်ဧၢ ဘၣ်ဘၣ်ထွဲဒီး company သ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်တီသးရၤလိာ်သး, တုၤဆၢကတီၢ်ဘၣ်ဒီး အဝဲသ့ၣ်တဖၣ် ကဟဲက့ၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်ဒီး အဘူးအလဲလၢကြၢးဒိးန့ၢ်ဝဲဒၣ်ဒီးကပူၤဖျဲးဒီးဒ့ၣ်ခိၣ်ကမၣ်ဂီၤကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်ဒ်ဒီးပအိၣ်ဒီးဒူၣ်ဖိထၢဖိတနီၤ လၢအိၣ်ဒီးဒ့ၣ်ခိၣ်ကမၣ်ဂီၤလီၤ. မၤစၢၤလိာ်သးဒ်တသ့ဘၣ်. မၤသ့လီၤ ဘါထုကဖၣ်, ဒီးတနံၤအံၤအဝဲသ့ၣ်တဖၣ်ကမ့ၢ်ပှၤလၢအအါလီၤက့ၤအသးဒ် ပိာ်မုၣ်တဂၤလၢအဝၤသံသဒၣ်ပာ်တ့ၢ်ဒ့ၣ်ကမၣ်, အါလီၤအသးလၢဝံစုပူၤဒီး ကစၢ်ယွၤကတဲာ်ကတီၤ လီၤဘၣ်က့ၤဒ့ၣ်ကမၣ်ခဲလၢာ် ပျံၤကွံာ်ဒၣ်လဲာ် လၢအဝဲတၢ်အိၣ်မူဆူညါအဂီၢ်လီၤ. အဃိကစၢ်ဧၢ, ပဒီပုၢ်ဝဲၢ်လၢအိၣ်ဒီးဒ့ၣ်ခိၣ်ကမၣ်ဂီၤသ့ၣ်တဖၣ်, တနီၤနီၤဒ်တမ့ၢ်လၢ အဝဲသ့ၣ်တဖၣ် လူၤဘၣ်အသး လၢတၢ်မၤစၢၤပှၤဂၤအဃိ, တနီၤလၢဖိလံၤသ့ၣ်တဖၣ်ကလဲၤထံဂၤကီၢ်ဂၤအဃိ, ဒီးဘါထုကဖၣ်လီၤ. ဖိလံၤလၢအလဲၤမၤလၢထံဂၤကီၢ်ဂၤသ့ၣ်တဖၣ်, အဝဲသ့ၣ်ကမၤန့ၢ်ကီတၢ်မၤဂ့ၤဂ့ၤ, အဂ့ၢ်ဒ်လဲၣ်ဆၢကတီၢ်ခဲအံၤပနၢ်ဟူ ပဖိပလံၤသးစၢ်သ့ၣ်တဖၣ် ခီဖျိလၢတၢ်အိၣ်သးလၢထံကီၢ်အဃိ, အဃိန့ၣ်အဝဲသ့ၣ်ဘၣ်ဂဲၤဆူတၢ်လီၢ်လၢ တၢ်ထူၣ်ဖျဲးလီၤ. တနီၤဒ်မၤလိဘၣ်တၢ်, တနီၤအိၣ်ဒီးတၢ်မၤအဃိပသးခုအသိးန့ၣ်, တနီၤအိၣ်လၢ overstay, တၢ်မၤတအိၣ်, ဘၣ်ကီဘၣ်ခဲ, ဘါထုကဖၣ်ဖိသးစၢ်သ့ၣ်တဖၣ်အံၤ, ကစၢ်ဧၢ, အဝဲသ့ၣ်မ့ၢ်ခါဆူညါခိၣ်နၢ်လီၤ. ဘါထုကဖၣ်လီၤ. မုၢ်တနံၤ ကစၢ်ဖိမုၣ်ခွါလၢပၢတၢ်ပြးတၢ်, ပှၤလၢမံၤဟူသၣ်ဖျါ လၢစိာ်ကဖီဒီးကစၢ်အမံၤ, ဒီးကဲထီၣ်စ့ၢ်ကီး ပှၤဟ့ၣ်ကူၣ်တၢ်, ပှၤခိၣ်ပှၤနၢ်ကသံၣ်သရၣ်ကသံၣ်, ပှၤဘျုးဒိၣ်ပှ့ၤဒိၣ်သ့ၣ်တဖၣ်ခးထီၣ်လၢကစၢ်ဖိမုၣ်ခွါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အပူၤ, လၢအဲၣ်ယွၤပျံၤယွၤနီၢ်နီၢ်သ့ၣ်တဖၣ်အပူၤ ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး တနံၤအံၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ပထံၣ်အ Max Muller ဖိဘါသကိးတၢ်ဒီးပှၤလီၤ. အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး cancer ခိၣ်နူာ် ဘျါလံ, ဘၣ်ဆၣ်ကဟဲက့ၤထီၣ်, အဃိကစၢ်ဧၢ, ဘါထုကဖၣ် လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ, အဝဲဟံၣ်ဖိဃီဖိတၢ်ကီတၢ်ခဲစ့ၢ်ကီးအိၣ်, ခီဖျိအဝၤမ့ၢ်ပှၤတခီဘီမုၢ်ဖိလီၤ. နကဆိၣ်ဂ့ၤဘၣ်တၢ်ဘၣ်လီၤဘၣ်စးခဲလၢာ်ကမၤသး ပထံၣ်ဘၣ်စ့ၢ်ကီး မၤကူၣ်ကူၣ်ဘါသကိးတၢ်ဒီးပှၤ, အဝဲကဘၣ်ဆဲး chemo တုၤလၢ 2025 နံၣ်အံၤ, နကဟဲတၢ်အံၤတၢ်ဘါ, ဒ်န့ၣ်အသိး ပအိၣ်စ့ၢ်ကီးပတံၤကါအီၤ, ခုၣ်ထူမိၢ်လၢအိၣ်ဒီး throat cancer, ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်မုၢ်ဆၣ်လီၤအဲၣ်, ညါရွှေဖီ, လၢဘၣ်ကွၢ်ဆၢၣ်မဲာ်ဒီးသဲးအံၤ cancer, အဝဲစ့ၢ်ကီးအိၣ်ဆူၣ်အိၣ်ချ့, ဆဲး chemo သ့ၣ်တဖၣ်ဝံၤလံ, ဆိၣ်ဂ့ၤဘၣ်စ့ၢ်ကီးဒ်, ပအိၣ်စ့ၢ်ကီးဒီးပတံၤ number, ဒီးတကးဒံးဘၣ်ပအိၣ်ဒီး ဒီပုၢ်ဝဲၢ် သရၣ်အဲၣ်ဒိးဝါအမံၤပှၤပိာ်မုၣ်လၢဘၣ်ကွၢ်ဆၢၣ်မဲာ် cancer ကစၢ်ကမၤဘျါက့ၤအဝဲဒ်အတၢ် stage 4 လံ, ဘၣ်ဆၣ်အဝဲဒၣ်နာ်ဝဲလၢကစၢ်ကမၤဘျါက့ၤအီၤ, ဒီးအဝဲအိၣ်ဒၣ်သ့ၣ်ဂီၤစဲလီၤ. ဒီဘူး လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဘါထုကဖၣ် လၢပအိၣ်စ့ၢ်ကီးဒီး သရၣ်မုၣ်အ့ဘ့န့စၢ်, ပညၣ်သရၣ်မုၣ်နိနၤ, ပထံၣ်ဘၣ်အဝဲသ့ၣ်ဘူၣ်သကိးဘါသကိးတၢ်ဒီးပှၤ ဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ်လီၤ. ပှဲၤခွါကိးအူ, နကဆိၣ်ဂ့ၤအီၤနကဟဲအီၤတၢ်အံၤတၢ်ဘါ, ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်, သရၣ်မုၣ်အါမုၢ်ဘၣ်ဆဲးတၢ် chemo, ဒီးတကးဒံးဘၣ်ယွၤပကစၢ်, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပညါဆိဆိလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ နီၢ်ဘၣ်ကၢ်သး, တနီၤကစၢ်သးဘၣ်အိၣ်ကသံၣ်ကသီသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, ဆိၣ်ဂ့ၤဘၣ်စ့ၢ်ကီးညါတၢ်စၢၤ, သရၣ်ဒိၣ်ထံမူအဖိမုၣ်သဒါ နကဆိၣ်ဂ့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါခဲလၢာ် ကစၢ်တနံၤအံၤပပာ်ထီၣ်လၢကစၢ်အမဲာ်ညါ, လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်လီၤ. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီး ဒီပုၢ်ဝဲၢ်တနီၤ အမံၤဒ်ပတသ့ၣ်ညါ, ထီၣ်တဆါယအိၣ် 3 နံၣ်လံ, ဘၣ်ဆၣ်ဟးထီၣ်က့ၤလီၤက့ၤတုၤခဲအံၤတန့ၢ်ဘၣ်, နကဆိၣ်ဂ့ၤဝဲသ့ၣ်, ဒီးတကးဒံးဘၣ် ပအိၣ်စ့ၢ်ကီးဒီး သူၣ်ဖိထၢဖိ, သူၣ်က့သးပှၢ်, ပှၤဘၣ်ဆူးဘၣ်ဆါ, လီၤဆီဒၣ်တၢ်ကစၢ်ဧၢ, အါတက့ၢ်ဒ်က့ၤပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ စံးဆၢသူၣ်ဆၢသွံၣ်ထီၣ် တၢ်ဆူးတၢ်ဆါသ့ၣ်တဖၣ်လီၤ. ဘါထုကဖၣ်ညါအဲၣ်ထူ, အိၣ်ဒီး cholesterol အိၣ်ဒီးဃံတၢ်ဂံၢ်စၢ်ဘါစၢ်, ဆိၣ်ဂ့ၤဘၣ်စ့ၢ်ကီးဒ်ပညါမဲာ်ယၢၤ, ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်စ့ၢ်ကီးဒ်ညါထွ့မိၢ်, သွံၣ်ထီၣ် စံးဆၢသူၣ်ဆၢ မၤကတီၤသးလီၤ. ဆိၣ်ဂ့ၤဘၣ် မ့ၢ်ရဖိမိၢ်လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ကစၢ်ကမၤဘျါက့ၤ, တံၤန့ၢ်ရူအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤအီၤ, တံၤသကိးသးဝါမၤအဲၣ်စ့ မၤအဲၣ်စ့ဝဲဒၣ်အိၣ်ဒီးတၢ်ဆူးတၢ်ဆါတဘျုးမံၤလၢမၤတံာ်တာ်အီၤလီၤ. ဘါထုကဖၣ်လၢကစၢ်ကမၤဘျါက့ၤအီၤ ဃုာ်ဒီး ဘါထုကဖၣ်စ့ၢ်ကီး ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤလ့ၤပတံၣ်, ညါစၢ်ယွၤအဲၣ်, မၤကဘျၣ်ဖဲသ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, ညါသရၣ်မုၣ်မၤကဲ, ပနၢ်ဟူလၢအဝဲဒၣ်က့ၤစံးဆၢသူၣ်ဆၢသွံၣ်ထီၣ်လီၤဃိတၢ်ဘျုးလီၤ. ဒီးပှၤကိၢ်ၡ့ၣ်ကၠံ ပနၢ်ဟူလၢစံးဆၢသူၣ်ဆၢလီၤဃိသးခုလီၤ. စးထီၣ်တံၤသရၣ်ဒိၣ်ပနၢ်ဒိၣ် သရၣ်မုၣ်ဒိၣ်, နကဆိၣ်ဂ့ၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပအိၣ်စ့ၢ်ကီးဒီး သရၣ်မုၣ်ဖဲစ့, ဘါထုကဖၣ်လၢအဂီၢ်ဃုာ်ဒီး ဘါထုကဖၣ်လၢပတံၤသရၣ်ဝီလ့စမၠး မၤကနံၤပထံၣ်အဝဲ ကွဲးဃာ်မဲာ်ချံဝံၤလံ, အိၣ်ဒီးစံးဆၢသူၣ်ဆၢကစၢ်ကမၤဘျါက့ၤအီၤ, ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဘါထုကဖၣ်လၢသရၣ်မုၣ်ဖီလူလူအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးပဝဲလၢအိၣ်လၢကစၢ်အခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢကိးဂၤဒဲး ကစၢ်ကမၤဘျါက့ၤအီၤ, ဒီးတနီၤလၢအိၣ်လၢပသိးပကျါလီၤ သရၣ်မုၣ်စၢ်လါမုၣ် ဒ်လဲၤထီၣ်က့ၤလီၤသးဖှံ, နီၢ်ကဘၣ်သးဖှံ, အဂ့ၢ်ဒ်လဲၣ် အဝဲအိၣ်ဒီးလိာ်သွံၣ်ကၠီက့ သရၣ်မုၣ်မနၤၡ့မိၢ်ပထံၣ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်သရၣ်ဟံၣ်သးမံၤ ပှၤပိာ်မုၣ်ဘါသကိးတၢ်ဒီးပှၤလီၤ. ဒ်သိးသရၣ်အဲၣ်ဝါ, ပှၤကွၢ်ကိးအီကစတံ, တကးဒံးဘၣ်ကစၢ်ဧၢ ဘါထုကဖၣ်စီၤဖိဒါမိၢ်, အဝဲသ့ၣ်တဖၣ်အိၣ်ဒီးနလိာ်သွံၣ်ကၠီက့, ကစၢ်နကမၤဘျါက့ၤ ဟ့ၣ်တၢ်ဂံၢ်တၢ်ဘါ သရၣ်မုၣ်ဒါ အိၣ်ဒီးခံဘါတၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ, ပအိၣ်စ့ၢ်ကီးဒီးဖိမုၣ် သရၣ်မ့ၢ်ရ့ၣ်ဖိ, ဖိမုၣ်လါဂီၤစ့, ဘါထုကဖၣ်လၢအဂီၢ်လီၤ. အဝဲသ့ၣ်တဖၣ်အိၣ်ဒီး ဘၣ်ဃးဒီးလ့ပၢၢ်နၢ်တၢ်ဆူးတၢ်ဆါ, ဘါထုကဖၣ်စ့ၢ်ကီး သရၣ်လုၢ်ဒိၣ်အမါလၢ သရၣ်မုၣ်အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အယံာ်ဘျါလ့ပၢၢ်နၢ် တၢ်ဆူးတၢ်ဆါလၢ ရှါရှါပၢ်ပၢ်ဘၣ်အဝဲသ့ၣ်, အဝဲသ့ၣ်သးဒိၣ်တၢ်တန့ၢ်ဘၣ်, သးဒိၣ်တၢ်ချ့မး, နဘၣ်ကတိၤတၢ်ဒီးကပုာ်လုးဖိ, အဃိဘါထုကဖၣ်လၢပဂီၢ် ပအိၣ်စ့ၢ်ကီးဒီး ပသရၣ်မုၣ်သးဖီ, ဒ်န့ၣ်အသိးဘါထုကဖၣ်စ့ၢ်ကီး လၢပဒီမုၣ်ရိၣ်စံသ့, သရၣ်အံစဲဝါ, ဘါထုကဖၣ် အဝဲသ့ၣ်တဖၣ်အိၣ်ဒီးသွံလ့ပၢၢ်နၢ်, ဘါထုကဖၣ်စံအံမိၢ်, ဃုာ်ဒီး ဘါထုကဖၣ်လၢကလုာ်မုၣ်, အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး သွံၣ်ဆၢ ဘၣ်ကွၢ်ဆၢၣ်မဲာ်ဒီး သွံလ့ပၢၢ်နၢ်သ့ၣ်တဖၣ်လီၤ. ပအိၣ်စ့ၢ်ကီးဒီးပုၢ်ဒ့မနီစၢ်ယဲၢ်, ပအိၣ်စ့ၢ်ကီးဒီးပတံၤဂၢၢ်ကျၢၤ, အဝဲသ့ၣ်တဖၣ်အယံာ်ဘျါလ့ပၢၢ်နၢ်, ဘၣ်ကတီၤသးလၢတၢ်ကိးမံၤလီၤ. ဒီးကစၢ်တၢ်ဆူးတၢ်ဆါတကျါအံၤမဲာ်ညါ ပတနၢ်ဟူဘူး, ဘၣ်ဆၣ်က့ပနၢ်ဟူဘူးလံ. အဃိကစၢ်ဧၢ, တနံၤညါအံၤပဝဲသ့ၣ်တဖၣ် ပအးလီၤလၢကစၢ်အစုခဲလၢာ်ခဲဆ့လီၤ. ကစၢ်မၤသ့လီၤ. ဒီးကစၢ်ကမၤပနၢ်, ကစၢ်ဧၢ, ပဘါထုကဖၣ်အဃိကဘျါက့ၤလီၤ. ပသုတပာ်ထီၣ်ထီဘၣ်ပသးလၢ ပဘါထုကဖၣ်အဃိဘျါတဂ့ၤ. မ့ၢ်တခီယွၤအလၤကပီၤခဲလၢာ်, တၢ်လၤကပီၤခဲလၢာ်, မ့ၢ်ဒၣ်ကစၢ်တၢ်ကြၢးဒီးကစၢ်ဖံးတၢ်လၤကပီၤခဲလၢာ်လၢကစၢ်န့ၣ်လီၤ. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ, လီၤဆီဒၣ်တၢ် ကစၢ်သးဘါထုကဖၣ် ဘၣ်ကဘျၣ်ဖဲဖိမုၣ်လၢဘၣ်အိၣ်ထံလၢကပၤ, ဒ်သိးစနံၣ်သးမုၣ်ဘါထုကဖၣ်လၢအဂီၢ်လီၤ. ပအိၣ်စ့ၢ်ကီးဒီးဖိမုၣ်ဆိုဖီယါ, ပအိၣ်စ့ၢ်ကီးဖိမုၣ်ဖိခွါ Sunshine, ဘါထုကဖၣ်လီၤ. ကစၢ်သးဝံၣ်အဝဲသ့ၣ်ဘၣ်တြီသွံၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢဘၣ်တြီသွံၣ် ပၢ်ဆၣ်ပနၢ်ဟူဘၣ်တြီသွံၣ်, ဒီးတကးဒံးဘၣ် တနံၤအံၤပဖိသ့ၣ်တဖၣ်လၢ ဘၣ်တြီသွံၣ်အိၣ်ဝဲဒၣ်လီၤ. ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ, ဒီးကစၢ်ကမၤဘျါက့ၤ တၢ်ဆူးတၢ်ဆါခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ, ပအိၣ်ဒီးဖိမုၣ် Dynasty အဝဲဒၣ်အိၣ်ဒီး 25 နံၣ်လီၤ. အဝဲဒၣ်ဘၣ်သ့ကလ့ၢ်တဒုခံဘျီဃုာ်ဒီး ဘါထုကဖၣ်စ့ၢ်ကီးဖိမုၣ် လၢမ့ၢ်ဒၣ်ဆံးစၢ်ဖီ တံၤသကိးဒံကိး, တံၤသကိးမူဒံးဘၣ်သ့ကလ့ၢ်ခံသီတဘျီ, မၤအဂံၢ်စၢ်ဝါ ဘၣ်သ့ဝဲဒၣ်အကလ့ၢ် တနွံသၢဘျီ ဘါထုကဖၣ်လီၤ. ကစၢ်တၢ်ဒ်စ့ၢ် ပမၤစၢၤအီၤတဘၣ်, ပတအဲၣ်ဒိးတူၢ်, အဝဲစ့ၢ်ကီးတမ့ၢ်ကအဲၣ်ဒိးတူၢ် ဘၣ်ဆၣ်ကစၢ်ဧၢ, နကမၤဘျါက့ၤအီၤ ဒီးနကတဲာ်ကတီၤတၢ်ဆိၣ်ဂ့ၤ, ဒီးပဒီပုၢ်ဝဲၢ်လၢဘၣ်သ့ကလ့ၢ် အိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်ကိးအါမး, ဆိၣ်ဂ့ၤဘၣ် ပမၤ Lydia လၢအိၣ်ဒီးအကလ့ၢ်ပူၤလၢာ်အိၣ်, ဒီးတကးဒံးဘၣ်ယွၤပကစၢ် ဘါထုကဖၣ်စ့ၢ်ကီး လၢအထံၣ်ရီတီလၢအိၣ်ဒီးကလ့ၢ်တၢ်ဆူးတၢ်ဆါ, ကုမၤဖိအမိၢ်ပၢ်လၢအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်, မၤစၢၤခုၣ်လၢအဝဲဒၣ်ဘၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ်, ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါလၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ခဲလၢာ် ဘါထုကဖၣ် အါလီၤလၢကစၢ်အစုပူၤလီၤ. ပမၤတသ့ဘၣ်. တၢ်လၢပမၤသ့ ပမၤ, ဒီးကစၢ်ဧၢ, တၢ်လၢပမၤတသ့ ပအးလီၤလၢကစၢ်အစုပူၤလီၤ. ဘါထုကဖၣ် လၢကစၢ်ဖိမုၣ်ခွါသ့ၣ်တဖၣ်အဂီၢ် ဒီးတကးဒံးဘၣ် ကစၢ်ဧၢ, ပသးခု လၢပအိၣ်စ့ၢ်ကီးဒီး ပဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, တနံၤအံၤမုၢ်ထီၣ်ဘါထီၣ်ယၤလၢသူၣ်လၢသးဒီးတၢ်မ့ၢ်တၢ်တီကိးဂၤဒဲး, နကစၢ်နတၢ်အိၣ်ဖှိၣ်တဖု အိၣ်လၢတၢ်အသနၢၣ်ဖိလီၤ. ဘၣ်ဆၣ် လၢကစၢ်ယွၤအမဲာ်ညါတၢ်အသနၢၣ်တအိၣ်ဘၣ်. ဒီးနတၢ်အိၣ်ဖှိၣ်တဖု ကစၢ်ဧၢ, ကဲန့ၢ်ပှၤတၢ်အိၣ်ဖှိၣ်သရၣ်, ကဲန့ၢ်ပှၤပခိၣ်, ပဝဲသ့ၣ်တဖၣ်ပကပိာ်သကိးကစၢ်အခံ လၢတၢ်ဆီၣ်လီၤသး, ဒီးတၢ်လၢပမၤအီၤသ့ဂၤမံၤဂၤမံၤန့ၣ် လၢပလီၢ်ပကျဲပူၤန့ၣ် ပကမၤအီၤအဂ့ၤကတၢၢ် တၢ်လၢ်လၢတဒ်သိးသ့ၣ်တဖၣ် ပကပာ်ဖှိၣ်အီၤ, မၤသကိး, နတၢ်အိၣ်ဖှိၣ်တဖုကဒိၣ်ထီၣ်ထီထီၣ်, အဒိၣ်ကတၢၢ်နီၢ်ခိအတီၤဒိၣ်ထီၣ်အသိးန့ၣ် နီၢ်သးအတီၤလီၤ. ကစၢ်ဧၢ, ဆိၣ်ဂ့ၤမၤစၢၤဘၣ် ပဖိပလံၤသ့ၣ်တဖၣ် လၢခရံာ်တၢ်အိၣ်ဖှိၣ်ပူၤတနီၤ, မၤလိလံာ်စီဆှံ, နဘၣ်ကိးထီၣ်အခိၣ်တကး နဘၣ်ကိးထီၣ်ဃုာ်ဒီးလံာ်မဲာ်သၣ်ဖၢလီၤ. အဃိဘါထုကဖၣ် နီၢ်သးအတီၤသုတလီၤတဂ့ၤ. ဆိၣ်ဂ့ၤမၤစၢၤဘၣ် ပအိၣ်စ့ၢ်ကီးပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢမၤဝဲအဂ့ၤကတၢၢ် ဒီးကရူၢ်ခိၣ်နၢ်သ့ၣ်တဖၣ်ကိးဂၤဒဲး, ကျဲးစၢးကရၢ သးစၢ်တၢ်အိၣ်ဖှိၣ်သရၣ်နကဆိၣ်ဂ့ၤအီၤ, ဒီးဒူၣ်ဖိထၢဖိလၢဘၣ်ထွဲဒီးဖိမုၣ်ဖိခွါကဘၣ်ဆိၣ်ဂ့ၤလၢနၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးခးတၢ်အတီၤသးသရၣ်မုၣ်သ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲး, ဖိဆံးသ့ၣ်တဖၣ်ကအိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးလၢတၢ်မၢလီၤအတီၤ, တၢ်အိၣ်ဖှိၣ်လၢအမူဒုကဘၣ်အိၣ်ဒီးတၢ်မၢလီၤလီၤ. တၢ်မၢလီၤခံတီၤဒုဘၣ်လဲၤကွၢ်ထွဲက့ၤအီၤလီၤ. ကစၢ်အိးထီၣ်က့ၤကျဲ ဒီးပနာ်လီၤ. တနံၤညါအံၤ ပှၤအိၣ်ဒၣ်ခံဖုလီၤ. ပဝဲသ့ၣ်တဖၣ်ပပျံၤတၢ်တခါ တမ့ၢ်ဒံးဘၣ်ကစၢ်ဧၢ, အဂ့ၢ်ဒ်လဲၣ်ပှၤပာ်ပှၤလၢဒုၣ်ဒါ, အဃိပဝဲသ့ၣ်တဖၣ် တလိၣ်ပပျံၤလၢၤတၢ်, ပှၤပျံၤပှၤတ့ၢ်မးလံန့ၣ် ကစၢ်ယွၤဟ့ၣ်ပှၤတၢ်သးလၢအဟဲက့ၤအိးထီၣ်က့ၤလၢကစၢ်အပူၤ အဃိလၢတၢ်သးခုကစီၣ်အဂီၢ်န့ၣ် ကစၢ်ဧၢ, ပကမ့ၢ်ပှၤသ့ၣ်တဖၣ်လၢ ကစၢ်ဟ့ၣ်ပှၤတၢ်သးဒူ, ဆၢကတီၢ်ဒ်အံၤ တၢ်သးခုကစီၣ်မ့ၢ်တနုာ်လီၤ တၢ်သးခုတအိၣ်လၢၤနီတခါလၢၤဘၣ်. အဃိကစၢ်ဧၢ, တၢ်မၢလီၤလၢပလဲၤတတုၤသ့ၣ်တဖၣ်အိးထီၣ်က့ၤကျဲ, ဒီးပကမ့ၢ်ပှၤသ့ၣ်တဖၣ်လၢအိးထီၣ်က့ၤကျဲဒၣ်လဲာ်, ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, ပပာ်လီၤပသး လၢပကသူၣ်ထီၣ်စ့ၢ်ကီး တၢ်သူၣ်ထီၣ်လၢအုၣ်အနီၢ်လီၤ. ဘၣ်ဆၣ်က့ပှၤဖီၣ်ပတံၤကျုးတၢ်, တၢ်ကီတၢ်ခဲအိၣ်, ကစၢ်ဧၢ, တနံၤညါအံၤ နတၢ်မၤ ပမၤတဘၣ် မၤန့ၢ်ပှၤ, ဒီးတၢ်ဘၣ်လီၤဘၣ်စးကမၤက့ၤအသး, ကစၢ်သးအိၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်သးသရၣ်မုၣ်သ့ၣ်တဖၣ်လၢကလဲၤဟ့ၣ်လီၤသး, အဝဲသ့ၣ်တဖၣ်စ့ၢ်ကီးဟ့ၣ်အီၤတၢ်ထံၣ် ဒီးတၢ်လၢဘၣ်ဖံးဘၣ်မၤသ့ၣ်တဖၣ်တခါတခါန့ၣ်တက့ၢ်. တနံၤညါပအိၣ်ဒီးပသရၣ်စၣ်စံး ဒီးဖိလံၤသ့ၣ်တဖၣ်, ပၢ်သ့ၣ်တဖၣ်, ကဒုးထီၣ်က့ၤဟံၣ်ခိၣ်ဒီးမၤဝံၤက့ၤဟံၣ်, လၢကစၢ်ကတဲာ်ကတီၤန့ၢ်အီၤ, ဘါထုကဖၣ် တၢ်ဘၣ်လီၤဘၣ်စးကမၤသးပူၤလၢတၢ်ဘၣ်ဒိဘၣ်ထံးကိးဂၤဒဲး, အိၣ်စ့ၢ်ကီးဒီးတၢ်အိၣ်ဖှိၣ် လၢကစၢ်ဟ့ၣ်လီၤပှၤတဖိအံၤ, ပထံၣ်ဘၣ်လၢသမုၢ်သပျီၤသ့ၣ်တဖၣ်မ့ၢ်ဟဲ ဘၣ်ဃးဒီးတၢ်လီၢ်သ့ၣ်တဖၣ်လိၣ်ဝဲဒၣ် လၢအမ့ၢ်ဝဲဒၣ် တၢ်တခါဂ့ၤတခါဂ့ၤလၢတၢ်သုးတၢ်ကျဲၤ, တၢ်သူၣ်ထီၣ်ဖိတခါဂ့ၤတခါဂ့ၤ ကစၢ်ဧၢ ပအးလီၤလၢကစၢ်အစုပူၤလီၤ. ပဒီပုၢ်ဝဲၢ်ကိၣ်ထိၣ်ဖိလၢဘၣ်သုးကျဲၤဘီတၢ်, နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤပဖိပလံၤသ့ၣ်တဖၣ်လၢဟဲအိၣ်ဒီးပှၤသ့ၣ်လီၤ. အဝဲသ့ၣ်ဘၣ်အိၣ်ဒုတမ့ၢ်တၢ်လၢတၢ်ပှဲၤဘၣ်. ကစၢ်သးဘိယွၤဒ်သိးအဟံၣ်ဒ်တမ့ၢ်ခီဘၣ်. ဘၣ်ဆၣ်ခီဖျိလၢအိၣ်ဒီးပှၤယံာ်ထီၣ်ဒီးပမ့ၢ်ဒၣ်ဒီပုၢ်ဝဲၢ်သ့ၣ်တဖၣ်လီၤ. ကစၢ်ဧၢ, နကဆိၣ်ဂ့ၤအဝဲသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ, ဒီးပသးခုဒိၣ်မးလၢပအိၣ်ဒီးတၢ်ခုကယာ်ကၠိခိၣ်ဒီးကၠိဖိသ့ၣ်တဖၣ် လၢဟဲအိၣ်ဒီးပဝဲသ့ၣ်တဖၣ်ဒီးကဲထီၣ်တၢ်မၤစၢၤဖးဒိၣ် ပဆၢဂ့ၤဘၣ်အဝဲသ့ၣ်ကိးဂၤဒဲး, ဃုာ်ဒီးမိၢ်ဂၤဖါတံၢ်ဖိလံၤသ့ၣ်တဖၣ် လၢဟဲအိၣ်ဒီးပဝဲသ့ၣ်တဖၣ်ကိးဂၤဒဲးလၢကစၢ်ယွၤဆှၢလီၤန့ၢ်ပှၤ လၢခရံာ်တၢ်အိၣ်ဖှိၣ်တဖုအဖီလာ်, တၢ်မၤသကိးတၢ်ကစၢ်ဧၢ ပထံၣ်ဘၣ်တနွံတနွံ မ့ၢ်တၢ်တခါ လၢကဲထီၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါနီၢ်နီၢ်န့ၣ်လီၤ. ဆိၣ်ဂ့ၤမၤစၢၤဘၣ် ဖိလံၤသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤသ့ၣ်တဖၣ် လၢက့ၤအိၣ်ဝဲဒၣ်လၢသဝီအချၢ, အိၣ်လၢသဝီပူၤဒုတပူၤဘၣ်, အိၣ်လၢသဝီအချၢသ့ၣ်တဖၣ်ဆိၣ်ဂ့ၤဝဲသ့ၣ်, ဒီးတကးဒံးဘၣ်ကစၢ်ဧၢ, ဒီတဒၢဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ် လီၤဆီဒၣ်တၢ် ခရံာ်တၢ်အိၣ်ဖှိၣ်တဖုအံၤ လါလၢမ့ၢ်ဒၣ် ခံသၢလါတလါအထီၣ်ဒုးပအိၣ်ဒီးတၢ်အိၣ်ဖှိၣ်မုၢ်နံၤ, ကစၢ်ယွၤတၢ်ဘျုးလီၤ. ပတမ့ၢ်တၢ်နီတမံၤဘၣ်. တၢ်လီၢ်တတီၤအံၤ ပတံတနီၤတဲဒၣ်အမ့ၢ်ဝဲခးထိၣ်လီၤ, တနီၤတဲဝဲဂုာ်ထူလီၤ. ဘၣ်ဆၣ်အက့မ့ၢ်ဒၣ် နီၢ်သးအတီၤ လၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ကဒိးန့ၢ်ကစၢ်ယွၤအါအါကလဲာ်. ကစၢ်ဧၢ, ပချုးန့ၢ်ဒၣ်တၢ်အိၣ်ဖှိၣ် 24 ဝီတဝီဘူးထီၣ်လံ. နီတကးဒံးဘၣ်သယၢ်န့ၣ် ပအိၣ်ဒီး children's camp လၢပကမၤန့ၢ်ဖိသၣ်သ့ၣ်တဖၣ်လီၤလီၤဆီဆီအခံ ပှၤသးပှၢ်ဂီၢ်ပမၤတဘၣ်. နမ့ၢ်မၤဝဲသ့ၣ်တဲတၢ်မျိုးမျိုးအိၣ်လီၤ. မ့မ့ၢ်ဖိသၣ်ဂီၢ်ဒ်ရှဲ အဝဲသ့ၣ်တဖၣ်သးခု တနွံ ကစၢ်သးဘိယွၤ တၢ်လၢပျၢၤစ့ကလၢာ်တကါဘၣ်. ဒီးမ့ၢ်သွ့ဒံးတၢ်မုၢ်တြီၢ်ဝဲသ့ၣ်သးလၢ camp ဒီးအဝဲသ့ၣ်တဖၣ်ကမၤန့ၢ်ကစၢ်ယွၤ, ဒီးမ့ၢ်ပှၤသ့ၣ်တဖၣ်လၢဘါထုကဖၣ်ဒၣ်တၢ်သ့ ကတိၤက့ၤကညီကျိာ်, ပာ်လံာ်စီဆှံလၢအနီၢ်ကစၢ်အိၣ်ဒီးလံာ်စီဆှံ, ပမုၢ်လၢ်ထဲန့ၣ်ညါ, အဃိကစၢ်ဧၢ, ဘါထုကဖၣ်, မၤတဘၣ်, ကစၢ်ယွၤ ပအးလီၤလၢကစၢ်အစုပူၤလီၤ. ဆိသးသရၣ်မုၣ်သ့ၣ်တဖၣ် ကိးဂၤဒဲးလၢဟ့ၣ်လီၤသးဖိတၢ်သီဝဲသ့ၣ်ပဲာ်ပၢ်ဒိၣ်မး, တနံၤနံၤပကွၢ်မုၢ်ယိၤသးသရၣ်မုၣ်သ့ၣ်တဖၣ် သးဝံၣ်တၢ်, သိၣ်လိတၢ်, ဘါထုကဖၣ်လီၤ. နဆိဖိဆံးသ့ၣ်တဖၣ်ကဂ့ၤ, ဒီးသးစၢ်သ့ၣ်တဖၣ်ကဂ့ၤ, ဒီးပဝဲသးပှၢ်ထီၣ်သ့ၣ်တဖၣ်ကဂ့ၤ, အဒိၣ်ကတၢၢ် ပကဂ့ၤလၢကစၢ်အပူၤကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပအိၣ်ဒီးတၢ်ခွဲးယာ် လၢပကမၤလၤကပီၤဘၣ်ကစၢ်ယွၤတနံၤညါအံၤ, ပဝဲခရံာ်တၢ်အိၣ်ဖှိၣ်ဘၣ်ဆိၣ်ဂ့ၤ, ပကတူၢ်လိာ်ဘၣ်ဖုအီၣ်ဖုဝၣ်, ဘါထုကဖၣ်လီၤ. အးလီၤတၢ်ခဲလၢာ်ဆူနၤလီၤ. ဒီးတကးဒံးဘၣ်ကစၢ်ဧၢ, တလါညါအံၤတီၢ်ပူၤလီၤ. ပအိၣ်စ့ၢ်ကီးဒီးဖိလံၤသ့ၣ်တဖၣ်လၢကဒိးတ့ဒိးဖျီသးအိၣ်, ဘါထုကဖၣ်, အးလီၤတၢ်ခဲလၢာ်ဆူနၤန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပကီၢ်မိၢ်ပှၢ်လၢအမ့ၢ်ဒၣ်ပကီၢ်စီထံခိၣ်နၢ်သ့ၣ်တဖၣ်, စၣ်ပၢၢ်ကရူၢ်ခိၣ်နၢ်သ့ၣ်တဖၣ်, ဒီးပအိၣ်စ့ၢ်ကီးဒီး ခွ့ၡၢၣ်ခိၣ်နၢ်, ဆိဘၣ်ပှၤလၢအဘၣ်ထွဲဒီးခွ့ၡၢၣ်ခိၣ်နၢ်သ့ၣ်တဖၣ် သးသရၣ်မုၣ်သ့ၣ်တဖၣ်, ဒီးတနံၤအံၤပတၢ်အိၣ်လၢကစၢ်အမဲာ်ညါ, လၢကစၢ်အမဲာ်ညါအံၤန့ၣ် ပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ် ဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ်, ပအိၣ်စ့ၢ်ကီးဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢထီဘိ ဟ့ၣ်ကူၣ်ဟ့ၣ်ဖးပှၤ ဘါထုကဖၣ်လၢပဂီၢ်, ဒီးပသးခုဒီးပဒိၣ်ပဒီပုၢ်ဝဲၢ်သ့ၣ်တဖၣ်, မၤဘူၣ်မၤတီၢ်, ဆှၢလီၤတၢ်မၤစၢၤ, ဆှၢလီၤဝဲဒၣ် ဖိလံၤသ့ၣ်တဖၣ် ဟဲအိၣ်ကဒုသ့ၣ်တဖၣ်အဂီၢ်, တၢ်မၤဘူၣ်, တနီၤဆံဆဲၣ်ပူ တနီၤတၢ်သးဆိ, တနီၤလါလဲအဆိကတၢၢ်, ကဘၣ်ဆိၣ်ဂ့ၤ, ဘၣ်ဘျုးဘၣ်ဆိၣ်လၢနသပှၢ်ပှၢ်ကသ့န့ၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်ဘျုးလၢတနံၤအံၤပအိၣ်ဘၣ်လၢယွၤအမဲာ်ညါလီၤ. တနံၤအံၤပအိၣ်ဒီးတၢ်ဘိၣ်ဘံက့ၤ ဖိလံၤသ့ၣ်တဖၣ် လၢတၢ်ထုကဖၣ်, ပအိၣ်စ့ၢ်ကီးဖံဖံလ့ဒၣ်လီ ပိာ်မုၣ်ကရၢတၢ်ထုကဖၣ်, ပအိၣ်စ့ၢ်ကီးတနံၤအံၤ home cell သ့ၣ်တဖၣ်, ကစၢ်သးဘိယွၤ ပတဲ home cell လီၤ. တဘျီဘျီ ပလဲၤဒီးပှၤတအိၣ်အီၤဘၣ်, ဘၣ်ဆၣ်ဒ်လဲၣ်ဒ်လဲၣ်ကစၢ်ဧၢ, ပှၤတအိၣ် ပဘၣ်မၤတၢ်ပှၤအိၣ်န့ၣ် မ့ၢ်ဒၣ်ပမူပဒါ, ဟ့ၣ်ပှၤတၢ်စိတၢ်ကမီၤ, ဒီးတကးဒံးဘၣ်ကစၢ်ဧၢ, ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် တၢ်မၤလိကစၢ်ကလုၢ်ကထါ လီၤဆီဒၣ်တၢ်, ကစၢ်ဧၢ, တနံၤညါအံၤ ပအိၣ်ဒီး ပတၢ်ခွဲးတၢ်ယာ် လၢဆၢကတီၢ်ခဲအံၤ ဟးတသ့, အကီၢ် 6 နၣ်ရံၣ်ဘျဲၣ်ဘျဲၣ် 7 နၣ်ရံၣ်န့ၣ် မတၤဘၣ်တၢ်လၢ အဃိပကဟံးန့ၢ်အါထီၣ်တၢ်ဆၢကတီၢ်လၢဒူၣ်ဖိထၢဖိ လၢတၢ်ရ့လိာ်မုာ်လိာ်သးဒီးကစၢ်ယွၤအဂီၢ် နမၤန့ၢ်ပှၤတၢ်အဂ့ၤကတၢၢ်အဃိတၢ်ဘျုးလီၤ. ကစၢ်ဧၢ, ဟးခီလီၤပကွၢ်လီၤပတၢ်အိၣ်မူ, ပကသးခုဘၣ် လၢကစၢ်ယွၤကတဲာ်ကတီၤဒံးပှၤ, ဒီးပလဲၤတၢ်လၢကစၢ်ယွၤအဃိ တနံၤအံၤခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ် နၢၤတၢ်နၢ်ဟူ ထးခိၣ်တၢ်စံးတၢ်ကတိၤ, သးတၢ်ဆိကမိၣ် စံးတၢ်ဖံးတၢ်မၤ ခီၣ်တၢ်ထွဲခဲလၢာ်, ကမ့ၢ်တၢ်ဘၣ်ကစၢ်သးနီၢ်နီၢ်ကသ့အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဖိလံၤသ့ၣ်တဖၣ် လၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်, ဒီးဖိလံၤလၢဘၣ်တၢ်စၢဃာ်လၢသံအဂီၢ် လၢတၢ်တၤဒုးတၢ်စ့ နီၢ်သးသ့ၣ်တဖၣ်ကထူၣ်ဖျဲးထီၣ်က့ၤ, မၤစၢၤဘၣ်န့ၣ်တက့ၢ်. တၢ်တလၢတပှဲၤလၢအိၣ်ဒီးပှၤခဲလၢာ် တူၢ်က့ၤန့ၢ်ပှၤ တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်, ဒီးသးကညီၤဒိကနၣ်ပတၢ်ဃ့သကွံာ်ညါ, တမ့ၢ်လၢပတၢ်စီတၢ်ဆှံအဃိဘၣ်, ခီဖျိလၢကစၢ်အိၣ်ဒီးတၢ်အၢၣ်လီၤ သုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိ, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုး, အးလီၤဒိးပှဲၤဒိးဆှၢတၢ်ခဲလၢာ် ခီဖျိခရံာ်မံၤလီၤတၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအကျဲစ့ၢ်ကီး, ဖဲဒၣ်နသးတက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤ ဒီးပှၤအသိးတက့ၢ်. သုဒုးလဲၣ်နပှၤဆူတၢ်လ့ပစီပူၤတက့ၢ်. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သး ကချ့ထီၣ်မ့ၢ် လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်, လၢတူၢ်တၢ်ဆါခဲလၢာ်လၢပဂီၢ်, ဒီးဒုးထူၣ်ဖျဲးက့ၤပှၤ ယွၤအတၢ်စိတၢ်ကမီၤအံၤ, ခီဖျိပအိၣ်လၢခရံာ်အပူၤအဃိ, ယွၤကမၤဘျါက့ၤကစၢ်ဖိမုၣ်ခွါလၢဘၣ်သးလၢ oxygen, တံၤဟိၣ်စဲနၤပၢ်, ဒီးပခွါတၢ်ဘိၣ်, ဃုာ်ဒီးပှၤလၢအိၣ်လၢတၢ်ဆါဟံၣ်, ဘၣ်ကွဲးဘၣ်ကါသး, ဘၣ်ဆူးဘၣ်ဆါ, လၢကျိသၣ်မလီၤသး, လၢတၢ်ဆူးတၢ်ဆါ အကလုာ်ကလုာ်သ့ၣ်တဖၣ်အံၤအလိၤ, ဃုာ်ဒီးယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢ ကစၢ်ဖိမုၣ်ခွါလၢတနံၤအံၤတီကရိၣ်မဲပှၤဒီးဆှၢပှၤလၢကစၢ်ခီၣ်ထံးမဲာ်ညါ, ဃုာ်ဒီးကစၢ်ပှၤဂီၢ်မုၢ်လၢပာ်လီၤကစၢ်လၢအမဲာ်ညါတထံၣ်ဃီ, ဒီးစးထီၣ်မုၢ်တနံၤအံၤ, ဒီးတၢ်လၢဖံးမၤတခါအံၤတခါအံၤ ကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤ, အိၣ်ဒီး appointment သ့ၣ်တဖၣ်, ဃုာ်ဒီးတနံၤအံၤပဝဲလၢအိၣ်လၢကစၢ်အမဲာ်ညါ, လၢသရိာ်စိမိပူၤ, Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ တၢ်အိၣ်မူလၢအါန့ၢ်ဒံးတၢ်လၢပဃ့သ့, ကစၢ်ကဒုးလၢထီၣ်ပှဲၤထီၣ်တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်သိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်အံၤဆၢဂ့ၤဆၢဝါလိာ်ပသးလၢ Happy New Day, ပမၤလၢ Happy New Year ဘျီ ပတၢ်တသ့ပျီလၢ Happy New Day to you. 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 May God bless you. May God bless you always. May God bless you always. May God bless you forever. May God bless you always. Happy New Year.